ပျၢၤ တၢ်ဒ်ဖုမုၢ်လၢ်ကဲတဲလီၤဒီးတၢ်လၢပျၢၤဖိတယုၢ်လီၤ. ဖိသ့ၣ်လံၤသ့ၣ် အိၣ်လၢကီၢ်ပူၤ အိၣ်လၢကီၢ်ချၢ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤလီၤ. ခိးကနၣ်ဒီးကွၢ် တၢ်ဒ်လၢပျၢၤဖိလဲၣ်. ဖုမုၢ်လၢ်ကဲတီလီၤဝဲဒၣ် ကဲတီလီၤဝဲဒၣ် နီၢ်လါချုၣ်ဒီး ကၠီတလၢ်ဝါ နၤဒ်န့ၣ် နီၢ်လါချုၣ်ဒီး ကၠီတလၢ်ဝါလီၤ. ဖုမုၢ်လၢ်ကဲတဲလီၤဝဲဒၣ်အံၤ ဖိသ့ၣ်လံၤသ့ၣ်ဧၢ, အိၣ်ခိးကနၣ်ကွၢ် အိၣ်လၢကီၢ်ပူၤ အိၣ်လၢကီၢ်ချၢ ပှၤကညီလၢကနၣ်ဖုမုၢ်လၢ်တၢ်လၢပျၢၤန့ၣ် မ့ၢ်ခွံကၠီၤနၢ်က့ၤကလဲၤဒ်လဲၣ်. အိၣ်ခိးကနၣ်နီၢ်လါချုၣ်ဒီးကၠီတလၢ်ဝါလီၤ. တထံၣ်န့ၣ်ဒုး လၢပျၢၤတဘျီန့ၣ်ဒုး လၢပျၢၤတဘျီန့ၣ်ဒုး တဒံးဘၣ်အါဂၤဘၣ်. အဝဲဒၣ်ပှၤနီၢ်ဒီမါပှၤအိၣ်လၢ သဝီဃၢၤန့ၣ်အိၣ်ခံဂၤလီၤ. တထံၣ်န့ၣ်ဒုး အိၣ်ဝဲလၢသဝီဃၢၤန့ၣ်ဒုးဒီး အမိၢ်ဒၢထီၣ်လံ. နီၢ်လါချုၣ်န့ၣ်ဒုး အမိၢ်ဒၢထီၣ်ဝံၤဘျီဒုး ပှၤတထံၣ်န့ၣ်ဒုး မၤဝဲတဘၣ်မၤဝဲတပူၤဘၣ်. တထံၣ်န့ၣ်ဒုး တၢ်ဖံးတသ့မၤတသ့ အဝၤကီၢ်လဲၤကူးသွံၣ်ဖဲဃုက့လီၤ. အီၣ်လၢဂီၤဒီးယဲၤလၢဟါက့လီၤဒီး မၤဝဲဒၣ်န့ၣ်ဒုး တုၤလၢ အဖိမုၣ်အိၣ်လီၤဝဲတစုန့ၣ် နတထံၣ်န့ၣ်ဒုး တုၤလၢအဖိမုၣ်အိၣ်လီၤဝဲတစုဘျီ ဒ်သိးလၢကၠီတလၢ်ဝါဒုးအိၣ်ဖျဲၣ်လံက့ အိၣ်ဖျဲၣ်လၢသဝီဖးဒိၣ်ပူၤန့ၣ် ဒ်သိးလၢနီၢ်လါချုၣ်န့ၣ်ဒုး အိၣ်ဖျဲၣ်ဝဲလီၤဝဲဝံၤဘျီဒုး ပှၤ အမိၢ်အပၢ်န့ၣ်ဒုး တုၤဝဲတဲတၢ်သ့တစုန့ၣ်နၤ အမဲာ်လၢခိခိၣ်ဒုးတကျိးဘၣ်. တထံၣ်န့ၣ်ဒုး ဝဲထံၣ်တၢ်ပှၤလၢမံၤလၤဒ်န့ၣ်ဒုး အဝဲထံၣ်ဝဲဒၣ်ပှၤလၢမံၤလၤပှၢ်ကျါသ့ၣ်ညါ ဝဲလဲၤလၢမံၤလၤပှၢ်ကျါန့ၣ်တဂၤလီၤ. နီၢ်ဆံးဖိ နာ်က့ဂ့ၤ အမိၢ်အပၢ်လဲၤဃုက့ၤအီၤဒီး အမိၢ်အပၢ်စံးအီၤ ဖိမုၣ်ဧၢ တဲဝဲဒၣ်ဒီး မ့ၢ်နလဲၤက့ၤဖုလဲၣ် မုၢ်ဟါလီၤတလီၤမၢ်လဲၣ် သးလဲၤအိၣ်တကိးသးမူသးတကိး ပှၤထံၣ်ဝဲလၢပှၢ်ပူၤန့ၣ် ထံၣ်န့ၣ်ဒုး တၢ်တဲလဲၤလိာ်ကွဲဒီးတမူတကိးလၢန့ၣ်ကွဲ တမူတကိးလဲၤလၢပှၢ်မုၢ်သီတိၢ် ပလဲၤဟးလၢပှၢ်ပူၤန့ၣ် လဲၤဟးလိာ်ကွဲဒီး တမူတကိးဒီး အိၣ်လၢဒူပူၤသဝီပူၤဃီဒုးဒီး တၢ်ဖိသၣ်တဂၤအံၤ မ့ၢ်ပှၤမုၢ်ပှၤနီၢ်လဲၣ် တထံၣ်န့ၣ်ဒုး ဒ်သိးလၢနီၢ်လါချုၣ်န့ၣ်ဒုး လၢတကိးကျါတလဲၤကွၢ် လဲၤလိာ်ကွဲလၢပှၢ်ပူၤ အမိၢ်ဘၣ်လဲၤဃုအီၤလၢပှၢ်ပူၤ လိာ်ကွဲဒီးပှၤမံၤလၤဖိ ပှၤနီၢ်သးဖိန့ၣ် ဝဲလဲၤ ဝဲထံၣ်တၢ်လၢနီၢ်ဖိလၢနီၢ်သးခဲလၢာ်လီၤနၤတထံၣ်န့ၣ် အဝဲလဲၤလိာ်ကွဲဘျီဒုး ပှၤတၢ်န့ၣ်ဒုးတဒံးဘၣ်ဂၤဘၣ်. ဒ်သိးလၢအမိၢ်ဒီးအပၢ်ဒုးဖိတဂၤဒုးမ့ၢ်မၤဒ်လဲၣ် မၤသးဖဲတၢ်ဝံအီထံတၢၢ်ဖိန့ၣ်န့ၣ် ဖိတဂၤဒုးမ့ၢ်အထံၣ်တၢ်လဲၣ် ပှၤလဲၤပျးခံ ပှၤတထံၣ်အတၢ်တဲတၢ်ဒီးပှၤကူၣ်တဲတၢ်ဒီးပှၤကညီန့ၣ်နၤ တဲဒီးနံၤတဲဒီးနံၤဒီး တထံၣ်န့ၣ်ဒုးမ့ၢ် ပှၤဖိကၢန့ၣ်ဒုး ပှၤဖိကျိာ်ပယၤလဲၣ် တၢ်ကၢန့ၣ်ဒုး မ့ၢ်တထံၣ်န့ၣ်ဒုး ဟးပျဲၢ်အိၣ်ယံာ်ထီၣ်ထီတုၤလၢဝံအီထံတၢၢ်ဖိသဲးန့ၣ်ထီၣ်ဘျီဒုး ပှၤဝံထံတၢၢ်ဖိန့ၣ်ထီၣ်ဘျီဒုး ဒ်သိးလၢ အမိၢ်ဒီးအပၢ်န့ၣ်ဒုး တၢ်တအိၣ်ကၢအိၣ်ခိးဒီးအီၤတဘၣ်. ယံာ်ဘျီဒီးအပၢ်ဒီးအတၢ်သံ တဒါဟုၣ်အီၤနၤဒ်ဒုး အပၢ်သံတဒါဟုၣ်ဘျီ အိၣ်ဖှိၣ်ဃဲလီၤတီၢ်ဝဲဒီးအမိၢ်န့ၣ် အိၣ်ဖှိၣ်ဃဲလီၤတီၢ်က့ၤဝဲဒီး တတီၤတလၢ်ဘျီဒုး ပှၤတထံၣ်န့ၣ်ဒုး အမိၢ်တဂၤဒုးဒံးဘၣ်တဘၣ် ဖိမုၣ်ဧၢ တဲဝဲဒၣ်အိၣ်လီၢ်ခံဒုး နကဘၣ်အိၣ်ဖှိၣ်ဃဲ နကဘၣ်အိၣ်ဆဲခိၣ်က့ၤလီၤ. ပၢ်တဘၣ်ဒီး အဲမိၢ်တကဘၣ်က့ၤလူၤပျၢ်က့ၤနပၢ်လီၤ. အံၤဒုးနပၢ်က့ၤယံာ်လံ ယံာ်ဘျီဒီး တဲဒၣ်ဝံၤတဲဒၣ်ဝီၤဘျီဒုး အမိၢ်သံ တဒါဟုၣ်အီၤဝဲအိၣ်ဖှိၣ်ဃဲဝဲတဂၤ တဂၤန့ၣ် အိၣ်ဖှိၣ်ဃဲဒီးအိၣ်လၢအဒၢးန့ၣ် နတထံၣ်န့ၣ် အိၣ်လၢအဒၢး ပှၤအတမူအတကိးဟဲလၢအအိၣ်န့ၣ် ဝဲတမၤဃုာ်ဘၣ် ထံၣ်န့ၣ်ဒုး ပှၤထံၣ်န့ၣ်ဒုး ပှၤကွၢ်တဘၣ်အံၤဘၣ် ဘၣ်ဒီးအဆွေမျိုးန့ၣ် အိၣ်လၢမုၢ် အိၣ်ဒံးတဂၤဒံးက့ၤ နဒီးအမုၢ်ဂၤဖါတံၢ်သဲးအိၣ်ဘျီဒုး အအိၣ်လၢအဖါတံၢ်ဂၤဒီး ယံာ်ဘျီဒုး အဖါတံၢ်လဲၤကွဲအိၣ်အီၤနၤ ထံၣ်န့ၣ်ဒုး ကွဲအိၣ်အီၤလံၤဖိဒိၣ်မုၣ်ဧၢ တဲဝဲဒၣ်အိၣ်လၢကါအံၤတဂ့ၤ တဲဝဲဒၣ် နမ့ၢ်အိၣ်ကါကအံၤဒုး နတမူတအိၣ်ကိးဒိၣ်ဘၣ် သးအိၣ်သ့ တဲဝဲဒၣ်တံၢ် အတံၢ်ဒီးလဲၤထီၣ်အိၣ်လဲၤထီၣ်အိၣ်ဒီးလၢ အမုၢ်ဂၤအိၣ်န့ၣ် လၢအတံၢ်မၤအိၣ်န့ၣ် ထံၣ်န့ၣ်ဒုး မုၢ်ဟါလီၤန့ၣ်နၤ ပှၤမံၤလၤဖိဟဲအိၣ်တကိးက့ၤ အဝဲတဲဒီးနံၤ တဲဒီးနံၤနၤအံၤ တဲဖိဒိၣ်တဂၤ တဲပှၤဖုပှၢ်ဧၢ, တဲဖိဒိၣ်တဂၤဒုးမ့ၢ်ပှၤမုၢ်ပှၤနီၢ်လံ ခဲအံၤကအီၣ်တုာ်အီၣ်ကလီ ကအီၣ်ဘ့ဘိဘၣ်ကိးနၤ, တဲဝဲဒၣ်အံၤဒုး ဖိဝါန့ၣ်မုၢ်ဟါလီၤတဲဒီးနံၤ တဲဒီးကြၢးန့ၣ် အဂ့ၢ်အကျိၤဒ်လဲၣ် နလဲၤကွဲအိၣ်ပှၤကါအံၤဒုး နီၣ်ဃ့ၢ်နီၣ်ဟးလီၤကွံာ် တဲဝဲဒၣ်. အံၤ နဖိဒိၣ်ဒီတဂၤညါ နီၣ်ဃ့ၢ်နီၣ်ဟးလီၤဒုး မၤဒ်လဲၣ်နၤတၢ်ဒုး မါတဂၤဒုးတမုာ်ဒီးဖိဒိၣ်ဒီး အိၣ်မၤဝဲဒ်လဲၣ် ထံၣ်န့ၣ်ဒုးတအိၣ်တဆ့ဒီးဖိဒိၣ်မုၣ်န့ၣ် ဒုးအီၣ်ဝဲဒၣ်အမ့ၤကိၢ်ဘီတက့ၢ် တက့ၢ်လီၤနၤ. ပှၤအံၤ ဝဲတဂၤခီထးတၢ်ဘုလုၢ်ယၤထၣ်နၤ ပှၤဒုးအီၣ်ယါန့ၣ် အီၣ်ယါန့ၣ်လီၤနၤ မၤတၢ်မ့ၢ်ဝံထံကၠီမ့ၢ်ဖီထီၣ်မ့ၢ်ပှၢ် ဒီးဖိဒိၣ်မုၣ်ဒီးမၤ အံၤဒုးအမုၢ်ဂၤဒုးတမုာ်တပၢၤဘၣ်. အမုၢ်ဂၤတဲအီၤ ပှၤဖုပှၢ်ဧၢ, အံၤဒုးနမ့ၢ်တဝီဃ့ၢ်ဝီဟးလီၤနဖိဒိၣ်မုၣ်ဘၣ်ဒုး နီၢ်လၢ်ချုးဘၣ်ဒုး အံၤဒုး မ့ၢ်နၤဒီးယၤဒုးကဘၣ်လီၤဖးလီၤအံၤ တဲဝဲဒၣ်ပှၤမုၢ်ပှၢ်ဧၢ မၤတၢ်ကန့ၣ်တဂ့ၤမး နတဲဝဲဒၣ်အံၤလီၤဒုးပှၤ တနံၤတခီန့ၣ်ဒီး အဝဲဘၣ်လၢအလဲၤဒၢၣ်အီထံန့ၣ် အဝဲလဲၤဒၢၣ်အီထံတၢ် အဝဲဟးက့ၤထီၣ်ဒီး တဲတၢ်ဒီးကိးန့ၣ် ဟးက့ၤလၢကျဲပပိာ်ဘျီဒီး ဟးက့ၤဘၣ်ပှၤမံၤလၤဖိန့ၣ် တၢ်ခဲတဲတၢ်ဒီးပှၤနီၢ်သးဖိန့ၣ် တၢ်ခဲတဲတၢ်ဒီးအီၤက့ၤ ဘၣ်ဒီးနၤထံၣ်န့ၣ်ဒုး ပှၤ အဝဲဟးက့ၤထီၣ်လၢကျဲတဲဒီးနံၤတဲဒီးနံၤနၤဒ်န့ၣ်ဒုး ဟးက့ၤထီၣ်တုၤလီၤ မုၢ်ဂၤကွၢ်လီၤလၢဃီထိးကိၣ်န့ၣ် ထူထံၣ်န့ၣ် ကိၢ်လီၤဝဲဒီးဃီဒီး ကၠီၤဝဲဒုးဒီး မတၤဒုန့ၣ်ဒုး ဒီးထံတၢၢ်ဆၣ်ပီၤဘျီလီၤကူၣ်ထီၣ်မူ ဝဲဖဲန့ၣ်ဒုး ကိၢ်တဲာ်သွံၣ်လီၤ နာ်က့ၤပှၤတကနၣ်ဃုာ်အီၤဘၣ် ထံၣ်န့ၣ်ဒုးနီၢ်လၢ်ချုးန့ၣ်ဒုး ပှၤတကနၣ်ဃုာ်အီၤဘၣ်ဘျီဒုး ယဝဲမူမူမူလၢပှၤမုၢ်ပှၢ်ဒီးပှၤဖုပှၢ်အ့ ဒီးဖိဒိၣ်မုၣ်ဧၢ, နလဲၤမၤပသံမၤနဖိဒိၣ်မုၣ်တဂၤဒုး မၤဒ်လဲၣ် တဲဝဲဒၣ်ဒီးတၢ်ပှၤကညီနီၢ်ဖိဃဲဆဲခိၣ်လံ ဒီး နမၤနၢၤနအီၣ်ဃီဒီးတဘၢဘၢအံၤ မ့ၢ်နမၤဒ်လဲၣ် နၤတဂၤအံၤ ပှၤတဘၣ်တဲသးဘၣ် တဲဝဲဒၣ် တဘၣ်ဆဲးဒီးနၤဘၣ်. ဝဲမုၢ်ပှၢ်ဒီးဖုပှၢ်ဂၤလဲၤဝံၣ်ဂဲၤထၢၣ်အဂီၢ်န့ၣ် ဝံၣ်ဂဲၤထၢၣ်မၤတုၤဖဲန့ၣ် ဝဲဒၣ်အခိၣ်အသွံၣ်န့ၣ် တုၤဘျီဒုး ထံၣ်န့ၣ်ဒုး ဟဲက့ၤဆ့ၣ်နီၤမိၢ်ဒၣ်နၤထံၣ်န့ၣ် အဝဲအိၣ်လၢမုၢ်ဆါခီန့ၣ် တဲဒၣ်ဒီးပှၤမံၤလၤဖိန့ၣ် ပှၤအံၤ တဲဝဲဒၣ်ခွါဖိသ့ၣ်ဧၢ တဲဝဲဒၣ် ဃုန့ၢ်ကွၢ်သးကသံၣ်ကသီယဲ သးခိၣ်သးဃံဆါတၢ်ညါန့ၣ် သဲမုၢ်မိၢ်ဖါအံၤ ဘၣ်ဒီးတကိးဝဲပှၤဝဲဒုးပှၤတထံၣ်ဘၣ် အဝဲထံၣ်တဂၤလီၤ. အံၤဘျီဒီး အတၢ်ဟဲမၤန့ၢ်ဝဲဒၣ်အခိၣ်ပူၤလီၢ်မတၤတသီခံသီဒီးအတၢ်ဘျါညီက့ၤနၤ တထံၣ်န့ၣ်ဒုးပှၤ အဝဲမုၢ်ဂၤဒုးသးတဂ့ၤဘၣ် မၢဝဲဒၣ်တံဝီဟးလီၤန့ၣ် ပှၤအံၤ ဖိဒိၣ်မုၣ်တဂၤ မ့ၢ်ဘီဟးလီၤဒီး နမ့ၢ်တဟးဘၣ်န့ၣ် ဟးပျးဝံၤနဖိဒိၣ်မုၣ်ခံန့ၣ် ဒီးမၤလဲၣ် တဲဝဲဒၣ်အံၤဘျီဒုးဒီး ဖိဒိၣ်မုၣ်ဒုး တဲဝဲဒၣ် မၤတဘၣ်ဘၣ် တဲဝဲဒၣ်ဖိဒိၣ်မုၣ်ဧၢ အိၣ်ဖဲဒုးနမုၢ်ဂၤဒီးတဲဘၣ် မ့ၢ်ဒီးဒုးဒီးကနီၣ်ဟးလီၤ နီၣ်ဟးလီၤနၤဒီးပာ်ဃုာ်ဒီးယၤဒီး မ့ၢ်ဘၣ်မၤဒ်လဲၣ် နဖိဒိၣ်မုၣ် ပှၤသ့ၣ်ညါလဲၣ် တဲဝဲဒၣ်တံၤဧၢ အိၣ်အီၤဒီးနဖိအိၣ်ဒီးနမါန့ၣ် မၤသးလၢဝဲဝံတံတၢၢ်န့ၣ် နီၢ်ညီခံဖျၢၣ်သၢဖျၢၣ် လိၣ်ဘိဖိလီၤညီထံၣ်ဒုး မ့ၢ်ဘၣ်ဟးသးကဟးလီၤတဲဝဲဒၣ် ယံာ်ဘျီနီၢ်လၢ်ချုးန့ၣ်ဒုး တထံၣ်န့ၣ်ဒုး တဲဝဲဒၣ်တံၤဧၢ လိၤလိၤသးကဟးဒုး တဲဝဲဒၣ်ဟ့ၣ်လီၤကွၢ်သး အဝဲဃဲၤတဘ့ၣ် လၢမ့ၣ်တဆိ တဲဝဲဒၣ်မ့ၣ်ပှီၢ်ဟဲ လၢညါပှၤလၢညါ ဟ့ၣ်လီၤကွၢ်သးဒီးမ့ၣ်ပှီၢ်တဆိ တဲဝဲဒၣ်သးကလဲၤလၢပှၢ်မုၢ်သီထိဒီး သးကမၤကဲၤလီၤဃဲၤဖိကျါဖိဒီး သးကကျီတၢ်ကဒံကဒါန့ၣ် အတံၤဃီဒီးဟ့ၣ်လီၤခိသူၣ်အီၤဃဲၤတဘ့ၣ် မ့ၢ်ဘၣ်လီၤဒီး မ့ၢ်အမါကလၤဒီးတထံၣ်န့ၣ် မ့ၢ်နကၢၢ်သံနကျူ ဘၣ်ဟ့ၣ်ပှၤတဂ့ၤ ပှၤတဝါပှၤ ကန့ၣ်ပၢ ပှၤကလၤဒီး ယံာ်ဘျီန့ၣ်ဒုး အဖိဒိၣ်မုၣ်န့ၣ် စံၣ်လီၤလီၤဒီးဃဲၤတဘ့ၣ် နီၢ်လၢ်ချုးန့ၣ် စံၣ်လီၤလဲၣ် အတံၤကွၢ်ထွဲ ကွၢ်ထွဲ ကွၢ်ထွဲခံ တဒၢ နၤထံၣ်န့ၣ်ဒုးဝဲလဲၤ လဲၤလဲၤလဲၤတုၤလၢ တၢ်တအိၣ်နီတမံၤဘၣ်ဒ်န့ၣ် မိၢ်သးအီၣ်မ့ၤ မိၢ်သးအီထံနာ်က့ဒုး ဟးက့ၤလၢဟံၣ်နာ်က့အီၣ်ဘၣ်လၢၤဘၣ် သးဟးက့ၤအိၣ်ဟံၣ်ပှၤတဲ ဒီးထံၣ်န့ၣ်ဒုးဝဲလဲၤ ဆူညါန့ၣ်လဲၤအီၣ်ဝဲဒၣ်သ့ၣ်သူဝါသၣ်န့ၣ် ထံၣ်န့ၣ်သ့ၣ်သၣ်မီၤဖျိနၤထံၣ်န့ၣ်ဒုး ပှၤထံၣ်န့ၣ်ဒုး အတၢ်ယံာ်ဘျီဒီး အီၣ်ညီနုၢ်ဝဲဘျီဒီး အတၢ်ကဲထီၣ် ထီၣ်သူၣ်ကဲထီၣ်သးယံၤနၤ တထံၣ်န့ၣ် အဝဲလဲၤလီၤတထံၣ်န့ၣ်ဒုး လဲၤ လဲၤလဲၤလဲၤတုၤလၢ အဝဲဒၣ် ပှၢ်ဖးဒိၣ်ပူၤန့ၣ် တထံၣ်န့ၣ် ဝဲဆ့ၣ်နီၤအိၣ်ဝဲကွၢ်တၢ်လီၢ်လၢဘီၣ်သိၣ် တၢ်သူဟဲကိးန့ၣ် တဲဝဲဒၣ်ဘီၣ်သိၣ်ဧၢ အီၣ်ကွံာ်ယၤခီ, တဲဝဲဒၣ်မ့ၢ်အီၣ်ယၤန့ၣ်ဒုးဘၣ်ဒီးကခုၣ်ကဘၣ်ယဲ သးအိၣ်လၢဒူပူၤသဝီပူၤအီၤဒီး ပှၤတဲသးမံၤပှၤမံၤလၤဖိဘၣ်ပၢၢ်ထီၣ်လံ, တဲဝဲဒၣ်ခွါမုၣ်ဧၢ, တဲဝဲဒၣ်မ့ၢ်နကလဲၤအိၣ်ဖုလဲၣ်, တဲဝဲဒၣ်သ့ၣ်ညါဘၣ်, တဲဝဲဒၣ် ကွၢ်လၢသးကလဲၤအီၣ် ဝဲလဲၤတုၤလၢ ပှၢ်ပူၤန့ၣ်နၤထံၣ်န့ၣ်ဒုး အဝဲလဲၤတုၤလၢပှၢ်ပူၤလီၤဒုး ဝဲအိၣ်ဖဲန့ၣ်လီၤနၤထံၣ်န့ၣ်ဒုး တ့ထီၣ်ဝဲဒီးအဒဲဖိကၠီၤဖိတဖျၢၣ် မ့ၢ်ဘီၣ်သိၣ်တၢ်သူထိၣ်ဖိလံၣ်ဖိခိၣ်နၢ်က့ဒုး အဝဲတတူၢ်တံၢ်နၢ်ပူၤလီၤ, မၢတၢ်အီၣ်ဒီးတၢ်ထဲအီၣ်, နၤတၢ်မုာ်တၢ်ဃါဟဲလၢအအိၣ်ဒုး တၢ်တမၤဃုာ်အီၤဘၣ်, ထံၣ်န့ၣ်ဒုး ဝဲတ့ထီၣ်ဘျီဒုး ဒ်သိးလၢပှၤမံၤလၤဖိန့ၣ်ဒုး ထံၣ်ဝဲတၢ်လီၢ်တၢ်ကျဲလံ, နၤထံၣ်န့ၣ်ဒုး ပှၤမုၢ်အါကါကီတၢ်ဟဲနၤ, ယံာ်ထီၣ်ယံာ်ထီၣ်ဒီး အိၣ်တဂၤက့ၤ ပှၤမံၤလၤခွါဖိဒီး တၢ်တဟဲဝံနီၤဒီး ဘုချံန့ၣ် နွံတိၢ်, နွံတိၢ်လီၤ တၢ်အိၣ်လၢအဆ့ကၤထၢၣ်အပူၤန့ၣ် တၢ်ဟဲဟ့ၣ်လီၤဝဲဒၣ်အီၤနွံတိၢ်န့ၣ် ယံာ်ဘျီအံၤ တဲဝဲဒၣ်ခွါမုၣ်ဧၢ သးဟဲဝံကမၣ်ဘၣ်ဒီး ဘုချံနွံဆူတဲဝဲဒၣ်, ဟဲဝံဘုချံနွံဆူဒုးတမၤအီၣ်သ့, ယံာ်ဘျီဝဲကျီထီၣ်ဝဲအတၢ်န့ၣ်တဂၤ, ကျီထီၣ်ဝဲတကရံၣ်ဖိ ဘျီဘျီဒုးသူၣ်လီၤဃဲ ဆဲးကဝီၤဝဲဂ့ၤမး, နၤထံၣ်န့ၣ်ဒုး တိၢ်တိၢ်လွံၢ်ဟဲအီၤ, အဝဲဆူ အဝဲဆူတၢကိးမံၤလီၤ ထံၣ်န့ၣ်ဒုး, ပှၤထံၣ်န့ၣ်ဒုး အဘုန့ၣ်ဒုးဒၢထီၣ်လံ, ထံၣ်န့ၣ်ဒုးဆီၣ်ဒၢဆီၣ်ဖျိဘျီဒုး ပှၤ အဘုနွံဆူန့ၣ် တုၤလၢအဝံၤဘျီဒုး ပှၤတၢ်ကန့ၢ်နီၣ် နိၣ်ဆံးပူတဘ့ၣ်ယဲၢ် ဘၣ်ပူၤ အကစၢ်န့ၣ်ဒုးဃုအီၣ်ဝဲသ့ၣ်သူဝါသးန့ၣ် ပှၤမံၤလၤဖိဟဲအိၣ်တကိး သ့သ့တနံၤ, သ့သ့နံၤနၤထံၣ်န့ၣ်ဒုး ဝဲထံၣ်လၢနီၢ်သးလၢာ်လံ, ထံၣ်န့ၣ်ဒုးဝဲအိၣ် အဝဲထံၣ်လၢနီၢ်သးဘျီဒုး ပှၤတထံၣ်န့ၣ်ဒုး တၢ်ဟဲမၤစၢၤမၤဃိအီၤန့ၣ် တၢ်ဝဲဘၣ်ကီဘၣ်ခဲဒီး တၢ်ဟဲမၤစၢၤမၤဃိအီၤဘျီဒုး ပှၤမ့ၢ်တထံၣ်န့ၣ်ဒုး မၤတဘၣ်လၢၤဘၣ် ထံၣ်န့ၣ်ဒုး ဝဲဖဲးညီသံးဖဲးညီကု တဂၤ အတမူတကိးဟဲတိစၢၤဖဲးကၠီဒုးဖးလဲၢ် နၤထံၣ်န့ၣ်ဒုး ဒ်ယံာ်ဒီးအဃုာ်န့ၣ် ထိၣ်လီၤဝဲလဲၢ်ထီၣ် အဘုန့ၣ်အါထီၣ် နၤထံၣ်န့ၣ်ဒုး အထီၣ်အီၣ်တလၢာ်က့ဘၣ် ကစၢ်ကျီလီၤသူလီၤဝဲဒီးတၢ်သူတၢ်သးသ့ၣ်သူဝါသးလၢသ့ၣ်အီၣ် သ့ၣ်အီၣ်ရၢန့ၣ်ဒုး အဝဲသူၣ်လီၤဝဲခဲလၢာ် လီၤတထံၣ်န့ၣ်ဒုး ပှၤကျိာ်တဘ့ၣ်န့ၣ် အပူၤန့ၣ်ဒုး ဝဲသူၣ်လီၤဘျီဒုး ပှၤဒ်သိး လၢအဝဲဒၣ်ပှၤမိၤဆိတဂၤနၤထံၣ်န့ၣ်ဒုး မိၤဆိတဂၤန့ၣ်ဒုး အိၣ်လၢခူပူၤလၢဝ့ၢ်ပူၤန့ၣ်ဒုး လဲၤလံ ထံၣ်န့ၣ်ဒုး လဲၤဃုဟးအီၣ် ဃုခးအီၣ်တၢ်န့ၣ် နၤထံၣ်န့ၣ်ဒုး ဃုခးအီၣ်လဲၤတနံၤယံာ်ထီၣ်တကဲး တနံၤယံာ်ထီၣ်တကဲးလီၤ မိၤဆိန့ၣ် လဲၤအါနံၤအါသီဟဲဃုထီၣ်အါဘျီအါဘျီယံာ်ဘျီဒီး မိၤဆိတဂၤန့ၣ် ထီၣ်လၢတၢ်ကိးခိၣ်တလိၣ်ဒီးကွၢ်လီၤ တၢ်လီၢ်တလိၣ်ဒီးအိၣ်တမးဒီးပှၤသံ အိၣ်မးဒီးပှၤဃုဒီးတၢ်ဖိတၢ်လံၤဒီးအိၣ်ဒီဒူၣ်ဒီးပှၤဃုအိၣ်ဖဲအံၤဒီး မိၤဆိခးကးကးန့ၣ် ဘၣ်တဘှံးချၢ ဃုချၢဘျီဒီးမုၢ်ခံလီၤန့ၢ်အီၤ မိၤဆိဂၤန့ၣ် မုၢ်ခံလီၤန့ၢ်အီၤလံ ထံၣ်န့ၣ်ဒုး မုၢ်ခံလီၤန့ၢ်အီၤဘျီဒုး ပှၤထံၣ်န့ၣ်ဒုး ဝဲလဲၤလီၤလၢတၢ်လီၤပျီဘ့ၣ် ဝဲလဲၤလီၤထံၣ်ပှၤဒဲတဖျၢၣ် ထံၣ်ဝဲဒၣ် နီၢ်လၢချုးဒဲန့ၣ် ထံၣ်န့ၣ်ဝဲလဲၤလီၤနၤ လဲၤထီၣ်တုၤဒီး ပမိၤဆိတဂၤကွၢ်ဒီးပှၤပိာ်မုၣ်တဂၤဒီး အိၣ်မးတဂၤကျဲ ပဒိၣ်ပိာ်မုၣ်တၢ်ဒုး အဂ့ၤတၢ်ဒုး နၤဒီးမ့ၢ် မၤဒ်လဲၣ် တထံၣ်န့ၣ်ဒုး ဒိၣ်ပိာ်မုၣ်ဂ့ၤမး ထံၣ်န့ၣ်ဒုး မိၤဆိလဲၤထီၣ်တုၤဘျီဒီး ဖီအီၣ်ဂုာ်ဖါတံၢ်ဧၢ တဲဝဲဒၣ် မ့ၢ်နဟဲဃုယဲလဲၣ် တဲဝဲဒၣ် ဖိဒိၣ်မုၣ်ဧၢ သးဝဲဒၣ်မ့ၢ်မိၤဆိဒီး သးလုၢ်အီၣ်သးဖိသးမါလၢ တၢ်ဖံးတၢ်ညၣ်လီၤအံၤ ဒီးတဲဝဲဒၣ်ဒီးအိၣ်ဒီဒူၣ်မး တဲဝဲဒၣ် သးဝဲဒၣ်သးလုၢ်အီၣ် တချုး သးမူသးအီၣ်နၤအံၤ ဖိဒိၣ်မုၣ်အီၤ တဲဝဲဒၣ်အံၤ လီၤန့ၢ်ဝဲဝံၤဘျီဒုး တဲတကိးကဲကိးမိၤဆိတဂၤမံ မံ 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 မုၢ်ဆ့ၣ်ထီၣ်ဂီၤ ဖိဒိၣ်မုၣ်ဖီအီၣ်ဂုာ်ဝဲအမံၤဖိထံဖိ ဝံၤလီၤဒီး အီၣ်ဝံၤလီၤဒုး ဘၣ်က့ၤလီၤနၤ ဖိဒိၣ်မုၣ်ဂၤနၤ တဲဝဲဒၣ်အၢ ဝံၤလီၤဒီး အတၢ်ဖိတၢ်လံၤတၢ်ဖံးတၢ်ညၣ်လီၤ မုၢ်ဆိက့ၤလီၤမၢ်ပူၤနၤဒုး မုၢ်ဆိက့ၤလီၤမၢ်ဘျီဒုး ပှၤသ့ၣ်န့ၣ်ဒုး မုၢ်ဆိန့ၣ်က့ၤတုၤလၢန့ၣ်န့ၣ် က့ၤတုၤဝဲလၢန့ၣ်အဟံၣ်အဃီဒီး ပှၤဆိတတဲမါဘၣ် ဘၣ်ဒီးအမုၢ်ဆိတဂၤတၢ်တ့လီၤဒီးအဖိတအိၣ်အလံၤတအိၣ်နီတဂၤအံၤ အိၣ်ဧါ တဲဝဲဒၣ်တမ့ၢ်ဘၣ် နပှၤမုၣ်ပှၢ်သးကတဲဘၣ်သးနတၢ်တမံၤ အ့ဒီးပှၤဒီးတၢ်လိၣ်တဲအိၣ်ဒီးတဲဒီးလၢခံလၢပျၢၤဒီး နလဲၤဃုဟးအီၣ်ဃ့အီၣ်ဒီးနတထံၣ်တၢ်နီတမံၤဒီး နကတဲမနုၤလဲၣ်တဲဒုး ပှၤတဲဝဲဒၣ်မံနီၤလၢ လီၢ်မံပူၤ တဲဝဲဒၣ်ပှၤမုၣ်ပှၢ်ဧၢ, တဲဝဲဒၣ်သးလဲၤဃုအီၣ်ဃးအီၣ်တၢ်တခီအံၤ သးထံၣ်မါလၢ ပှၤပိာ်မုၣ်တဂၤတဲဝဲဒၣ် အတၢ်အိၣ်လၢပှၢ်ပူၤန့ၣ်တဂၤလီၤ တဲဝဲဒၣ် ဖဲးအီၣ်သံဖဲးအီၣ်ဃုာ် မ့ၢ်အတၢ်ဘၣ်ယမတၤလဲၣ် တဲဝဲဒၣ်သ့ၣ်ညါလဲၣ် တနတကး သးမ့ၢ်လဲၤတုၤဒီးလၢခံဘျီသးကးဒီးပဒံၣ်ဒိၣ်ဖိဒီးမ့ၢ်ကိးဒီး တၢ်တဟဲအိၣ်ဒီးပှၤဘၣ် တၢ်အိၣ်တၢ်လီၢ်လိၣ်န့ၣ်ဖးဂ့ၤလံ မ့ၢ်သဲး မ့ၢ်သူၣ်လီၤအီၣ်တၢ်အီတၢ်ဘၣ်ဒီး ကအိၣ်လၢနီၢ်ဆံးခါလံ တဲဝဲဒၣ် သးလဲၤတုၤနီတဘျီဘၣ် တၢ်လီၢ်လိၣ်န့ၣ်နီၤ သ့ၣ်ညါလဲၣ် သ့ၣ်န့ၣ်ဒုး အဝဲအိၣ် အိၣ်အိၣ်အိၣ်တၢ်န့ၣ်ဒုး မုၢ်ဆိတဂၤလဲၤဒီးတဘျီနီၤ မုၢ်ဆိတဂၤန့ၣ် လဲၤဒီးတဘျီလံ ထံၣ်န့ၣ်ဒုးလဲၤတုၤဝဲလၢအဒဲန့ၣ် တဲဝဲဒၣ်အဖိဒိၣ်မုၣ်ဧၢ တဲဝဲဒၣ် နဘၣ်ဟးမးလၢ ပှၤမုၢ်ပူၤသီထိပူၤတဂၤ နဘၣ်ဟဲအိၣ်မးလၢအံၤဘၣ်မလဲၣ် တဲဝဲဒၣ် မ့ၢ်နဘၣ်ယမတၤဒုးအဂ့ၢ်အကျိၤလဲၣ် တဲဝဲဒၣ် မ့ၢ်ပှၤကိးယဲနမံၤယါလဲၣ် တဲဝဲဒၣ် ပှၤကိးနသးမံၤဒုး သးမိၢ်ကိးန့ၢ်သးလၢနီၢ်ဆံးဆံးန့ၣ် နီၢ်လၢ်ချုးလီၤ တဲဝဲဒၣ် ဒီးနဘၣ်မလီၤ နဘၣ်ဟဲလၢနဘၣ်သးမိၢ်တအိၣ်သးပၢ်တအိၣ်လၢ တဲဝဲဒၣ် သးအိၣ်ဒီး သးတံၢ်န့ၣ် တဲဝဲဒၣ် သးမုၢ်ဂၤတဂၤန့ၣ် တအဲၣ်ကွံသးထူတံၢ်ယီၢ်တံၢ်တဲသးန့ၣ် သးဟးလီၤလီၤသးဘၣ်ဟးလီၤသးဖဲသးနီၣ် ဘၣ်ဒၣ်ကိာ်ဖိခါသးဘၣ် စံၣ်လီၤဘျီဒုးသးဟဲဟဲဒီး သးတကိးအိၣ်ယ့ၣ် တဲဝဲဒၣ်လၢပှၢ်မံၤလၢ်ကျါဒီးတၢ်မၤစၢၤသးအိၣ်ယ့ၣ် တဲဝဲဒၣ် အမ့ၢ်အိၣ်ဒီးဂ့ၤ နတဲန့ၣ် မုၢ်ဆိနတဲတကိးဒၣ်ဒီးအီၤမုၢ်ဆိမံ မံမုၢ်ဆ့ဒီးမုၢ်ဆိဝါထီၣ်ဖဲ တၢ်ခိၣ်တၢ်ဃၢၤန့ၣ် ခးအီၣ်တၢ်ဖိတၢ်လံၤန့ၢ်အီၣ်ဒီဒူၣ်နၤဒ်န့ၣ် မုၢ်ဟါက့ၤတုၤမုၢ်ဆိမၢမၤအီၣ်မၤအီ မုၢ်ဆိကါလီၤန့ၢ်အီၣ်မုၢ်ကစၢ်မၤအီၣ်ဝဲန့ၣ် မၤအီၣ်ဘျီမုၢ်ဆိတဲအီၤ နက့ၤအိၣ်ဒီးသးလၢသးခူသးဝ့ၢ်ဒုး လၢသးဒူသးတဝီန့ၣ်တသ့ဧါ တဲဝဲဒၣ်, သးအိၣ်သ့ဘၣ် တဲဝဲဒၣ်, ခဲကိာ်သးမ့ၢ်က့ၤလီၤန့ၣ် တၢ်ကီတၢ်ခဲ ဘၣ်ဒီးသးလီၤနၤတထံၣ်န့ၣ်ဒုး, ပှၤမ့ၢ်တထံၣ်န့ၣ်ဒုး မုၢ်ဆိတဂၤမံၤ မုၢ်ဆိအတတဲအပူၤအါဘၣ် နထံၣ်န့ၣ်ဒုး တတဲအပူၤအါဘၣ် ထံၣ်န့ၣ်ဒုးလၢမုၢ်ဆိတဂၤဒုး အိၣ်ထံၣ်န့ၣ်ဒုး ပှၤတထံၣ်န့ၣ်ဒုး တဲတကိးဝဲဒၣ်န့ၣ် မုၢ်ဆိလဲၤဃုအီၣ်ဃးအီၣ်လီၤဒုး မုၢ်ဆိဟးက့ၤနၤထံၣ်န့ၣ်ဒုး, ပှၤဟးက့ၤတုၤပၢ ဟးက့ၤကီၢ်ခးဝဲဒီးနီၢ်လၢ်ချုၣ်န့ၣ် ကထိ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 နၤ ပှၤဟူထီၣ်လၢတထ့ဘုပှၢ် တထ့ယဲနၤဝဲန့ၣ်ဒုး ကၠီတလၢ်ဝါပၢ်န့ၣ် ဟူထီၣ်လၢနၤလံ ဒီးမုၢ်ဆိလဲၤထီၣ် မၢလီၤဒၣ်မုၢ်ဆိ တဲဝဲဒၣ် မ့ၢ်တဲယမတၤလဲၣ် တဲဝဲဒၣ်, တဒံးဘၣ်အဂၤဘၣ်မး တဲဝဲဒၣ်, သးတဲတၢ်ပိာ်မုၣ်ဂၤမး အိၣ်လၢပှၢ်ပူၤဝဲနီၣ်ဃ့ၢ်နီၣ်ဟးလူၤ အနီၢ်ဆံးဆံးန့ၣ် ဒီးမိၢ်ပၢ်တအိၣ်လၢၤဘၣ် မုၢ်ဂၤဖါတံၢ်နီၣ်ဃ့ၢ်နီၣ်ဟးလီၤတၢ်ကျါဒီး အဝဲ လဲၤအိၣ်လၢပှၢ်ပူၤန့ၣ် သးလဲၤဃုအီၣ်ဃးအီၣ်ဟးတဂၤ, ဒီးတထံၣ်န့ၣ် ပှၤဟူထီၣ်န့ၣ် ဒ်သိးလၢကၠီတလၢ်ဝါပၢ်န့ၣ် နၢ်ဟူထီၣ်ဘျီဒီး ကၠီတလၢ်ဝါပၢ်တဲအီၤ နပၢ်ဟူထီၣ် လဲၤနၤမုၢ်ဆိ, နတၢ်န့ၣ်ဒုးဘၣ်လဲၤ ဘၣ်ဒီးဒူပူၤသဝီပူၤအံၤဒုး ဖိပိာ်မုၣ်ပိာ်မၢၤလၢ သးဃုတဘၣ်နၤအါလါ, ဖိခွါဧၢ ပိာ်မုၣ်အိၣ်ဒီဒူၣ်ဒီထၢဒီး မ့ၢ်နကမၤဒ်လီၤ ပိာ်မုၣ်အိၣ်ဒီဒူၣ်ဒီး ပှၤတထံၣ်အံၤ ပာ်အီၣ်ဃံအီၣ်ခီန့ၣ် နဲၣ်လီၤဒၣ်န့ၣ် အဝဲတမၤဘၣ်, ဒ်သိးလၢကၠီတလၢ်ဝါန့ၣ် ပှၤတဲတၢ်န့ၣ်နၤ တံၤမုၢ်ဆိ နၤတဲဝဲဒၣ် နမ့ၢ်လဲၤဃုဟးအီၣ်ဒီးဒုး တဲဘၣ်သးယ့ၣ်နၤတဲဝဲဒၣ်, တထံၣ်န့ၣ်ဒုး ပှၤ ဖံးခးဘၣ်လၢမူဆိလဲၤဖးအီၣ်ဒိးလံ ဒ်န့ၣ်, လဲၤဟးဘျီတၢ်လဲၤကွဲအီၤလီၤလဲၤလံ သၢဂၤလွံၢ်ဂၤ အဝဲလဲၤဒီးအပျဲၢ်အဘီၣ်လဲၤလဲၤတုၤဝဲလၢ အနီၢ်လၢ်ကလုၢ်ဒဲး, ပှၤကၠီတလးဝဲကွၢ်ထီၣ်အံၤအံၤ, ပှၤပိာ်မုၣ်တဂၤဒုး အဝဲအံၤဒုးယၤလီၤ, ပှၤဂၤမၤဒုးသးတအဲၣ်ဘၣ်တဲဝဲဒၣ်, မ့ၢ်ကအဲၣ်ဒိးနၤဒီး မူဆိတဲအီၤ, တဲခိၣ်သူၣ်သးနံၤနံၤနူၤနူၤန့ၣ်နၤတထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး, တဲခိၣ်သူၣ် တဲခိၣ်သူၣ်သးပှၤယံာ်ဘျီဒုး, ဃုအီၣ်ဃးအီၣ်မုၢ်ဆီၣ်တထီၣ်တနံၤဒုး န့ၢ်အီၣ်န့ၢ်အီၣ်ဒီဒူၣ်နၤ, ဟးက့ၤလီၤနၤဒ်န့ၣ်ဒုး, ဟးက့ၤဘျီဒုး ပှၤတထံၣ်န့ၣ်ဒုး ဝဲဟးက့ၤမုာ်မုာ်, တမုာ်မုာ်, တမုာ်မုာ်, ကးက့ၤ ဟးက့ၤတုၤ, လၢအံၤဟးက့ၤတုၤတပိၢ်တတဲဘၣ်ဒီးဖိခွါဧၢ ဒီး နလဲၤထံၣ်ဒီးပိာ်မုၣ်ပိာ်မၢၤဒီးဖုလဲၣ်, လၢပှၢ်မုၢ်သီတိပူၤလၢကလိပူၤဒုးဧါ, လၢန့ၣ်ဒၣ်ဖးဒိၣ်ပိာ်မုၣ်ဂ့ၤမး ပှၤပိာ်မုၣ်ဂၤဒုး, မ့ၢ်ဘၣ်ဟံးလၢဖိဘၣ်ဟံးလၢမါဒီးဟံးသ့နၤဒ်န့ၣ်ဒုး မ့ၢ်တထံၣ်န့ၣ်ဒုး မ့ၢ်ကန့ၣ်ဒီးကန့ၣ် ဒ်န့ၣ်ဒုး, ဒ်သိးလၢကၠီတလးဝါန့ၣ်ဒုး ပှၤတထံၣ်န့ၣ်ဒုး အိၣ်တမုာ်ဆိတမုာ်လၢၤဘၣ်, တထံၣ်န့ၣ်ဒုးလဲၤလၢ နီၢ်လၢ်ချုးတၢ်လီၢ်လဲၤ, အနီၢ်လၢ်ချုးတဲအီၤ ယတအဲၣ်နၤဘၣ်, ခဲကိးယဲဒၣ်အံၤမ့ၢ်လၢယဖိၣ်ဃဲကဲကိၢ်, ယမိၢ်တအိၣ် ယပၢ်တအိၣ် ယပုၢ်တအိၣ် ယဝဲၢ်တအိၣ်ဘၣ်, ခဲကိးသုမ့ၢ်မၤအၢမၤလိာ်ယၤ ယဃ့တဘၣ်ယၤ တဘၣ်လၢၤဘၣ်, တထံၣ်န့ၣ်ဒုး တထံၣ်န့ၣ်ဒုး ဝဲသံတမုာ်အိၣ်တမုာ် တဃ့လၢတဟးလၢတဟးက့ၤလၢၤဘၣ်နၤ, နီၢ်လၢ်ချုးတဒုလီၤဧါ, မူဆိ ပှၤတဲအီၤလဲၤထီၣ်ပိာ်ကၠိဂ့ၤဒုး, မူဆိဘၣ်လဲၤ နၤတထံၣ်န့ၣ်ဒုး ပှၤလဲၤတဲပိာ်မုၣ် ခုဂ့ၤမး, တထံၣ်န့ၣ်ဒုး ပတဲဝဲဒၣ်အံၤ ကနုာ်နၤဧၢ ပှၤမူဆိတဲယဲဒုး တဘၣ်ဃးဒီးယၤဘၣ် သုတၢ်အံၤဒုး, ပှၤလၢသုခံဂၤသုအဲၣ်လိာ်သးလီၤ, ယဲဒုးယမၤတဘၣ်ဘၣ်, ပှၤမၢယဟဲကိးက့ၤဒီး ယဟဲကိးလီၤ, ဒုး ပှၤနပၢ်မၢနက့ၤနၤ ကၠီတလးဝါဧၢအံၤ, တဲဝဲဒၣ် တၢ်တက့ၤဘၣ် တၢ်ကဟံးဒီးနီၢ်လၢ်ချုးဖဲအံၤလီၤ, ချုးလိာ်ကဟံးက့ၤလီၤတီၤတုၤသု မူဆိဒီး, ဒ်န့ၣ်ဒုး, အဝဲတက့ၤလၢၤဘၣ် တဂဲၤလၢၤဘၣ် မံဃုာ်အိၣ် နီၢ်လၢ်ချုးမၤတဘၣ်, ပှၤတထံၣ်န့ၣ် ဟူထီၣ်လၢအပၢ်နၢ်လံ, ဖိခွါဒုးဒီးလၢပိာ်မုၣ်ဒီးအိၣ်ဃူ အိၣ်ဂီၤသု, တထံၣ်န့ၣ်ဒုး မၤတဘၣ်လၢၤနၤ တထံၣ်န့ၣ်ဒုး ပိာ်မုၣ်လၢခီဒီး အိၣ်ဖျူအိၣ်ဂီၤဒီး နကမၤဒ်လဲၣ်, န့ၣ်ဒုးပတထံၣ်န့ၣ်ဒုး ဘၣ်တၢ်ဂ့ၤသံဝါလၢမၢလိာ်က့ၤအဖိခွါန့ၣ်, ဖိခွါဟးက့ၤဝဲဒီးပိာ်မုၣ်န့ၣ်, တထံၣ်န့ၣ်ဒုး ဟးက့ၤအိၣ်ဒုး မံၤပှၢ်ခံနဲဒုးအဲၣ်နၤ, တၢ် မံၤပှၢ်ခံနဲအဲၣ်အီၤယၤ, ဒီးတၢ်တၢ်ဒိၣ်တၢ်ဂ့ၤ ဒီးမိၢ်ဒိၣ်ပၢ်ဒိၣ် ဒီးပတၢ်အိၣ်ဒီးပှၤသးပှၢ်တဲစိၤဝဲ ဆီတဘ့ၣ်ဆီမိၢ်တၢ်သ့, ထိၣ်ဒ့ၣ်ဒံၣ်ဆီမ့ၢ်ဟုက့ၤ, ဆီတဘ့ၣ်ဆီမိၢ်တၢ်သ့တၢ်ဂ့ၤဝဲ, ဝဲန့ၣ်လီၤ, တထံၣ်န့ၣ်ဒုး ဒ်သိးဝဲလၢ ကၠီတလးဝါန့ၣ်ဒုး ပှၤတထံၣ်န့ၣ်ဒုး ဟးက့ၤအိၣ်ဃုာ်လံ, တထံၣ်န့ၣ်ဒုးအိၣ်ဃုာ်အပၢ်ကံၢ်န့ၢ်က့ၤဝဲစုခီၣ် အပၢ်ကံၢ်န့ၢ်ဝဲစုခီၣ်တဲဝဲစုဝံၤလံ, တထံၣ်န့ၣ်ဒုးအိၣ်ဝဲလီၤနၤ တထံၣ်န့ၣ်ဒုး အိၣ်အိၣ်ဝဲဝံၤဘျီဒုး ဒ်သိးလၢ ပှၤပိာ်မုၣ်န့ၣ်ဟဲခဲးလီၤဖးအီၤန့ၣ်, ပှၤအံၤ ကၠီတလးဝါလၢပှၤမး ပဒိၣ်တၢ်ဂ့ၤ ဒီးတထံၣ်န့ၣ်ဒုး လၢပဝဲဒၣ်မး နတထံၣ်ပှၤ ပှၤဟဲတဲအီၤလၢအံၤဂၤနၢၣ်ဂၤနၢၣ်ဘျီအံၤဘျီဝဲ ကွၢ်နီၢ်လၢ်ချုးတမုာ်လၢၤဘၣ်, ပှၤပိာ်မုၣ်ကိးလၢန့ၣ်ဒီးဝဲလဲၤလၢန့ၣ် ပှၤပိာ်မုၣ်ကိးန့ၣ် အမါဒုးမၤတဘၣ်လၢၤဘၣ်, တထံၣ်န့ၣ်ဒုး ပှၤမ့ၢ်တၢ်ထံၣ်ဒုးတၢ်ကီတၢ်ခဲဒိၣ်လဲၣ်, တထံၣ်န့ၣ်ဒုး ပှၤန့ၣ်ဒုးက့ၤဟးက့ၤတုၤ လဲၤလၢပှၤပိာ်မုၣ်အီၤဟးက့ၤတုၤ ဝီစံၣ်ဝီဟးဝီဃ့ၢ်လီၤဖိမါလံ, တထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဝီဝဲတၢ် အဝဲတဂၤနီၢ်လၢ်ချုးတဲအီၤ ကၠီတလးဝါဧၢ, ပဝဲဒၣ်နီၢ်ပိာ်မုၣ်ပိာ်မၢၤ မ့ၢ်ပလဲၤကဘၣ်က့ၤကဘၣ်ဒီးဒ်လဲၣ်, တၢ်နါက့ၤကွဲပှၤတုၤလၢလံဒီးနမၤတပှၤကါ အံၤမ့ၢ်ဖိဃဲယွၤ ကနၣ်သ့ဘၣ်, နမဲာ်တကျီပူၤန့ၣ် ဖးပျဲၢ်ထိ ဖးပျဲၢ်တုၤန့ၣ် သ့မုၢ်ခံတီၢ် လၢဝဲနီၢ်လၢ်ချုးန့ၣ် ပိာ်မုၣ်ပိာ်ဖးဒီး ဝဲဝီစံၣ်ဝီဟးယံၤအမုၢ်ဟါလီၤတဟါန့ၣ်ဒုး အဝဲဟဲလီၤလၢတံၤမုၣ်ဆိဟံၣ်န့ၣ် တဲဝဲခိၣ်ညီခါညီ တဲဝဲဒၣ် တံၤမုၣ်ဆိဧၢ တဲဝဲဒၣ် လဲၤထီၣ်ဆှၢက့ၤယၤလၢတၢ်လီၢ် ယတၢ်ကျဲန့ၣ် တဲဝဲဒၣ် သးဖိမ့ၢ်သံသံလၢသးမ့ၢ်အ့ၣ် ဒီးမၤဒီးဒ်လဲၣ် တထံၣ်န့ၣ်ဒုး လဲၤထီၣ်ဆှၢဒီးလၢန့ၣ်ဘျီဒုး ပှၤဒီးတၢ်ကီတၢ်ခဲလံမး တထံၣ်န့ၣ်ဒုး တံၤမုၣ်ဆိဘၣ်လံ တၢ်ကီတၢ်ခဲ ဒီးဖိဒိၣ်မုၣ်ဧၢ ဒီးတဲဝဲဒၣ်ဒီးတၢ်နဖိကအိၣ်လီၤဒီး နကက့ၤထီၣ်ဒီးလၢန့ၣ် မ့ၢ်ဘၣ်မၤဒ်လဲၣ် တဲဝဲနတၢ်အံၤအါ သ့ၣ်ညါဘၣ် အိၣ်လၢန့ၣ်ဒုးကီတကဲဘၣ် ပှၤထူတံၢ်ပှၤယီၢ်တံၢ်ပှၤတဲတၢ်မ့ၢ်လၢ သးနီၢ်ဆံးခါလံ သးမုၢ်ဂၤမၤဒံၣ်မၤဒၢၣ်သးအံၤ နမၤဆှၢက့ၤသးဃီ တထံၣ်န့ၣ်ဒုး ပှၤမုၣ်ဆိမၤတဲအီၤ ဖိမုၣ်ဧၢ ဒီးနကက့ၤထီၣ်ဒီးနကအိၣ်ဒီးလၢန့ၣ်တဂၤဒုး မ့ၢ်တၢ်ကီတၢ်ခဲ တလိၣ်ဘၣ် တဲဝဲဒၣ်, မ့ၢ်သံဒီးသံဒၣ်ဝဲ, မ့ၢ်မူဒီးမူဒၣ်ဝဲ တထံၣ်န့ၣ် ပှၤမုၣ်ဆိဒီးအဖိဒီးအမါခံဂၤဒုး မၢလီၤဝဲပှၤဖဲတဝီဃၢၤန့ၣ် တဲဝဲဒၣ်အံၤဒုး မုၢ်ဂၤဝဲသ့ၣ်ဖါတံၢ်သ့ၣ် တမူသ့ၣ်တကိးသ့ၣ်ဧၢ, တဲဝဲဒၣ်အိၣ်န့ၢ်သးဒၢးတထံၣ် သးဂဲၤထီၣ်ဆှၢန့ၣ် ချံးထီၣ်ကိၢ်သူၣ်ဝဲဒၣ်နံၣ်ညါ, အဆ့ညါ မုၣ်ဆိမါန့ၣ်ဒုး ချံးထီၣ်ကိၢ်သူၣ်ဝဲကၠးကၠးနးနး ပျးထီၣ်အဝၤခံဒ့လီၤတထံၣ်န့ၣ်ဒုး, ဒ်ထီၣ်ဘျီဒုး လဲၤလဲၤတုၤဝဲလၢ တၢ်လီၢ်အၢ, ကွၢ်ဒၣ်ဒဲထီၣ်ဟူးထီၣ်ဃာ်လၢကၠီပ့ၤလ့, က့ၤတုၤဝဲန့ၣ် ခွဲးပျီဝဲဒၣ်အပူၤအလီၢ်သ့ၣ်မုၢ်မုၢ်နီၢ်နီၢ် တထံၣ်န့ၣ်ဒုး, မၤပျီမၤဆံးဝဲကၠးနး တထံၣ်န့ၣ်ဒုး တပျုာ်တပျုာ်ဝဲဒၣ်ဝံၤလၢာ်လံ, တထံၣ်န့ၣ်ဒုး ခွဲးပျီဝဲဝံၤလၢာ်, တထံၣ်န့ၣ် ခွဲးပျီဝဲဝံၤလၢာ်ဘျီဒုး တထံၣ်န့ၣ်ဒုး က့ၤထီၣ်ဝဲလၢအပူၤအတ့ၢ်ဘျီဒုး ဒုးခုၣ်မၤခုၣ်ထီၣ်က့ၤဝဲဒၣ်, မ့ၣ်အူမၤခုၣ်ထီၣ်ဝဲဖးဆါန့ၣ် နၤတထံၣ်န့ၣ်ဒုး မၤခုၣ်ထီၣ်ဝဲဝံၤလၢာ်လံ, တထံၣ်န့ၣ်ဒုး မၤခုၣ်ထီၣ်ဝဲဝံၤလၢာ်ဘျီဒုး တထံၣ်န့ၣ်ဒုး တၢ်ဖိလံၤဖိဃၢ်တကံၢ် ကွံာ်ဝဲန့ၣ်ဒုး အဝဲက့ၤထီၣ်တုၤလီၤ တထံၣ်န့ၣ်ဒုး က့ၤထီၣ်တုၤဘျီဒုး ပှၤမုၢ်န့ၣ်က့ၤဖးကပူၤမၤထီၣ် တံၤမုၣ်ဆိဘျီဒုး တၢ်ကိးဝဲလၢဒံၣ်လၢဖိန့ၣ် တထံၣ်န့ၣ်ဒုး ပှၤ မၤဝဲဝံၤလီၤက့ၤမံအသၢသီဘျီဒုး အဖိန့ၣ်အိၣ်ဖျဲၣ်လီၤလီၤနၤ, အဖိဖျဲၣ်လီၤတၢ်ပိာ်ခွါကၠးနၤ အဖိဖျဲၣ်လီၤတၢ်ပိာ်ခွါလံ တထံၣ်န့ၣ်ဒုး အိၣ် တထံၣ်န့ၣ်ဒုး မုၣ်ဆိမါန့ၣ်ဒုး ကွၢ်လဲၤဆူၣ်န့ၣ်ဒီးအဖိမုၣ်နံၣ်န့ၣ် ကွၢ်လၢဖိမုၣ် တၢ်ဝဲဃီဒံၣ်တအိၣ်အဖိတအိၣ်နီတဂၤယဲ ကွၢ်လၢဖိမုၣ်န့ၣ် တထံၣ်န့ၣ်ဒုး အဲၣ်ဝဲဒိၣ်မး တထံၣ်န့ၣ်ဒုး မုၣ်ဆိန့ၣ်ဒုး သ့ၣ်သူဝၣ်သၣ်လၢ အဝဲသူၣ်လီၤအီၣ်န့ၣ်ဒုး တၢ်မံဘၣ်အီၣ်ဝဲပူၤပူၤ ထိၣ်ဖိလံၤဖိဟဲ ထိၣ်ဖိလံၤဖိဟဲန့ၣ် မုၣ်ဆိန့ၣ်ဒုး ခးမးမးလီၤနၤ နံၣ်အီၣ်အီၣ်တဘၣ်တုၤ အီၣ်တဘၣ်တုၤဘၣ် တထံၣ်န့ၣ်ဒုး ထိၣ်ဖိလံၤဖိဟဲဘျီဒုး မၤတဘၣ်လၢၤ တထံၣ်န့ၣ်ဒုး ဃုကွံာ်ဝဲဒၣ်တကွံသူကွံသးသဲဟဲမဲထီၣ်ဒီဒူၣ်န့ၣ် တုၤလၢတၢ်ဖိအိၣ်ဖျဲၣ်လီၤဝံၤလံ တထံၣ်ဒုး ကွၢ်ဝဲဒၣ်ထံၣ်ဘျီဒုး တုၤလၢအတၢ်ဒ့တဲာ်မတၤတဲာ်လံ တဲဝဲဒၣ်ဖိမုၣ်ဧၢ တဲဝဲဒၣ်အိၣ်ဒီးနဖိဒီးအိၣ်အီၤဒီးမ့ၢ်ဂ့ၤ တဲဝဲဒၣ်အံၤဒုး သးဝဲဒၣ်ဒုးကဘၣ်က့ၤလီၤကွၢ်က့ၤတၢ်လၢလီၢ်ခံယဲ မုၣ်ဆိဒီးအမါန့ၣ်ဒုး ဃုခးအီၣ်ဃးအီၣ်ဝဲတၢ်ဝံၤလၢာ်လံ ထံၣ်ဘျီန့ၣ် ပုၢ်ဒီးတၢ်ညၣ်ဂၤပုၢ်ဂၤပုၢ်က့ၤလီၤတထံၣ်န့ၣ်ဒုး က့ၤတုၤဝဲလၢအတၢ်လီၢ်တၢ်ကျဲဒီးအံၤ ပှၤတဲအီၤမုၢ်ဂၤဧၢ နလဲၤထီၣ်ပဲာ်သံမးလၢပှၢ်ပူၤဒုး နသုမံမးဒုးအါ တဲဝဲဒၣ်ဘၣ်လဲၤဆှၢက့ၤဝဲဒၣ် တထ့ဖိပှၢ်အဒဲးမး တဲဝဲဒၣ် အဝဲဒၣ် ကၠီဝါယဲၢ်ယီၤအံၤ sorry ကၠီဝါယဲၢ်ယီၤ ကၠီတလၢ်ဝါအံၤ တဲဝဲဒၣ်ဘၣ်လဲၤဆှၢန့ၢ်က့ၤဝဲအမါတမၤလၢၤဘၣ်န့ၣ် ပှၤ မ့ၢ်တၢ်တထံၣ်န့ၣ် ဝဲက့ၤအိၣ်ဒီးဖိမိၢ် ခံဂၤန့ၣ် ကွၢ်ဝဲဒီးအဖိန့ၣ် ပှၤမၤပာ်န့ၢ်တၢ်အီၣ်တၢ်အီမုၢ်နီၢ်နီၢ်ဘျီဒုး ကွၢ်ဝဲဖိလံ တထံၣ်န့ၣ်ဒုး လဲၤဒၢၣ်အီထံဒီး ဝဲဒီးအဖိန့ၣ် အက့ၤတီၢ်မၤ ကစၢ်မၤဝဲဒ်န့ၣ် ယံာ်ယံာ်ထၢထၢဒီးအဖိန့ၣ်ဒုး ဒိၣ်ထီၣ်ကဲးကဲး ကဲးကဲးလံကဲးနၤဒ်န့ၣ်ဒုး တၢ်ဒိၣ်ထီၣ်ဖးဒိၣ်ထီၣ်ဖိထီၣ်လံ တထံၣ်န့ၣ်ဒုး အတၢ်ဒိၣ်ထီၣ်ဘျီဒုး မၤတ ဘၣ်နၤသ့ၣ်န့ၣ်ဒုး ပှၤဒ်သိးလၢအပၢ်န့ၣ် အိၣ်လၢလီၢ်ခံအီၤဒုး လဲၤန့ၢ်ဖိန့ၢ်မါယဲနၤ ပှၤ တထံၣ်န့ၣ်ဒုးန့ၢ်ဂ့ၤလၢ ပှၤသးပှၢ်တဲဝဲဒၣ် သ့ၣ်ဒ့ဒိၣ်လူၤလီၤလူၤလီၤ, လူၤသ့ၣ်ဒ့ဟံးကၢ်လီၤဝဲဒုးန့ၢ်ဂ့ၤတဂၤဒုး ပှၤတၢ်အိၣ်တၢ်ယၢညီယဲနၤ ကၠီတလၢ်ဝဲန့ၢ်ဂ့ၤတဂၤဒုး ပှၤ တထံၣ်န့ၣ် လဲၤအိၣ်ဝဲလၢအမါတဝီန့ၣ်နၤ တထံၣ်န့ၣ်ဒုး လဲၤထီၣ်အိၣ်ဝဲလၢအမါတဝီန့ၣ် နၤတထံၣ်န့ၣ်ဒုး လဲၤအိၣ်ဝဲလၢ အမါတဝီပူၤန့ၣ် လဲၤအိၣ်ဝဲဝံၤဘျီဒုး ပှၤ မ့ၢ်တထံၣ်န့ၣ်ဒုး နမၤသ့ဧါဒ်န့ၣ်ဒုး ထီၣ်ဖိတဂၤမးတထီၣ်ဒ် မ့ၢ်ထွံၣ်ဧါ မ့ၢ်ထိဧါ တကးကိးလိာ်သးညါဒ် တထံၣ်န့ၣ်ဒုး ထူတံၢ်ယီၢ်တံၢ် အမါဘီစံၣ်လီၤ မတၤဒုးစံၣ်လီၤပှၤ တထံၣ်န့ၣ်ဒုး ဟးက့ၤလၢအဒၢး ဟးက့ၤဟီၣ်ဟုဟုဒၣ် ဟးက့ၤဟီၣ်ဒီး အပၢ်တဲအီၤဒီးဒ်လဲၣ် ဖိခွါဧၢ တလဲၤအိၣ်လၢနမါဒူၣ်နမါတဝီဧၢ တဲဝဲဒၣ် သးလဲၤအိၣ်တမုာ်ဘၣ် တဲဝဲဒၣ် တၢ်နီၣ်ဃံးနီၣ်ဟးနီၣ်စံၣ်လီၤသးအံၤန့ၣ် တၢ်မၤဂၤတၢၢ်လီၤဒီးတၢ်ဘံၣ် တၢၢ်လီၤတၢ်ဘိဒုး ပှၤမုဆိမါကနၣ်ဒုး နတၢ်ဝံၤဒီးနကစၢ်လဲၣ်ဝဲန့ၣ် ပှၤမ့ၢ်တထံၣ်န့ၣ်ဒုး လဲၤဆှၢဟးက့ၤ တကျိဘၣ်ဝီဝီစံၣ်လီၤနၤန့ၣ်ဒုး ပှၤမၤတဘၣ်လီၤဟးက့ၤ ယံာ်လီၤဒ်သိးလၢ အမါန့ၣ်ဒုး အဖိခွါန့ၣ်ဒုး ဘှံးထံတၢၢ်ဖိန့ၢ်ထီၣ်တဖျၢၣ်နၤ န့ၢ်ထီၣ်တဖျၢၣ်ဒီး မၤအီၣ်ဝဲဒၣ်အတၢ်ဖဲန့ၣ်ဒုးန့ၣ် ကျီလိာ်ဝဲဒၣ်အတၢ်ဒီးပဲာ်သ့ၣ်ယံာ်ဘျီဒီး မၤအီၣ်သံၣ်မၤဃုာ်ဒီးတၢ်န့ၣ် ဝဲတတလီၤ ဖံးတလီၤလၢအပိာ်လၢအနၤက့ၤ နၤထံၣ်န့ၣ်ဒုး ထံၣ်န့ၣ်ဒုး အဝဲအိၣ်လီၤထံၣ်န့ၣ်ဒုး ဝဲပၢ်မ့ၢ်လၢအပၢ်တပ့ၢ်ဘၣ် ပှၤနီၣ်စံၣ်နီၣ်ဟးလီၤတၢ် ပှၤကၢၣ်သံဒီတကုာ်ယဲ ပှၤတၢ်အိၣ်နာ်က့အကၢၣ်ယဲန့ၣ်ဘျီဒုး ပှၤတမၤယဘၣ်ဒီးယဆိကမိၣ် တထံၣ်န့ၣ်ဒုး မၤတဘၣ်လၢၤဘၣ် ထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး မၤတဘၣ်ဘၣ် ထံၣ်န့ၣ် တဲဝဲဒၣ်ဖိန့ၣ်ဒုး ဝံအီၣ်ထံဝံတၢၢ်ဖိန့ၢ်လၢာ်လံ ထံၣ်န့ၣ်ဒုး ပှၤ မိၢ်မၤယါန့ၣ်ဒီး မၤယါန့ၣ် ထံၣ်န့ၣ်ဒုး မ့ၢ်အပၢ်ဒုးဟးလီၤလံ အမါဖိသၣ်နီၢ်ဟးလီၤ လၢကျဲပူၤန့ၣ် ဟးဟီၣ်ဟု ဟုဟုနၤတဲဘၣ်ဒၣ်န့ၣ် ပှၤ မ့ၢ်တၢ်ဘၣ်န့ၣ်ဒီးမူဆိသးလံ ထံၣ်န့ၣ်ဒုး မူဆိဒီမိၢ်ဝၤခံဂၤဒုး ဖိသ့ၣ်လံၤသ့ၣ်ဧၢ တမုၢ်သ့ၣ်တခွါသ့ၣ် အိၣ်ဖဲအံၤ တဲဝဲဒၣ် အံၤအိၣ်ခိးန့ၣ်ဒီးသးဟံၣ်သးဃီက့ၤ သးကလဲၤထီၣ်လၢသးဖိမုၣ်အိၣ် ဒီမိၢ်ဝၤခံဂၤဒုးလဲၤထီၣ်ဝဲန့ၣ် လဲၤထီၣ်ဝဲလၢ န့ၣ်ဘျီဒုး ပှၤ တထံၣ်န့ၣ်လဲၤထီၣ်တုၤဘျီဒုး ကွၢ်လံာ်ဖးဒိၣ်ထီၣ်လံ တထံၣ်န့ၣ်ဒုး ပှၤဖိမုၣ်ဧၢ တဲဝဲဒၣ် မ့ၢ်နဝၤဒုးခါဒုး ဘၣ်ကီဘၣ်ခဲ တဘၣ်ကီဘၣ်ခဲဒီးဒ်လဲၣ် နီၢ်တလၢချံဒီး ဘၣ်မၤနီၢ်ဖိသၣ်နီၢ်ဃ့ၢ်နီၢ်ဟးလီၤ ပှၤတီၢ်ပၠးဟီၣ်ဃုာ် ဘၣ်ပူၤ တဲဝဲဒၣ် တၢ်ဒဲးဘးတုၤကဒါက့ၤအီၤန့ၣ် မ့ၢ်နီၢ်ဃ့ၢ်နီၢ်ဟး မၢယၤက့ၤ ထိယၤနိတဲာ်နါတဲာ် ခိၣ်ညိခၣ်ညိ တဲဝဲဒၣ် မ့မ့ၢ်ကန့ၣ်ဒီးတလိၣ်ဘၣ် တဲဝဲဒၣ် တၢ်ဝံတၢ်ကစၢ်လီၤ တထံၣ်န့ၣ်ဒုး ပှၤ တထံၣ်န့ၣ်ဒ်သိးလၢ အနီၢ်လၢ်ချုးန့ၣ်ဒုး မၤအီၣ်ဖံးအီၣ်ဝဲဒၣ်ဖဲန့ၣ် ဒီဖိမိၢ်ခံအဖိခွါဒီးဒိၣ်ထီၣ်လံ တထံၣ်န့ၣ်ဒုး ပှၤ တထံၣ်န့ၣ်ဒုး နီၢ်လၢ်ချုးအဝၤဒုး တၢ်တယုၢ်ထီၣ်လၢအမါလံ ယံာ်လီၤဒုးပှၤ လဲၤအီၤဒီးလဲၤတဘၣ်လၢၤဘၣ် ပှၤတအိၣ်ဆၢနီတဂၤဘၣ်ဘျီန့ၣ် တထံၣ်န့ၣ်ဒုး တထံၣ်န့ၣ်ဒုး အဖိခွါဒီးဒိၣ်ထီၣ်သ့ဖဲးအီၣ်သံၣ်ဖဲးအီၣ်ဃုာ်ဘျီဒုးဝဲအိၣ် ဝဲဖဲန့ၣ်တထံၣ်န့ၣ်ဒုး အဖိခွါန့ၣ်ဖဲးအီၣ်ဃုာ်ဝဲဒၣ်န့ၣ်ဒုး သ့ထီၣ်ကဲကဲဒံး တထံၣ်န့ၣ် တသ့ဒံးဒိၣ်ဒိၣ်တဲာ်တဲာ်ဘၣ်ဒ်သိးလၢ ပှၤနီၢ်ဖိဃဲဒီပုၢ်ဝဲၢ် မုၣ်တဂၤခွါတဂၤဟး ကြီယါန့ၣ်လီၤ အိၣ်လၢဒူပူၤသဝီပူၤတဲယၤ တသ့တဘၣ်ဘၣ် တထံၣ်န့ၣ်ဒုး ပှၤဖိဃဲခံဂၤန့ၣ် အိၣ်သ့ဘၣ်တၢ်ဟးကြီ လၢပှၢ်ပူၤဟးဃုအီၣ်သ့ၣ်သူဝၣ်သၣ်အိၣ်လၢသဝီပှၤအဲၣ်ဘၣ် အတၢ်ဟးလၢအံၤလၢဘၣ်လၢလၢဘၣ်ဒီး လဲၤလဲၤလဲၤတိလိာ်သးဒီး အဝဲနီၢ်လၢ်ချုးဖိခွါန့ၣ် နီၢ်လၢ်ချုးဖိခွါန့ၣ် လီၤလၢထံကျိပူၤန့ၣ် လိာ်ကွဲ ပှၤ တထံၣ်န့ၣ် သုဝဲခံဂၤဟဲတိလိာ်သးက့ၤ နတထံၣ်န့ၣ် ဟဲတိလိာ်သးဒီး ဝ့ၢ်ဒိၣ်ခွါ နကလဲၤဆူလဲၣ် နတဲအါ သးဝဲဒၣ်ဒီးဟးကြီယၤဒီး အါဒိၣ်ခွါ သးတကိးဒိၣ်အလဲၤပျးသးခံ နတထံၣ်န့ၣ်ဒုး တထံၣ်န့ၣ်ဒုး ပျးထီၣ်ပှၤခံန့ၣ် လဲၤတုၤဝဲလၢ နီၢ်လၢ်ချုးအဖိခွါအိၣ်တၢ်လီၢ်န့ၣ် ဆ့ၣ်နီၤသၢဂၤန့ၣ်ဒုး ခးမီကဲဆီလီၤနၤဒ်န့ၣ်ဒုး, ခးခးခးမီကဲဒုး ခးတပှၢ်လီၤ ဒ်န့ၣ်ဒုး ဝဲခးမီကဲအီၣ်ဒီးမ့ၤဖိခွါဧၢ, တဲအီၤမူတဲအီၤဒီး နအီၣ်မ့ၤတကိးဒီးနတကိးယ့ၣ်, တကိးတဂၤဟဲလိာ်ကွဲဒၣ်နၤန့ၣ်, နဘၣ်စံးဘျုးစံးဖှိၣ်အီၤလံ, တဲဝဲဒၣ် န့ၣ်ဒုးတဲဒ်သိးလၢ ပနီၢ်လါချုးန့ၣ်ဒုး ပာ်မူဆိန့ၣ်ကွၢ်က့ၤအီၤလံ, တထံၣ်န့ၣ်ဒုးပာ်မူဆိကွၢ်က့ၤဝဲအီၤဒုးပှၤ, တထံၣ်န့ၣ်ဒုး ကွၢ်က့ၤဝဲအီၤလၢပှၢ်မုၢ်သီထိပူၤန့ၣ်, ဒ်သိးလၢနီၢ်လါချုးအီၤဒီးအိၣ်တ့ၢ်ဝဲဒီးအဖိခွါန့ၣ်တဂၤ, အိၣ်ဝဲဒီးအဖိခွါတဂၤန့ၣ် ထံၣ်န့ၢ်ဒိးဝဲလၢ ပှၤဒီဖိဃဲဖိခံဂၤဒီး တၢ်ဟဲတိၢ်လိာ်သးဒီး အဖိခွါဃီဃာ်အီၤလဲၤတိၢ်သးနဲသိး ဂ့ၤမး တဲဝဲနၤသၢဂၤ, ပှၤဖိဃဲဖိခံဂၤန့ၣ် အမုၣ်တဂၤ အခွါတဂၤန့ၣ် လၢအပိာ်မုၣ်တဂၤဃီဒီး လၢအနီၢ်ပိာ်ခွါတဂၤလၢအပူၤလီၤ တထံၣ်န့ၣ် အိၣ်ကိးအိၣ်ရိၤဝဲဖဲန့ၣ်, နတထံၣ်န့ၣ်ဒုး ဒ်သိးလၢနီၢ်လါချုးအီၤဒုး ဖဲးအီၣ်သံးဖဲးအီၣ်ဃုာ်မး အီၣ်ဝဲအဖိဒၣ်ကါန့ၣ် အဖိအီၤဒုးတသ့ရူၢ်သ့တိၢ် အိၣ်ဝဲလွံၢ်ဂၤန့ၣ် ဖဲတၢ်လီၢ်န့ၣ်ဒုးနၤ ကွၢ်ဒ်န့ၣ် အိၣ်ဝဲလွံၢ်ဂၤန့ၣ်ဒုး မၤဘၣ်ဘၣ် တထံၣ်န့ၣ်ဒုး အိၣ်ဝဲလွံၢ်ဂၤဘျီဒုး ဖံးအီၣ်မၤအီၣ်ဝဲန့ၣ်ဒုး တထံၣ်န့ၣ်ဒုး အီၣ်ဘၣ်အီၣ်ပူၤက့ၤကွၢ် ပဖိၣ်ဃဲဝဲဒီးပှၤဖိၣ်ဃဲဖိခံဂၤ ဒီးအဖိခွါတဂၤကွၢ် ဖိၣ်ဃဲဝဲသၢဂၤန့ၣ် မၤလၢဂီၤအီၣ်လၢဟါ, မၤလၢအီၣ်လၢဂီၤလီၤနၤ တထံၣ်န့ၣ်ဒုးပှၤ ဒ်သိးလၢနီၢ်လါချုးအီၤတၢ်ကူၣ်လၢာ်ထီၣ်လံ, ပှၤ တထံၣ်န့ၣ်ဒုးတဲဝဲဒၣ် ဖိဧၢ, တဲဝဲဒၣ်လဲၤကျီကွၢ်သံၣ်ကျီကွၢ်ဃုာ်ဒ်ဧဲနၤ တထံၣ်န့ၣ်ဒုး, တထံၣ်န့ၣ်ဒုး ဒ်အဖိခွါန့ၣ် ကုၢ်ဒၣ်ဖဲးသံး ဖဲးဃုာ်ဒုးကသ့ထီၣ်ဝဲတဒိၣ်တဆံးနၤ, ဟ့ၣ်လီၤပာ်ဝဲဒီးအဃဲၤဖိဒီးအကျါဖိ အဖိခွါန့ၣ်ဒုးလဲၤဖဲးဝဲခံဂၤန့ၣ်နၤ ကိးဝဲလၢဖိခွါကိးဂၤဒဲးလီၤန့ၣ်ဒီး ဖိမုၣ်တဂၤ သၢဂၤန့ၣ်အဲၣ်ဝဲဒိၣ်မး နတထံၣ်န့ၣ်ဒုး ဖဲးဝဲသံၣ်ဖဲးဝဲဃုာ်တကူၣ်သ့ၣ်န့ၣ်ဒုးမၤအီၣ်လၢ ပှၢ်မုၢ်သီထိကလိၤနီၢ်လါချုးဃီ ဒ်သိးလၢပှၤကညီနၢ်ဟူ နၢ်ပှ့ၤတၢ်လၢ မံၤလၢ်န့ၣ်နၤ ပှၤအဝဲအီၣ်ဒုးတဘၣ်တုၤယဲဘၣ် ပှၤဖိၣ်ဃဲယါန့ၣ် ပှၤမံၤလၢ်သ့ၣ်ဒၣ် အတၢ်ဟဲတဲတကိးဒၣ်န့ၣ် နထံၣ်န့ၣ်ဒုး တၢ်ဟဲတဲတကိးဒၣ်ဘျီဒုး ပှၤမ့ၢ်တထံၣ်န့ၣ်ဒုး ဝဲဖဲးဝဲဃုာ်တလီၢ်န့ၣ်ဒုး ဖးလဲၢ်ယဲနၤ ဖိကျီစၢၤမိၢ်သ့ၣ်မိၢ်ဝၤ ယိးဝဲဒၣ်တ့ထီၣ်ဝဲတၢ် ကလါဘျီဒုးဒီး ဖဲးဝဲကၠီတ့ ကလါတထံၣ်န့ၣ်ဒုး ဖဲးဝဲဝံၤဘျီဒုး တထံၣ်န့ၣ်ဒုး အိၣ်တယံာ်တမီၢ်ဒီး အဝဲဒၣ်ထိၣ်ဃုာ်ဘှဲၣ်ဝဲလံ, ဘှဲၣ်ဝဲဝံၤဘျီဒုး ပတဲမၤလၢအချ့လီၤ. ထိၣ်ဃုာ်ဘှဲၣ်ဝဲဝံၤဘျီဒုး ပှၤအိၣ်လၢအဒဲပူၤလီၤ နထံၣ်န့ၣ် လဲၤတ့ပယီၢ်ဒီးအဒဲကဲအဖိခံဂၤသၢဂၤဒီး ပလဲၤကျီနီၣ်ကၠီၤမံၤဝဲန့ၣ် နထံၣ်န့ၣ်ဒုး ကျီနီၣ်ကၠီၤမံၤဝံၤအဖိမုၣ်တဂၤန့ၣ်ဒုး ဖိၣ်ဃဲမုၣ်ဖိဂၤလဲၤကျီယဲ လဲၤဝဲဒၣ်အဝဲန့ၣ်အိၣ်လၢဒဲပူၤတဂၤလီၤ ထံၣ်န့ၣ် အိၣ်ဝဲလၢဒဲပူၤတဂၤ အဖိအီၤလဲၤဝဲလၢသံၣ်လၢဃုာ်ဒီး လဲၤကျီနီၣ်လဲၤကၠီၤမံၤဝဲတၢ် ကလါဒီး ဒ်သိးလၢနီၢ်လါချုးအိၣ်လၢဒဲဝဲဒုး ပှၤဒ်သိးလၢကိးကျဲၣ်ဖးတိၢ်မဲာ်တဒုနၤ ပုၢ်ဟဲဆှၣ်တရံးအီၤဝါ ဝါအံၤ ကိးကျဲၣ်ဖးတိၢ်မဲာ်တဒုအံၤမး နထံၣ်န့ၣ်ဒုး ပှၤထိၣ်လီၤကဲထီၣ်ဝဲသးဒီးလၢ အဝဲဒၣ်ဖိသၣ် ဒ်သိးလၢ ကိးကျဲၣ်ဖးတိၢ်မဲာ်တဒုဒီး တၢ်ဟဲတရံးအီၤဝါ ဝါဝါနၤ ဝဲအိၣ်လၢတိၤ အိၣ်လၢဒဲတဂၤဘျီဒီး ပှၤတၢ်ဟဲလိၣ်ထီၣ်သးလၢ ပှၤပိာ်ခွါတဂၤဆှီဆံဒံး နထံၣ်န့ၣ် ကိးကျဲၣ်ဖးတိၢ်မဲာ်ဒုး ဟဲလိၣ် တထံၣ်န့ၣ်ဒုး မၤဒ်လဲၣ် တဲဝဲဒၣ် ခွါမုၣ်မ့ၢ်နအိၣ်ပှဲၤဂၤလဲၣ် အ့ သးအိၣ်တဂၤလီၤ တဲဝဲဒၣ်ပှၤ တဲဝဲဒၣ်ဒီးမ့ၢ် နအိၣ်တဂၤအံၤ မ့ၢ်နဖိနလံၤ မ့ၢ်နတမူတကိးမး တဲဝဲဒၣ် သးဖိသးလံၤလဲၤဖဲးသံၣ်ဖဲးဃုာ် လဲၤကျီနီၣ်ကၠီၤမံၤ လူၤဃုာ်ပူၤန့ၣ် သးအိၣ်လီၤလီၤပှၤ တဘျီဒုး တနံၤဘၣ်တနံၤ တနံၤဘၣ်တနံၤဒီး ကိးကျဲၣ်ဖးတိၢ်မဲာ်န့ၣ် အတၢ်ဟဲဃ့အီၣ်သးတမၤသးဖိသးဝၤဘၣ် တဲဝဲဒၣ်သးဝဲဒၣ်အံၤ သးအိၣ်ဒီးသးဖိသၢဂၤလီၤ တဲဝဲဒၣ်အံၤဘျီဒုး ပှၤ ကိးကျဲၣ်ဖးတိၢ်မဲာ်န့ၣ် ဟဲကလဲၤန့ၢ်အီၤဘျီဒုး ကးအဲၣ်ကးကွံဝဲဘျီဒုး ပှၤ မ့ၢ်တထံၣ်န့ၣ်ဒုး အိၣ်တသီဝံၤတသီ သီဝံၤတသီဘျီယံၤလၢ အဖိန့ၣ်မၤသးကူးဘုလီၤပျၢ်ထီၣ်ဘျီဒုး ပှၤ ကိးကျဲၣ်ဖးတိၢ်မဲာ်တဒုဒီး ပက့ၤ ကၠီၤဝဲနီၢ်လၢ်ချုးန့ၣ်ဒုး က့ၤကၠီၤဖဲလူၤဖီၣ်ဝဲဖဲဒဲခိၣ် တီၢ်ပူၤအခါဒုး အဆၢကတီၢ်ဒုး ပှၤစံၣ်ခီၣ်တပျံၤခီၣ်တပျၢ် ပှၤတၢ်ဖီၣ်အီၤချုးပူၤန့ၣ် တၢ်ဖီၣ်ချုးပူၤလီၤဒုး တၢ်က့ၤကၠီၤလၢန့ၣ်တိ တိနာ်က့ၤပှၤ ပှၤဖိဂၤဒုးတနုာ်ဟူနၢ်ဟူဘၣ် ကူးဘုဝဲဝံၤလၢာ်လံ တထံၣ်န့ၣ်ဒုး လိလီၤဃ့ထီၣ်က့ၤအဘုလီၤဘျံးခိၣ်ဟးက့ၤသၢဂၤန့ၣ်နၤ သၢဂၤဟးက့ၤဒီးကိးဝဲဒၣ်အမိၢ်န့ၣ် ဒီးဒၣ်မိၢ်ဧၢ နမ့ၢ်နလဲၤဖုလဲၣ် ပှၤဒီးဝဲလူၤကွၢ်တၢ်မ့ၢ်တပၢၤနီၣ်ဒိလီၤလူလီၤတဲာ်အံၤ တဲဝဲဒၣ် ဒ့မုၣ်သ့ၣ်ဧၢ တဲဝဲဒၣ် ပမ့ၢ်ပမိၢ်ဒုး မၤဒ်လဲၣ် အိၣ်လၢဟံၣ်ဒီးတထံၣ်ဒီးဟးဃုဝဲဒီးပၢၢ်ကွၢ်ပှၤတဂၤဒီးခီလီၤဖးလဲၢ် တၢ်ကၠီၤဝဲအမိၢ်န့ၣ်နၤထံၣ်န့ၣ်ဒုး တၢ်ကၠီၤ က့ၤကၠီၤ က့ၤကၠီၤဘျီဒုး က့ၤတၢ်က့ၤမံလၢချၢခီၣ်ထံးန့ၣ်တသီနၤ ပှၤကွၢ်ချၢကွၢ်လီၤဒီး ပှၤဝဲဒုး တၢ်ဒုးတအဲၣ်ဝဲဘၣ် ဒ်န့ၣ်တၢ်ကၠီၤဒ်ဒုးပှၤ ဒ်ဒုး မုၢ်ဝါထီၣ်ဘျီဒုး ကိးကျဲဖးတူာ်မဲာ်က့ၤ လီၤဒီးနၤထံၣ်န့ၣ် က့ၤ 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 က့ၤတုၤက့ၤမံဒီးလူၤ လ့ဖးဒိၣ်တဖျၢၣ်န့ၣ်ကဒုလီၤ လ့ကစၢ်ကွၢ်ဒီးအါ ပဝဲဒုးအမၤပဒံၣ်မၤပှၤဖိယါဒုး ကျိၤပျုၤဘၣ် မ့ၢ်အဖိဒံၣ်အိၣ်ကတၢ်မုၣ်တဂၤဒီး တက့ၤ မုၢ်ဝါထီၣ်တၢ်က့ၤ က့ၤ က့ၤခီ အဝဲ ထံကျိန့ၣ်နၤ တဲဘၣ်ဒၣ် ကိးကျဲဖးတူာ်မဲာ်တဒုး ပဝဲလူၤ ဝဲထံကျိဝါ ထံကျိဖးဒိၣ်တဘိန့ၣ်ဒုး ဖးဒိၣ်ဖးထီ နၤအိၣ်ဝဲလၢ ထံကျိဝါန့ၣ် တဲဘၣ်ဒၣ်န့ၣ် အိၣ်ဝဲလၢထံကျိဝါန့ၣ်ဘျီဒီး က့ၤတုၤဝဲလၢ အတၢ်လီၢ်အတၢ်ကျဲလၢပှၢ်မုၢ်သီထိကလိပူၤပံာ်ဆွံလု အတၢ်လီၢ်န့ၣ် ကွၢ်ထီၣ်မုၢ်အီၤ ကွၢ်တဖျါလၢကွၢ်မနုၤတဖျါနီတမံၤဘၣ်သ့ၣ် ပှၤထီၣ်ပှၢ်လၢ်ကျါဒုးပၢတၢ်က့ၤကၠီလူ အိၣ်လ့ဖးဒိၣ်ပူၤန့ၣ်ဒ်န့ၣ် တၢ်က့ၤကၠီဝါလၢလ့ဖးဒိၣ်ပူၤလံ, တထံၣ်န့ၣ်ဒုး ဝဲမိၣ်သးထံၣ်အဖိဒီးတထံၣ်ဘၣ်လၢၤ, မိၣ်သးထံၣ် ထံၣ်ဘၣ်လၢၤဘၣ်, ဆိကမိၣ်ဒီးအဖိန့ၣ်ဘၣ် ကိးကျဲဘၣ်တူၢ်မဲာ်ဒီး နဒံၣ်နဖိန့ၣ် နတဘၣ်ဆိကမိၣ်ဘၣ်, နဘၣ်အဲၣ်က့ၤဒီးယၤအံၤလီၤ တၢ်တဲအီၤ, တၢ်နီၢ်ပိာ်မုၣ်ပိာ်မၢၤ တအဲၣ်ဘၣ်ဒီးတဲတသ့ အဲၣ်အီၤဒီးတဲတသ့နၤ တထံၣ်န့ၣ်ဒုး ပှၤမၤတဘၣ်လၢၤ က့ၤကၠီဒီးပှၤ တထံၣ်တၢ်က့ၤကၠီတုၤလၢတၢ်လီၢ်တၢ်ကျဲလံ, တထံၣ်န့ၣ်ဒုး မ့ၢ်သူၣ်ရ့ၣ်တကိးနဲရၣ်သူၣ်ဒီဒူၣ်နၤဧၢ ကိးကျဲဒုး အိၣ်တဒုလီၤတထံၣ်န့ၣ် ဒ်သိးလၢအသုဝဲသၢဂၤဒုး ဃုကိး ဃုကိး ဃုကိးအမိၢ်န့ၣ် နၤထံၣ်ဒီးတထံၣ်လၢၤဘၣ်, ထံၣ်လၢပှၤခီလီၤဖးဒိၣ်န့ၣ် ဒုးက့ၤတဂၤဒုး တၢ်ကၠီၤမိၢ်လံ, ထံၣ်ဒုးအါ တဲလိာ်သး ပှၤသၢဂၤဒုးတဲလိာ်သးဒုး ဘၣ်မၤဝံၤက့ၤလၢဘုဖိဃုဖိလီၤ တဲဝဲဒၣ် ပမၤဝံၤမ့ၢ်ဝံၤဒုး အဝဲပမၤမ့ၢ်ဝံၤန့ၣ် တဲဝဲဒၣ် ပကလဲၤလူၤက့ၤပမိၢ် တဲဝဲဒၣ် မ့ၢ်ကန့ၣ်ဒီးကန့ၣ် ဒ်န့ၣ်ဒုးသၢဂၤလွံၢ်ဂၤန့ၣ် တသ့သ့တသ့သ့ ဂုၤဃ့ထီၣ်ဝဲအဘုဖိဃုဖိဝံၤ ပုၢ်လီၤဝဲဘၣ်ဒီကျၢၤလီၤ ပုၢ်လီၤလဲၤသံလီၤနၤ ဒ်န့ၣ်ဒုးနၤ ပုၢ်ယၤပုၢ်ပုၢ်ပုၢ်ဝဲဝံၤ ဒ်သိးလၢ အမိၢ်ပၢ်အမိၢ်မၤအီၣ်ဂီၤန့ၣ် ပှၤမၤဝဲကန့ၣ်လီၤ. ပှၤတထံၣ်န့ၣ်ဒုး အိၣ်တတီၤဖိနၤဒ်န့ၣ် ပှၤမူၤဆိဟဲထီၣ်လံ ဒီမါဝၤဂၤ ကလံၤဖိ နမိၢ်လဲၤဖုလဲၣ် အါ တဲဝဲဒၣ်သးမိၢ်တဘၣ်ဒီးတၢ်ကစီၣ်လံ မၤဒီးဒ်လဲၣ်နၤ တၢ်ကစီၣ်ဒ်လၢခီမၤဘုမၤဟုအံၤပီၤ ဝံၤခါဘၣ်လဲၤလူၤ ဖိသ့ၣ်လံၤသ့ၣ်ဧၢ လဲၤကြီလဲၤကမီၤရံၣ် မ့ၢ်မတၤဒုးကၠီၤလဲၣ် အသ့ၣ်ညါဘၣ် တဲဝဲဒၣ်ခီလီၤဖးလဲၢ်နၤဒ်န့ၣ် တထံၣ်န့ၣ်ဒုး အခီလီၤဖးလဲၢ် တဲဝဲဒၣ်ပှၤ မူၤဆိန့ၣ်အိၣ်ဂ့ၤဝဲဒၣ်အီၤတသီခံသီဘျီဒုး ပှၤ တဲဝဲဒၣ် ဖုမူၤဆိဧၢ တဲဝဲဒၣ်ဟ့ၣ်လီၤကွၢ်သးဃဲၤဖးလဲၢ်မး တဲဝဲဒၣ်ဃဲၤအိၣ်မးအံၤ အါ တထံၣ်န့ၣ်ဒုး အဖုမူၤဆိန့ၣ်က့ၤလီၤဟံးန့ၢ်ဝဲဒၣ်ဃဲၤဖးထီတဂၤတဘ့ၣ်တဘ့ၣ် သၢဂၤဒီးသၢဘ့ၣ်လၢကကျီတၢ်န့ၣ်ဒုး န့ၣ်ဒုးဖုမူၤဆိက့ၤတုၤလီၤန့ၣ်ဘျီဒုး က့ၤဟ့ၣ်လီၤဟဲထီၣ်ဟ့ၣ်လီၤဝဲဝံၤဘျီဒုး တတီၤဖိဖီအီၣ်မ့ၤဖီအီတံၤဒီပုၢ်ဝဲၢ်သၢဂၤန့ၣ် ပာ်လီၤဝဲသးလၢဒီပုၢ်ဝဲၢ် တံၤတံၤ နၤထံၣ်န့ၣ်ဒုး ပှၤတထံၣ်န့ၣ်ဒုး အဲၣ်လိာ်ကွံလိာ်ဂ့ၤမး သၢဂၤန့ၣ် တဲပျးဒၣ်မ့ၢ်အီသ့သၣ်ဒီး အီၣ်မ့ၢ်ဘၣ်သ့သၣ်တဖျၢၣ်န့ၣ် အီၣ်ကၠိၣ်တဲာ်လီၤဝဲသၢဂၤန့ၣ်ဒုး တဂၤကုာ်တဂၤတကုာ် လီၤတတၢၢ်ကွံာ်ကွံာ်တ့ၢ်လီၤသံလိာ်သးနီ ဂၤလၢၤဘၣ်နၤထံၣ်န့ၣ်ဒုး အိၣ်ဝဲဒၣ်မ့ၢ်တထံၣ်န့ၣ်ဒုး ဒ်သိးလၢ မၤတၢ်ဝံၤလံ တဲဝဲဒၣ် နီၢ်က့မုၣ်ဧၢ တဲဝဲဒၣ် အံၤဒုး ပကလဲၤလီၤ တဲဝဲဒၣ် အံၤဒုး ပကလဲၤ တဲဝဲဒုးဒီး ပကလဲၤလူၤက့ၤပမိၢ်လီၤ. တထံၣ်န့ၣ်ဒုး လဲၤဝဲဒီပုၢ်ဝဲၢ်သၢဂၤန့ၣ် ဆူဝဲဒီးမ့ၤတိၢ်ပံၤတဂၤနွံဘ့ၣ်ညါလီၤ တဲပျးန့ၣ်ဒုး လဲၤလံ သၢဂၤန့ၣ် လဲၤ လဲၤ လဲၤကွၢ်ဝဲတၢ်ဒိဒုးဂၤ လဲၤလဲၤတုၤဝဲလၢ တၢ်က့ၤကၠီၤမိၢ်လီၢ်ဘျီဒုး သၢဂၤန့ၣ်မုၢ်ဘၣ်နၤထံၣ်န့ၣ်ဒုး ကူးလီၤဝဲဒၣ်မ့ၤတိၢ်ပံၤဂၤက့ၤဂၤက့ၤန့ၣ်ဒုးကွၢ် တထံၣ်န့ၣ်ဒုး ဖုချၢၣ်ကစၢ်ကွၢ်လီၤအံၤ လီၤကွၢ်ဒၣ်ပှၤမုၣ်ဂၤဒုး တၢ်ဖိပအိၣ်ဝဲသၢဂၤန့ၣ် တၢ်ဟဲလူၤဝဲဒုး ကွၢ်ဒ်သိးလၢဖုချၢၣ်န့ၣ် တဲဝဲယလံၤဖိသ့ၣ်ဧၢ, မ့ၢ်နကလဲၤနက့ၤဖုလဲၣ်ဧါ, တဲဝဲဒၣ်သးဟဲဃုက့ၤသးမိၢ်လီၤ. သးမိၢ်န့ၣ်မ့ၢ်မတၤဒုးကၠီၤလဲၣ်, ယလံၤဖိနလဲၤကသ့နလဲၤကပာ်ဧါ တဲဝဲဒၣ် ဒီးလဲၤတသ့ဒီးဒ်လဲၣ်နၤ တဲဝဲဒၣ်အါ, နလဲၤတသ့ဘၣ် တဲဝဲဒၣ်အံၤဒုး နမ့ၢ်လဲၤဒုးတၢ်တဒုန့ၣ်ဒုး ကီကျဲၣ်ဖးတူာ်မဲာ်တဒုန့ၣ်ဒုး ဖးဒိၣ်ဖးထီနၤ တဲဝဲဒၣ် နလဲၤလူၤက့ၤတသ့ဘၣ် တဲဝဲဒၣ်. ပှၤတထံၣ်ဒုးအါ ဖုတဲဝဲဒၣ် လဲၤတသ့သ့ဒုး ပကဘၣ်လဲၤအကၣ်ဒုး တဲဝဲဒၣ် ပမိၢ်ဒုး မ့ၢ်တၢ်မၤအၢမၤနးပှၤဖးဒိၣ်ဧါ သ့ၣ်ညါဘၣ် တဲဝဲဒၣ်. မ့ၢ်တထံၣ်န့ၣ်ဒုး မၤတဘၣ်ဘၣ်, မ့ၢ်တထံၣ်န့ၣ်ဒုး ဒ်သိးလၢကီကျဲၣ်ဖးတူာ်မဲာ်န့ၣ်ဒုး က့ၤလၢန့ၣ်ဘျီဒုး ပှၤ တထံၣ်န့ၣ်ဒုး ပှၤမိၢ်တအဲၣ်အီၤဘၣ်န့ၣ် ဘၣ်အဲၣ်မံဃုဖီၣ်ဃုဖီၣ်ဆူဝဲဘျီဒုး နၤဧၢ, နၤတထံၣ်န့ၣ်ဒုး မံဃုဖီၣ်ဃုဝဲန့ၣ် တထံၣ်န့ၣ်ဒုး ပှၤဒ်မၤတဘၣ်ဘၣ် တထံၣ်န့ၣ်ဒုး မံဃုဖီၣ်ဃုဝဲဝံၤဘျီဒုး အိၣ်အီၣ်ဝဲဒၣ်ဘျီဒုး ပှၤမံဝဲဒီးပှၤမိၢ်န့ၣ် တထံၣ်န့ၣ်ဒုး ပှၤဝဲကီၢ်ပှၤလဲၤလံ တထံၣ်န့ၣ်ဒုး တၢ်ကူၣ်ဘၣ်ကူၣ်သ့ရှ့ ပှၤဘၣ်ဖုချၢၣ်ကစၢ်ကွၢ်ဒီး ပှၤသၢဂၤဒုး လဲၤမ့ၢ်တုၤဒုးသံဂီၤလီၤဒုး တၢ်ဒုး အါ မ့ၢ်လၢအလဲၤခီထံသ့ဘၣ် ချၢၣ်ကစၢ်န့ၣ် မိၢ်ရၣ် မ့ၢ်တထံၣ်န့ၣ်ဒုး မၤတဘၣ်ဘၣ် ချၢၣ်ကစၢ်န့ၣ်ဒုး ဒုးဘျီဒုး မ့ၢ်အိၣ်ဝဲန့ၣ်တထံၣ်န့ၣ်ဒုး အိၣ်ဝဲကါအီၣ်မ့ၤတိၢ်ပံၤအီၣ်ဝဲဝံၤဘျီဒုး ပှၤတဲဝဲဒၣ်ဖုဧၢ ပဘၣ်လဲၤဒီးလီၤ တဲဝဲဒၣ်ဘၣ် အဖုတဲအီၤဒုးမၤလဲၣ် သုလဲၤမၤမလဲၣ် တဲဝဲဒၣ်တၢ်ကၠီလၢမ့ၢ်တၢ်အီၣ်လၢာ်လံဧါဒီးနတဲဘၣ် သ့ၣ်ညါလဲၣ်နၤ တထံၣ်န့ၣ်ဒုး အီၣ်ဂ့ၤတအီၣ်ဂ့ၤဒုး ပကလဲၤလီၤပသၢဂၤဒုး ယံာ်ဘျီဒုး အဝဲလဲၤဒီးလီၤဒ်န့ၣ် လဲၤ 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 လဲၤဝဲသ့ တနံၤကျၢၤမုၢ်ဂၤန့ၣ် တုၤဝဲလၢအမိၢ်က့ၤမံလီၢ်န့ၣ် တုၤဝဲလၢအလ့လိၣ်န့ၣ်ဒုး လ့ကစၢ်ကွၢ်လီၤဒီးလံ ပှၤသၢဂၤဒုး တၢ်မုၣ်န့ၣ်ဒုး အဖိအိၣ်သၢဂၤဧဲ ကွၢ် တၢ်က့ၤကၠီၤဒီးတၢ်ဒီးမၤဒ်လဲၣ် ပှၤ မ့ၢ်တထံၣ်န့ၣ်ဒုး မၤတဘၣ်နီတလိၣ်ဘၣ် တထံၣ်န့ၣ်ဒုး လဲၤလူၤဝဲအမိၢ်န့ၣ်ဒုး ပှၤ မံအီၣ်မ့ၤအီၣ် ပူၤလီၤအီၣ်မ့ၤတိၢ်ပံၤဂၤက့ၤဂၤက့ၤဘျီဒုး ကါထီၣ်အီၣ်ဝဲကန့ၣ် လ့ကစၢ်ကွၢ်လီၤ ယလံၤဖိဧၢ မ့ၢ်သုကလဲၤသုကက့ၤယဲၢ်ဖုလဲၣ် သုတအါ တဲဝဲဒၣ်သးဘၣ်ဟဲလူၤက့ၤသးမိၢ်လီၤ မ့ၢ်သးမိၢ်န့ၣ်ဒုး ဒီးလံၤဖိဒီးနတၢ်မိၢ်နက့ၤတၢ်တန့ၢ် မၤလၢအနံၣ်အလါလံ နကလဲၤလူၤဒံးဧါ တဲဝဲဒၣ် ဘၣ်လဲၤလူၤမ့ၢ်တၢ်မၤတၢ်မဲာ်ဘီကၢ်လဲၣ် နတသ့ၣ်ညါဘၣ်နၤတထံၣ်န့ၣ် ပှၤတထံၣ်န့ၣ်ဒုး အဝဲလဲၤ မုၢ်ဆ့ၣ်ထီၣ်ဂီၤဘျီဝဲလဲၤ ပှၤ လ့ကစၢ်ကွၢ်လီၤဒုး မ့ၢ်လၢလဲၤဝဲသ့ဘၣ် ဖိသၣ်သၢဂၤဒုး လဲၤဝဲတုၤထံကျိနံၤထံးဘျီဒီး ကၠီဒုးလီၤ ကဟးက့ၤအကၣ်ဒီး အံၤဘျီလဲၤ လဲၤလဲၤမုၢ်ဝါလဲၤလဲၤ တုၤဝဲလၢ တၢ်ဒိၣ်ခီလီၤထံဒုးကွၢ်ဧၢ တၢ်ဒိၣ်ခီလီၤလီၤ က့ၤခီပၢၢ်ဒီး ထံကျိတဘိအံၤန့ၣ် မ့မ့ၢ်ထံကျိတဘိအံၤဒုး ဒိၣ်ဒိၣ်ထီထီလဲၤကူသ့ဘၣ် တဲဝဲဒၣ်တထံၣ်န့ၣ်ဒုး ပှၤကလဲၤပိာ် ပိာ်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 လီၤလၢ ထံထၣ်ပာ်ဒီး ထံၣ်ဘၣ်ထံ ထံအလီၤဆံးအဘူးတအိၣ်နီၤ ထံဝဲ လါအုး အုးကလးန့ၣ် တထံၣ်န့ၣ်ဒုး ပှၤမ့ၢ်တထံၣ်န့ၣ် မၤဒ်လဲၣ်လဲၣ် ကိးထီၣ်လၢထး ဃီ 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 ဘျီဒုး ပှၤ ပိာ်ထီၣ်ဒီးလၢထးဒီး ဒ်ကွံဒီဒူၣ်ဒီထၢ ပှၤတကဲလၢၤဘၣ် တဲဝဲဒၣ်က့ၤမုၣ်ဧၢ တဲဝဲဒၣ်က့ၤဒံး အံၤဒုးဘၣ်မံလီၤ ဘၣ်ဒီးမုၢ်ဘၣ်န့ၢ်ပှၤဖဲတၢ်လိၣ်ဒီး ပသ့ၣ်ညါမ့ၢ်ဘၣ်မံဒီးမံ ဒ်န့ၣ်ဒုး အသုဝဲတီၢ်လီၤဝဲသၢဂၤ ကူးလီၤမ့ၤတိၢ်ပံၤဒီး ဘိးန့ၢ်ဝဲသ့ၣ်မုၣ်ဒ့မုၣ်ဒ့ဒီး ပှၤတၢ်ကိၢ်တဘၣ်လၢ ဒုးကမ့ၢ်နၤဒ်န့ၣ် ဒီးတၢ်ကိၢ်ထီၣ်ဘၣ်တၢ်ဂီၤထီၣ်ပဒုတပၢ ဘၣ်တမ့ၢ်တၢ်ပှၤဒုးလီၤခိၣ်ဘၣ်ကီဘၣ်ခဲအကူၣ်လိၣ်အသု တဲဝဲဒၣ် ယံာ်ဘျီဒ်သိးလၢ အပုၢ်တကါန့ၣ် ကွၢ်ဝဲဒၣ်လၢ ဒုးလီၤခိၣ်န့ၣ် ထံၣ်ဝဲလၢ ပှၤဖိသၣ်သၢဂၤန့ၣ်ဒုး ပှၤ တၢ်ကီတၢ်ခဲ နၤတထံၣ်ဒုး အထံၣ်ဝဲလၢပှၤဖိသၣ်သၢဂၤန့ၣ်ဒုး ပှၤတၢ်ဒုးဖိသၣ်သၢဂၤဒုး မ့ၢ်အတၢ်ကမၤဝဲဒ်လဲၣ် သ့ၣ်ညါဘၣ်ကလဲၤ ယံာ်ဘျီဒုးဝဲဟဲလီၤလၢ ပှၤတ့ၢ်န့ၣ် အဝဲတဒိးထံၣ်အသးဘၣ် နၤတထံၣ်န့ၣ်ဒုး တဲလိာ်သးက့ၤမုၣ်တဲဝဲဒၣ် ပလဲၤတသ့ဘၣ် ဘၣ်ဒီးပမံဝဲမုၢ်ဆ့ၣ်ထီၣ်ဝံၤ ပကဘၣ်က့ၤလီၤနၤတထံၣ်န့ၣ် မ့ၢ်တထံၣ်န့ၣ်ဒုးဒီး မုၢ်ဆ့ၣ်ထီၣ်ဂီၤဘျီ ဝဲမံလီၤထံၣ်န့ၣ် sorry ဝဲမံ မံ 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 တုၤဝဲလၢ ဖးဖီမုၢ်ဒုးကမ့ၢ်ဟဲလီၤမၤမံအီၤဝဲသုဝဲမံဃဲ ဃဲဘျီတၢ်ဟဲလဲၤန့ၢ်ဝဲဒၣ် အဃဲၤဖးထီန့ၣ် လဲၤဝံၤဘျီဒုး ပှၤတထံၣ်န့ၣ်တဘ့ၣ်ဝံၤတဘ့ၣ် တၢ်လဲၤန့ၢ်ဂီၤဒုးတဘ့ၣ်ဃီ ယံာ်ဘျီဒုးတၢ်ပာ်တီၢ်လီၤဒီးခိၣ်ဖၢၣ်န့ၣ် တဂၤတဘ့ၣ်နၤ ပာ်တီၢ်လီၤဒၣ် ဖဲန့ၣ်ဘျီဒုး သုဝဲမံ မံ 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 တကါမ့ၢ်န့ၣ်က့ၤထီၣ်လၢတၢ်ဖီန့ၣ် ပာ်တီၢ်ဝဲဒၣ်ခိၣ်ဖၢၣ်သၢဘ့ၣ်န့ၣ် တထံၣ်န့ၣ်ဒုး ခိၣ်ဖၢၣ်သၢဘ့ၣ်ဘျီဒုး ပှၤဃဲၤတၢ်တထံၣ်ဃီဒီးမုၢ်ဝါညီတကဲတကီန့ၣ် အံၤ တဲဝဲဒၣ်မုၢ်ဝါဒီးနီၢ်က့မုၢ် အၢဒီးမ့ၢ်ဒီးထံၣ်န့ၣ် ဂဲၤထၢၣ်ကွၢ်လီၤဒီး အၢဒီးဃဲၤဒီး တဘၣ်ဒီလၢဃဲၤလဲၣ် န့ၣ်မး တဘၣ်ဒီလၢၤဘၣ် ယၤဒီးဝဲဒၣ်အၢ တဘၣ်ဒီလၢၤဒီးဃဲၤလဲၣ်န့ၣ် ကွၢ်လီၤဂီၤထံးဒီးအိၣ်ဒီးခိၣ်ဖၢၣ်တဂၤတဘ့ၣ်အံၤ တဲဝဲဒၣ်မ့ၢ်မတၤဒုမ့ၢ် မတၤဒုအနွဲၣ်လဲၣ်နၤ တဲဝဲဒၣ်တၢ်အံၤဒု ကွၢ်လီၤဃီၤထံးဒီးအိၣ်ဒီး ခိၣ်ဖၢၣ်တဂၤတဘ့ၣ်တဂၤတဘ့ၣ်ဘျီဒုး ပှၤသ့ၣ်ညါလဲၣ်နၤ မ့ၢ်တထံၣ်န့ၣ် အဝဲမၤတဘၣ်ဘၣ် တထံၣ်န့ၣ်ကွၢ်လီၤဃီၤဘျီဒုး မုၢ်ဆ့ၣ်ထီၣ်ဘျီဒုး ပှၤတဲဝဲဒၣ်ပသၢဂၤအံၤ ပှၤပၢ်အံၤအသးဖးအိၣ်ပှၤညါနၤ တဲဝဲဒၣ် သးမ့ၢ်တအိၣ်ပှၤဘၣ်ဒုး တဲဝဲဒၣ်အံၤဒုး ပမၤ ပှၤပာ်လီၤန့ၢ်ပှၤဘၣ် ဃဲၤအီၤဒီးလဲၤသးလံ တဲဝဲဒၣ်မ့ၢ်မတၤတဂၤ ဟ့ၣ်လီၤမၢ်ပှၤဒီး ခိၣ်ဖၢၣ်ဒီပုၢ်ဝဲၢ်သၢဂၤန့ၣ်ဒုး ဘျံးခိၣ် အီၣ်မ့ၤတိၢ်ပံၤဘျီ ကၠီၤထီၣ်ဝဲခိၣ်ဖၢၣ်ဘျီဒုး ဟးက့ၤလီၤနၤတထံၣ်န့ၣ် ဟးက့ၤ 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 ဒ်ယံၤဒီးဟးဒ်ထီၣ်ဖီအုၣ်အကလဲၣ်နၤတထံၣ်န့ၣ် ဟးယံၤဘျီ ဟးက့ၤတုၤလီၤလၢ လ့န့ၣ်နၤတထံၣ်န့ၣ် ဟးက့ၤတုၤလၢလ့ဘျီဒုး တထံၣ်ဒုး ဖုပှၢ်ကံကွၢ်လီၤဒုး အါ တထံၣ်ဒုးဖိသၣ်ဒုးတၢ် တကိးအိၣ်လံနၤ အါ တၢ်တကိးမ့ၢ်အိၣ်ဒုး ခဲမနၤဒုး ကဘၣ်မံဖဲလီၤဖိသၣ်ဝဲဒုး ဖိသၣ်သၢဂၤဒီး အဝဲမံဘျီဒုးပှၤ ဖုပှၢ်ကံမံဝဲဖဲန့ၣ် မံဝဲဖုပှၢ်ကံတၢ်လီၢ်န့ၣ် မံ မံ မံဝဲဝံၤဘျီဒုး မုၢ်ဝါထီၣ်ဘျီဒုး ပှၤကွၢ်လီၤတထံၣ်ဃီဒုး တမ့ၢ်ဘၣ်တထံၣ်ဒုး ဒီးကွၢ်လီၤဂီၤထံးဒီး ဒ့မုၣ် ဒီးဒၣ်အိၣ်မးဒီးချံတခိၣ်ယါလဲၣ် ပှၤဒီးမ့ၢ်ကဲဃဲနၤတထံၣ်န့ၣ်ဒုး အိၣ်မးဒီးချံတခိၣ် တဂၤတခိၣ်နၤ သၢဂၤဒီးသၢခိၣ်လီၤနၤ တထံၣ်န့ၣ်ဒုး ပှၤ ပၢ်ဒီးတဲဝဲဒၣ်ဒီး မ့ၢ်ဘၣ်လဲၤလူၤညီမိၢ်ဧါဒီး လၢထံကျိအါ လဲၤသ့ဘၣ်တဲဝဲဒၣ် ဟးက့ၤလီၤလီၤတထံၣ်န့ၣ် ပတုၤလၢအဝဲဒၣ်ပကနၣ် မ့ၢ်သ့မ့ၢ်ဘၣ်မူးမူးနီၢ်နီၢ်မးတဲဝဲဒၣ် ပကလဲၤတဘျီ တထံၣ်န့ၣ်ဒုး ဝဲဟးက့ၤဟးက့ၤတုၤဒီးလၢချၢၣ်ကစၢ်အိၣ်န့ၣ် ဟးက့ၤတုၤဘျီဒုး ဘၣ်န့ၣ်အီၤဖဲန့ၣ်သၢ ချၢၣ်ကစၢ်ကွၢ်လီၤဒုး ဖိသၣ်သၢဂၤဒုး တၢ်လၢတၢ်ပှဲၤအိၣ်ထီၣ်လံမး တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ချၢၣ်ကစၢ်ပာ်လီၤန့ၢ်အီၤဝဲဒၣ်ခီၣ်ဖံးတဂၤတခိၣ် လၢဒိးထီၣ်န့ၣ် လဲၤလၢတၢ်ဖးဖီလီၤနၤ ခီၣ်ဖံးတဂၤ ပှၤဒီးခီၣ်ဖံးတဂၤတခိၣ်နၤ ဘၣ်ပူၤတဲဝဲဒၣ် က့ၤမုၢ်ဧၢ, တၢ်နၤယါမံဂဲၤထၢၣ်ထံၣ်မးဒီးခီၣ်ဖံး, ဒီပုၢ်လဲၣ်ဒီးခီၣ်ပဟးပခီၣ်ဘၣ်ဆဲး စုဘၣ်ဆဲးယါ, ယံာ်ဘျီသုဝဲသၢဂၤန့ၣ် ဒိးထီၣ်ဝဲခီၣ်ဖံးန့ၣ်ဒီး ကဲအံၤဒ်အီၤဒၣ်ရဲၣ်လၢ အိၣ်တၢ်လီၢ်လၢဃုာ်န့ၣ်ဒီး အံၤ ပၣ်လဲၤလူၤမိၢ်ဒုး, ချၢၣ်အဒိးမၤသးဒိးတမံၤကျၢၤဘၣ်နၤ ခီၣ်ဖံးဂၤန့ၣ် ယူဒီး ဘၣ်မ့ၢ်တထံၣ်န့ၣ် က့ၤတုၤလၢန့ၣ်ဘျီဒုး အိၣ်ဝဲဒီပုၢ်ဝဲၢ်သၢဂၤန့ၣ် အမိၢ်အကိးကျဲၣ် ဖးတူာ်မဲာ်ကၠီၤဝဲလၢ ထံကျိဖးဒိၣ်ဝါန့ၣ်ဒုး ပှၤတဲဝဲဒၣ် အိၣ်သၢဂၤန့ၣ်သ့ၣ်ညါဘၣ် မုၣ်ဆိတဂၤဒုဒုလဲၤဟးမးမးလီၤ ဒီမိၢ်ဝၤ မုၣ်ဆိလဲၤထီၣ်ဝဲလၢအအိၣ်န့ၣ်မးမး နထံၣ်န့ၣ် မုၣ်ဆိလဲၤထီၣ်ဘျီဒု တူၢ်လိာ်သးသုဝဲဖံးအီၣ်မၤအီၣ်လံ နတထံၣ်န့ၣ်ဒု ကွၢ်ယံၤဘျီဒု ဟးက့ၤအိၣ်လၢဒၢးလီၤဒီး ပှၤဒ်သိးလၢအဝဲဒၣ်န့ၣ် အါ တဲဝဲဒၣ်က့ၤမုၣ်ဘၣ် လဲၤလူၤဝဲတၢ်ဘၣ်ဒီး မိၢ်တလဲၤလူၤဘၣ်ဒုတသ့ဘၣ်ဒီးလဲၤလဲၤ အသုဝဲသၢဂၤန့ၣ်ဒု ပိာ်မုၣ်တဂၤဒုတ့ထီၣ်လၢပိာ်ခွါခဲလၢာ်လီၤ. မ့ၢ်ဆူၣ်ထီၣ်ခိၣ်ဖၢၣ်တဂၤတဘ့ၣ်န့ၣ်ဘျီဒု ကဲထီၣ်ပိာ်ခွါပှၤတထံၣ်လၢၤဘၣ်. တ့အဝဲခးပယၤချံၣ်နၤ ထၢထီၣ်ကဲထီၣ်ကျဲလဲၤဖးထီၣ်ညီနၤ အါပှၤ ကနၤ လံာ်ကဟ့ၣ်လီၤဒီး ပှၤဒီး ဖုချၢၣ်ဟ့ၣ်လီၤဒီးခီၣ်ဖံးခံသၢခိၣ်န့ၣ်ဒုး ပှၤလၢထံၣ်ထီၣ်ကျဲဘျီလဲၤ ပှၤဘၣ်လံ နတဲဝဲဒၣ် မၤသးနၢၤထီၣ်ဖု တၢ်ယဲၢ်သၢ တဲဝဲဒၣ်အံၤဒုး မုၢ်ဆ့ၣ်ထီၣ်တနံၤတၢ်ကျါဒ်န့ၣ် ဒုးသုဝဲဆူမ့ၢ်တိၢ်ပံၤလံ ဒ်န့ၣ်ဒုးနၤ ဆူတဂၤဝံၤတဂၤ တဂၤတဂၤနွံဘ့ၣ် ကပူထီၣ်ဝဲလၢအချၢန့ၣ် ကလဲၤအီၣ်လၢ အဝဲဒၣ် ထံကျိဖးဒိၣ်ဝဲန့ၣ် နထံၣ်န့ၣ်ဒုး နဆူဝဲတဂၤဝံၤတဂၤ တဂၤဝံၤတဂၤသၢဂၤန့ၣ်ဝံၤလံ ဆူဝဲဒၣ် ခဲဂီၤဒုး တဲဝဲဒၣ်က့ၤမုၣ်က့ၤဒံၣ်ဧၢ ခဲဂီၤဒုး ပကလဲၤလူၤက့ၤပမိၢ်လီၤ တဲဝဲဒၣ်ဧၢ လဲၤယၤဒီးတထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဒုး လ့ၤထီၣ်ခိၣ်ဖၢၣ်လံ တထံၣ်န့ၣ်ဒုး တံတီၢ်ဝဲလၢအကိာ်ဘိလိၤန့ၣ် တထံၣ်လၢၤပှၤတထံၣ်လၢၤနီတဂၤ လ့ၤထီၣ်ခိၣ်ဖၢၣ်ဘျီဒုး ပှၤတထံၣ်န့ၣ်ဒုး လဲၤလံ တထံၣ်န့ၣ်လၢတၢ်ပဖီလဲၤ လဲၤ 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 လဲၤဝဲတုၤဝဲလၢ အဝဲဒၣ်ပီၣ်လဲၣ်ဝါန့ၣ် ထံဖးဒိၣ်ဝါလံ ကၠီလီၤဘျီဒုး တထံၣ်လၢၤပှၤကူ ထံၣ်လၢၤပှၤကညီဘၣ် နထံၣ်န့ၣ်ဒုး ကံၣ်လီၤဟးဃုဝဲတၢ်ဟးဒိခီလီၤန့ၣ် ထံၣ်န့ၣ်ဒုး ဟးဃုဝဲဒၣ်ကီးကျဲၣ်ဖးသူၣ်မဲာ်ဒုးန့ၣ်ဒုး ဃုဃုဟးထံၣ်လီၤလၢတၢ်အီၣ်လီၤအဃံတပူၤ မ့ၢ်တၢ်ဖိတၢ်လံၤနၤပၢ ဟးဃုဝဲတဘၣ်ဘၣ် နထံၣ်န့ၣ်ဒုး ဟးဃု ဃုဃုတဘၣ်ဘၣ် တထံၣ်န့ၣ်ဒုး ပှၤ တၢ်အံၤမုၢ်ဘၣ်လီၤညီတဘၣ်ခးအီၣ်ညီ အဝဲဒၣ်ထိၣ်တဘ့ၣ်အသၢ တဲဝဲဒၣ် ပှၤတထံၣ်န့ၣ်ဒုး ဝဲဆ့ၣ်နီၤအိၣ်သၢဂၤန့ၣ်ဒုး ကၣ်လီၤညီတၢ်ဖဲန့ၣ်ဒုး ဃဲ ဃဲနၤပှၤ လံၣ်တဒုဟဲလီၤကွၢ်လီၤတၢ်လၢအဝဲဒၣ် တၢ်သ့ၣ်န့ၣ် အါတဲဝဲဘၣ်ခးလီၤ တဲဝဲဒၣ်က့ၤဒံၣ်ဧၢ တဲဝဲက့ၤမုၣ် တဲဝဲဒၣ်အံၤဒုးခးဒီး အီၣ်မ့ၤတိၢ်ပံၤတၢ်တအိၣ်နီတမံၤဘၣ်ဒီး သ့ၣ်ညါလဲၣ် မ့ၢ်တထံၣ်န့ၣ်ဒုးဝဲခး လံၣ်တဒုတဲဝဲဒၣ်ခးသါတဂ့ၤနၤ တဲဝဲဒၣ်ဒိၣ်ခွါသ့ၣ်ဧၢ ဒီးဘၣ်လီၤခးနၤတဂ့ၤဒီးတအါ တဲဝဲဒၣ် နမိၢ်န့ၣ်သးကလဲၤဟ့ၣ်ဒုးတဲန့ၢ်န့ၣ်သု တၢ်ပာ်ခူသူၣ်န့ၣ် တၢ်ခါဒုးဖးယံာ်လံ သးလဲၤဘၣ်သးလဲၤအီၣ်သ့ၣ်သူအီၣ်သၣ် အကျဲလိၤဖဲန့ၣ်လီၤ သးလဲၤမးမးလီၤ န့ၣ်လံၣ်ဒုးဟဲလီၤလၢအအိၣ်န့ၣ် တဲတကိးဒၣ်ဒီးလံၣ်ဝံၤလံ တဲဝဲဒၣ် ပအိၣ်ဖဲဖဲတုၤဒီးမုၢ်ဟါန့ၣ်ဝဲ ယံာ်ဘျီဒုး တထံၣ်န့ၣ်ဒုး တဲတကိးဒၣ်ဒီးလံၣ်ဝံၤဘျီဒုး မံလံၣ်ဒုးနမံဖဲန့ၣ်လီၤနၤ မံဖဲန့ၣ်ဘျီဒုး ပှၤသးလဲၤလၢသ့ၣ်ခံအီၤ သးထံၣ်ဝံသးလၢသုထၢၣ်ပူၤ ယံာ်ဘျီလၢအပိာ်မုၣ်ဂၤန့ၣ် ဝံထီၣ်ဒီးထၢၣ်ပူၤန့ၣ် လဲၤလၢမဲာ်ညါန့ၣ် လံၣ်နဲၣ်ပျါ လဲၤလဲၤလံၣ်တၢ်ဟးကျီကြီသ့ၣ်ကျီကြီဝၣ်တဂ့ၤအီၤ ခဲကီးမ့ၢ်ကျီတၢ်ဒုးတကဲထီၣ်ဘၣ် တၢ်အဲၣ်တဝဲ ဒဲးသ့ၣ်ဒိးဒဲးဝၣ်လၢ်တဂ့ၤ ခဲကီးပတထံၣ်လၢၤဘၣ် တဲဝဲဒၣ် မ့ၢ်ဒ်န့ၣ် မ့ၢ်တထံၣ်န့ၣ်ဒုး မၤတဘၣ်ဘၣ် ထံၣ်န့ၣ်ဒုး ဒ်သိးလၢနီၢ်လၢ်ချုးဖိခွါဃီန့ၣ်ဒုး ပှၤပှၤန့ၣ်ဒုး ပှၤတက့ၤလီၤန့ၣ် လၢအဖိၣ်ဃဲခံဂၤန့ၣ်ဒုး ကိးဒီပုၢ်ဝဲၢ်လီၤဝဲသးန့ၣ် မ့ၢ်တထံၣ်န့ၣ်ဒုး ပှၤလဲၤလဲၤလဲၤ ပှၤတအံၤဒီးဃဲၤကျီညီသ့ၣ်ကပၤပာ်ကတၢ်ကိးညီ လံၣ်ဒီး ကျီတဂ့ၤ ဒီးသ့ၣ်ညါလဲၣ် ဒီးသ့ၣ်ဒီးကွၢ်ဒီးကျီတဂ့ၤ ကိးပသူယဲၢ်အံၤဘၣ်သ့ဘၣ် တထံၣ်န့ၣ် ပှၤ တထံၣ်န့ၣ်ဒုး လံၣ်နဲၣ်ပျးကျဲန့ၣ် လဲၤမးလဲၤ လဲၤလဲၤလဲၤထံၣ်ဝဲလၢ တခိး တထူၣ်န့ၣ်ဒုး ပှၤ သးမံနၢမူညါလီၤတဲာ်ခီၣ်ထံး ဘီဘၣ်နၤဒ်န့ၣ် ပၢၢ် တဲဝဲဒၣ် လံၣ်ဧၢ တၢ်အံၤအီၣ်ဂ့ၤဧါသၢ အါအီၣ်တဂ့ၤ လံၣ်ဒီး မ့ၢ်အီၣ်ဒီးဟးဖျိးကျဲထံၣ်လၢကျဲလီၤ အီၣ်ဘၣ် တထံၣ်န့ၣ်ဒုး တအီၣ်ဝဲဘၣ်ဘျီဒုးလဲၤ လဲၤလဲၤတုၤဝဲလၢ အလ့မုၢ်ကၠိ ဒုးတထံၣ်န့ၣ် ပှၤ လဲၤတုၤလံ အအံၤ တဲဝဲဒၣ် ကီၢ်ကျဲဖးသူမဲာ်န့ၣ် အတၢ်လီၢ်အိၣ်ဖဲအံၤလီၤ တဲဝဲဒၣ်, နကဘၣ်လဲၤလီၤလၢလ့ပူၤန့ၣ် လဲၤတတီၤဘၣ်တတီၤ, တီၤဘၣ်တီၤမးကတိၤလၢအအိၣ် မ့ၢ်တထံၣ်န့ၣ်ဒုး ဖါပျဲၢ်လဲၤလီၤလၢတထံၣ်န့ၣ် နဲၣ်ပျးဝဲအလံၤ ပှၤလဲၤလီၤလံ, လဲၤလီၤဒီးလၢ လဲၤတတီၤ တတီၤ တတီၤ တတီၤန့ၣ် ပၢၢ်ဒီးမုၢ်တၢ်ခံ လဲၤလဲၤမုၢ်ဝါ ပှၤတပျုာ်ပျုာ်လဲၤတုၤဝဲလၢ အကတၢၢ်န့ၣ်, တထံၣ်န့ၣ် ကီၢ်ကျဲဖးသူမဲာ်မံနီၤလၢ အဝဲဒၣ်တၢ်ပတီၢ်ခိၣ်န့ၣ် အမိၢ်ဆ့ၣ်နီၤမၤအီၣ်တၢ် ဃဲဃဲန့ၣ် တိၢ်မူတိၢ်ကျဲဒၢတူၢ်တလူၤနၤတထံၣ်န့ၣ် အၢအၢ ယံာ်ဘျီဒုးတၢ်သူဝဲဖၢခိၣ်ဖၢယါန့ၣ် ပှၤတထံၣ်အီၤဘၣ် ယံာ်ဘျီလဲၤကွဲးတံၢ်ဝဲမိၢ်န့ၣ် တဲဝဲဒၣ်မိၢ်က့ၤတခီ တဲဝဲဒၣ်, မိၢ်တဲအီၤဒီးက့ၤဘၣ်သ့လၢ ဒီးဟုဒီးသး ဒီးဟုဒီးသးဒၣ်ဝဲက့ၤလီၤ တဲဝဲဒၣ်အံၤဒီး ပှၤတထံၣ်န့ၣ်ဒုး သူဝဲဟးက့ၤလီၤ ကီၢ်ကျဲဖးသူမဲာ်မံကသါဝဲဃၢၤ ဃၢၤန့ၣ် မ့ၢ်ဟဲလူၤပှၤဒီး ပကခးဒီးချံလီၤ တထံၣ် ပှၤတထံၣ်န့ၣ်ဒုး ကီၢ်ကျဲဖးသူသူဝဲဟးက့ၤထီၣ်တတီၤ တတီၤ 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 ယံာ်ဖျိလၢလ့ခိၣ်န့ၣ် ဖျိတၢ်ဘျီဘျီဒုး ကီၢ်ကျဲဖးသူမဲာ်န့ၣ်ဟးက့ၤလံ တဟဲလူၤဃုနၢလံ ပှၤအလီၢ်က့ၤတၢ်လီၤန့ၣ် အလီၢ်က့ၤတၢ်အံၤဒုး တၢ်ဒုးအကလဲၤဖုလဲၤတၢ်အံၤဒုး ပှၤဒီးယသးမါလီၤမၢ်ပှၤတထံၣ်န့ၣ်ဒုး ဒ်သိးလၢအဖိခွါန့ၣ် ခးညီပျၢ်တဘိထုးလီၤကဲထီၣ်ကျဲထီၣ်ထီၣ်ညီလၢတၢ်အဖီန့ၣ် ပှၤကၢ်လူၤဃီကၠိန့ၣ် ကွၢ်လီၤဒၣ်ဒီး ပၢ်ကီၢ်ကျဲဖးသူမဲာ်ဒုး လူၤနၢဝဲလၢအံၤလၢဘၣ်နၢလၢဘၣ်ကိးပသူဝဲအမါန့ၣ်နၤတထံၣ်န့ၣ် ပှၤတဲဝဲဒၣ်ပှၤမုၣ်ပှၢ်ဒီး နမ့ၢ်စံၣ်တၢ်ဟုၣ်သးနာ်က့ဂ့ၤ တဲဝဲဒၣ်ဒီး နအိၣ်ဒီးသးနံၣ်ပှဲၤလါပှဲၤအံၤလံဒီး နစံၣ်တၢ်ဟုၣ်ဒံးသးဒံး မ့ၢ်ဒ်လဲၣ် တဲဝဲဒၣ်အံၤဒုး သးကဟ့ၣ်လီၤကွၢ်နၤ နမ့ၢ်က့ၤနာ်က့ဂ့ၤလၢန့ၣ် သးကဟ့ၣ်လီၤနၤတၢ်တမံၤက့ၤ တဲဝဲဒၣ် တဲဝဲဒၣ် ပတဲဆၢတၢ်နီ ယံာ်ဘျီဒီး ပှၤတပျုာ်တပျုာ်တပျုာ်တၢ်စံၣ်ယံာ်ဘျီ အဖိခွါကွၢ် ကွၢ်ကွၢ်ကွၢ်စံၣ်လူၤဃုလူၤဃုလူၤဃုလီၤဒီး ဖိခွါလၤလီၤဒီးချံန့ၣ် ဖိသၣ်ဃံန့ၣ် တၢ်အၢဒီးန့ၣ် ကျီကျဲဒီးန့ၣ် လီၤထံးက့ၤဝဲန့ၣ်ဒုး ပှၤကိးပတီၤအ့ၣ်လၢ်စံၣ်ဖိတယုၢ်တညိကီၢ်ကစၢ်တၢၢ် ပၢ် ဘီတလီၢ်ဘၣ်တထံၣ်န့ၣ်ဒုး ကီၢ်ကစၢ်တၢၢ်လံ တထံၣ်န့ၣ်ဒုး ပှၤတထံၣ်န့ၣ် ကၠီၤဒီးဘ့ၣ်နၢဒၣ်ပသံးလၢအသိဝဲစုန့ၣ် ဘ့ၣ်နၢဒၣ်ပသံးတဘိန့ၣ်ဘျီဒုး ဟးက့ၤလီၤနၤဒီးအမိၢ်န့ၣ် ဟးက့ၤဝဲလၢတၢ်ဖးဖီန့ၣ် ကၠီၤဒီးအမိၢ်န့ၣ် ဟးက့ၤ ဟးက့ၤ ဟးက့ၤတုၤလၢပူၤချၢထံလံ ဟးက့ၤဒီး ဟးက့ၤ ဟးက့ၤ ဟးက့ၤတုၤဒီးလၢ အဝဲကၠီၤဒုးပာ်တိလိာ်သးလံ ဟးက့ၤတုၤဝဲလၢ အသံၣ်အဃၢ အတၢ်လီၢ်အတၢ်ကျဲန့ၣ် တထံၣ်န့ၣ်ဒုး ဟးက့ၤတုၤဝဲလၢန့ၣ်ဘျီဒုးပၢ် တထံၣ်န့ၣ်ဒုးအမိၢ် ပှၤတထံၣ်န့ၣ်ဒုး တဘၣ်ဒီးတဲအမူၤဆိတဂၤန့ၣ် လဲၤမးမးလီၤ ဟးက့ၤတုၤဘျီဒီးထံၣ်ထီၣ်ဝဲက့ၤ နသူၣ်ခုသးခု တထံၣ်န့ၣ်ဒုး ဟးက့ၤတုၤတိလိာ်သးဒီးဖုမူၤဆိလံ တထံၣ်န့ၣ်ပှၤအိၣ်မူၤဆိပှဲၤအိၣ်ခုအိၣ်ကဘၣ်နၤ တထံၣ်န့ၣ်ဒုး ပှၤတထံၣ်န့ၣ်ဒုးဝဲအိၣ် အမိၢ်န့ၣ်ဒုး ဃုဖၢဆါထီၣ်လံ ဒ်သိးလၢအမိၢ်န့ၣ် ဃုဖၢဆါဘျီဒုး ပှၤအံၤ ဖိခွါဧၢ တဲဝဲဒၣ်လဲၤဃုကွၢ်ပှၤ ယံာ်ဘျီတၢ်တဘၣ်တဘၣ် ဒီးလၢမူၤဆိဒီမါဝၤခံဂၤဟဲထီၣ်ယဲနၤ တီၢ်ဃုဃာ်ဝဲဒၣ် လၢအတၢ်လီၢ်န့ၣ် ဘၣ်မူၤဆိဒီမါဝၤခံဂၤဒုး ဟဲထီၣ်တုၤဘျီဒုး ပှၤအမိၢ်န့ၣ်ပိာ်ဖျဲၣ်လီၤနၤ ပှၤတထံၣ်န့ၣ်ဒုး ဖိဖျဲၣ်လီၤဒုးပိာ်ခွါနၤ တဲဝဲဒၣ်မိၢ်ဒၣ်အံၤဒုး အိၣ်ဒၣ်အမဲာ်ဒီးတၢ်ကီၤကျဲဖိဝဲဘၣ် အိၣ်ဝဲဒီးအမဲာ်ဧါ ပှၤန့ၣ်ဒုး အမိၢ်တဲအီၤ ဖိခွါဧၢ လဲၤမၤသံကွံာ် တဲဝဲဒၣ် အ့ တဲဝဲဒၣ်မိၢ်မၤသံတဘူၣ်ဘၣ် တဲဝဲဒၣ် တဲဝဲဒၣ်အဖိသၢဂၤမၤသံ အနီတဂၤခီသးကစၢ်ကွၢ်လီၤ တဲဝဲဒၣ် ကွၢ်ဒိးဝဲန့ၣ်တထံၣ်န့ၣ်ဒုး သၢဂၤဒုးန့ၣ် ကွၢ်ဝဲကီၤကျဲ ဖိဒုးန့ၣ် ပှၤတထံၣ်န့ၣ်ဒုး တလါဒီးဒိၣ်ထီၣ်တကဲး, တလါဒီးတၢ်ကျိၤဂ့ၤမးဒီးယ့ၤ, နထံၣ်န့ၣ်ဒုး ပှၤအပုၢ်အဝဲၢ် အဲၣ်အီၤကွံအီၤဂ့ၤမး, နထံၣ်န့ၣ်ဒုး တၢ်တလါဒီးတၢ်ဝဲကီၤကျဲအဒိၣ်ဒီး နီၢ်ဒိၣ်ထီၣ်, ဒိၣ်ထီၣ်ဖးဒိၣ်ဖးဖီ, ပူယူၤဖီယီၤဒိၣ်ပၢၢ်, အနီၢ်သၢ အနီၢ်ဒီးအကၠီဒီး ဘၣ်န့ၣ်ဒုး တၢ်ဝဲဟးပုၢ်တဂၤလဲၣ်, မ့ၢ်ကလဲၤလူၤ, နဝဲလဲၤပုၢ်ထီၣ်တဂၤ, ထံၣ်န့ၣ်ဒုး ပှၤ ထံၣ်န့ၣ်ဒုး ပှၤမ့ၢ်မၤသံဒ်ဝံၤယၤ ကျီၢ်ကမး အနီၢ်မၢန့ၣ်ခုမး အကၠီမၢန့ၣ်ခုမး အလီၢ်နၤ ထံၣ်န့ၣ်ဒုး ပှၤဝဲန့ၣ် ပှၤမ့ၢ်တထံၣ်န့ၣ်ဒုး ဝဲဟးက့ၤတိၢ်နီၣ်လီၤက့ၤဝဲသးခဲလၢာ်ဒီး ပှၤကိးကျဲဖးတူၢ် ကိးကျဲဖးတူၢ်မဲာ်ဒုးသံလံ နထံၣ်န့ၣ်ဒုး ကိးကျဲဖးတူၢ်မဲာ်သံဘျီဒုး ပှၤထံၣ်န့ၣ်ဒုး အိၣ်တယံာ်မီၢ်ဖိခွါန့ၣ်ဒိၣ်ထီၣ်လံ နထံၣ်န့ၣ်ဒုး သးခွါဒုးဘျီဒုးတၢ် အပုၢ်အဝဲၢ်ဘၣ်ဆံး ပှၤတဲဝဲဒၣ်အမိၢ် သးကက့ၤဟးဘၣ်သးလၢသးပၢ်တၢ်လီၢ်တထံၣ် နတဲဝဲဒၣ်အၢ မ့ၢ်တထံၣ်န့ၣ်ဒုး အမိၢ်တဲအီၤဒီး နမ့ၢ်က့ၤဒီးက့ၤ ထံၣ်န့ၣ်ဒုး ဝဲက့ၤလီၤထံၣ်န့ၣ်က့ၤဝဲလၢ အကၠီခးန့ၢ်ဝဲဒၣ်အချံၣ်န့ၣ် ကဲထီၣ်ကျဲဘျီ ဝဲက့ၤက့ၤလီၤတဲာ်ဝဲလၢ အပၢ်တၢ်လီၢ် က့ၤနုာ်လီၤလၢလ့ပူၤန့ၣ် ဟးကွၢ်ဝဲဒၣ်တၢ်လီၢ်တၢ်ကျဲ တၢ်အိၣ်တၢ်ဆိးအလီၢ်န့ၣ် နထံၣ်န့ၣ်ဒုး ကွၢ်ဝဲဝံၤဘျီဒုး တၢ်ကယဲၢ်မ့ၢ်တၢ်ဖိတၢ်လံၤလ့ပူၤဘၣ်န့ၣ်ဒုး ဝဲဟံးက့ၤဟးက့ၤဃ့ၢ်က့ၤကၠီၤက့ၤဝဲဘျီဒုး လၢာ်လံ ထံၣ်န့ၣ်ဒုး ပှၤ မၤတဘၣ်ဘၣ် တထံၣ်န့ၣ်ဒုး ဟးက့ၤကၠီၤဝဲဝံၤဘျီဒုး တုၤဘျီဒုး အမိၢ်န့ၣ်ဒုး အိၣ်ဝဲယၤန့ၣ် တထံၣ်န့ၣ်ခီလၢကိးကျဲဖးတူၢ်မဲာ်ဒိၣ်ထီၣ် ဖိဒိၣ်ခွါဒိၣ်ထီၣ်ထံၣ်န့ၣ်ဒုး သ့ၣ်ညါဘၣ်တၢ်ဖံးတၢ်မၤတၢ်အီၣ်တၢ်အီဒုး အိၣ်တၢ်လီၢ်တကဝီၤန့ၣ် ထံၣ်န့ၣ်ဒုး ပှၤလၢအဒူၣ်အဝဲဟဲထီၣ်ကွၢ်ဒုး အ့ၣ် ဒီးကလဲၤဟးဘၣ်သးလၢအဝဲဒၣ်န့ၣ် ပှၤလဲၤထံၣ်လၢအပိာ်လိၤခံက့ဂၤသၢဂၤဒီး ပှၤပစံၣ်စံၣ်က့ၤက့ၤအ့ၣ် စံၣ်ဘၣ်လံ တနံၤတခီဒီး တဲပၠးတၢ်ဒ်သိးလၢအမိၢ်န့ၣ် ဖဲးသံၣ်ဖဲးဃုာ်ဒ်သၣ်အါတလၢနၤ, ပှၤတဲအီၤဒၣ် နဲဒၣ်နဘၣ်လဲၤလီၤကၠီၤဒ်သၣ်လၢတဝီပူၤန့ၣ်, အါသးလဲၤတဘူၣ်ဘၣ်နၤ တဲဝဲဒၣ်, လဲၤတဘူၣ်မး ပှၤထံၣ်ထံၣ် ပှၤတၢ်ပနဲသိးသးအိၣ်ကဲအီၤကးမိၢ်, တဲအီၤတအိၣ်ဘၣ်န့ၣ်, အါ နလဲၤဘူၣ်ယါ ပှၤနဲသိးသးတအိၣ်ဒီး အမိၢ်ထါန့ၢ်ဝဲဒၣ်ဖျီၣ်ခံဆါဝဲန့ၣ် အိၣ်ပျၢ်တဆံ, ပှၤဖးဒိၣ်တဂၤယဲနၤတၢ်န့ၣ်, ပှၤမၢမၢဘျီဒုးဝဲလဲၤ, ကၠီဃီလဲၤလၢ, လဲၤဆါဒ်သၣ်လၢပှၤဟံၣ်န့ၣ်ဒုး, လဲၤလီၤဆါဒ်သၣ်တၢ်ကျါဒီး ပှၤဟဲတုၤဘျီဒီး ပှၤကစံၣ်ဝဲပှ့ၤအီၣ်ဝဲဒ်သူဒ်သၣ် နီတဂၤဘၣ်န့ၣ် လဲၤကိးပှ့ၤအီၣ်ဒ်သၣ်ယါ တၢ်လဲၤဆါတၢ်မံၤ, ပှၤပှ့ၤအီၣ်တဘူၣ် တၢ်ပှၤတထံၣ်ဘၣ်နီတဘျီဘၣ်န့ၣ်, ပှၤတထံၣ်ဃီဒီး အိၣ်လၢတၢ်ပမုၢ်အိၣ်တဂၤ တဲဝဲဒၣ် တၢ်မုၢ်တဂၤန့ၣ်ဒုး ပှၤတပျံၤတၢ်ကဲဘၣ်ဘၣ်, အဝဲဃ့ပှ့ၤအီၣ်ဝဲဒ်သၣ်န့ၣ် ထံၣ်န့ၣ်ဒုး ပာ်လီၤဝဲဝံၤဘျီဒုး တၢ်ဒုး ဒုးဝဲတၢ်ကၠီပာ်ယဲဒီး ပာ်လီၤန့ၢ်ဝဲလဲၤဆှၢဝဲဝံၤဘျီဒုးလဲၤ, နထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဒ်သိးလၢ အမိၢ်အပုၢ်အဝဲၢ်ဖဲးသံၣ်မၤဃုာ် နီၢ်လၢချုးဒီးဖိခွါ, ဖိၣ်ဃဲဖိခံဂၤဒီးဖိခွါ ဖိၣ်ဃဲဖိမုၣ်တဂၤခွါတဂၤဒီးအဝဲန့ၣ်ဒုး ဖဲးအီၣ်ဂုာ်စူၤဝဲဒၣ်အပုၢ်ကိးကျဲၣ်န့ၣ်, ထံၣ်န့ၣ်ဒုး အမိၢ်လဲၤဒၢန့ၢ်အီၤဒီးကိးကျဲၣ်တဂၤ ခုဂ့ၤမး, တဲဝဲဒၣ်ဖဲးသံၣ်ဖဲးဃုာ်ဒီးပုၢ်ဒီးဝဲၢ်တၢ်အ့ၣ်လိာ်ကၠီက့ၤ တဘျီမးတထီၣ်လၢအဖီခိၣ်ဘၣ်, နထံၣ်န့ၣ်ဒုး တဲဝဲဒၣ်ထံၣ်န့ၣ် အမိၢ်န့ၣ်ဒုး ဖဲးအီၣ်သံၣ်ဖဲးအီၣ်ဃုာ်န့ၣ် ပှၤဒီဒူၣ်ဒီထၢ, နထံၣ်န့ၣ်ဒုး ဖဲးအီၣ်သံၣ်ဖဲးအီၣ်ဃုာ်ဒီဒူၣ်ဒီထၢဘျီဒုး ပှၤမ့ၢ်တထံၣ်မးတဘၣ်လၢၤဘၣ်, ထံၣ်န့ၣ်ဒုး ဘၣ်တၢ်သူတၢ်သၣ်အခါဒုးထီၣ်ဝဲဒၣ်ဒီဒူၣ်ဒီထၢ, အိၣ်ဖျူးအိၣ်ဂီၤ နတၢ်သူတၢ်သၣ်န့ၣ်ဒုး အိၣ်ဖျူးအိၣ်ဂီၤလံ, ထံၣ်န့ၣ်ဒုး ပှၤအီၣ်တလၢာ်အီၣ်တကၠီဘၣ်, တဲဝဲဒၣ်ဘၣ်လဲၤလီၤဆါအီၣ်ဆါအီၣ်ဃုအီၣ်ဒ့အုညါခါပှ့ၤလူၤ, ပှၤတဝီန့ၣ် မၢလီၤဝဲဒၣ်ဖိခွါကိးကျဲၣ်န့ၣ် တဲဝဲဒၣ်လဲၤ ဖိခွါဧၢ လဲၤဆါအီၣ်ဒ်သူဒ်သၣ်လဲၤဝဲဒီးအပုၢ်ယ့ၤ, ဒီးလဲၤဝဲဒီးအဝဲၢ်ပၢ်န့ၣ်ယ့ၤ ပှၤတပှ့ၤအီၣ်တၢ်တဘူၣ်ဘၣ်, တဲဝဲဒၣ်ပှၤဒူပူၤတဝီပူၤ ပှၤပှ့ၤအီၣ်တၢ်တဘူၣ်ဘၣ် ပှၤပျံၤအီၤန့ၣ်ဒုးကနဲ ပှၤပျံၤအီၤဒုး မ့ၢ်လဲၤကိးဆါတၢ်နာ်က့ဒုးလၢန့ၣ် ပှၤ အဝဲဒၣ်ပှၤပှ့ၤအီၣ်တၢ်တဘူၣ်ဘၣ်, နာ်သက့ပှၤပှ့ၤအီၣ်တၢ်ဒုးဘူၣ်အိၣ်တဂၤဘူၣ်တၢ်က့ၤ, ပှၤပိာ်မုၣ်အီၣ်ဃ့ပှ့ၤအီၣ်တၢ်, တဘျီတဆါန့ၢ်ဝဲဒၣ်ဒီဒူၣ်ဒီထၢ ဝံၤဘျီဒုး ကိးကျဲၣ်န့ၣ်ဆါန့ၢ်ဝဲဒၣ်ပှၤတၢ်န့ၣ် တဲဝဲဒၣ်အံၤဒုး သးဟဲဝံၤအံၤဒုး သးမိၢ်မၢသးဟဲဆါအံၤဒုး ပှၤတဲအီၤ တၢ်မုၣ်ဂၤတဲအီၤဒီး ဖိဒိၣ်ခွါဧၢ, ဒီးနီၢ်ဒုးဒီဒိၣ်နီၢ်ထီမးလဲၣ် တဲဝဲဒၣ်သးဝဲဒၣ်တမ့ၢ်သးပၢ်လၢ ပှၤကညီယါဘၣ်, တဲဝဲဒၣ်သးပၢ်လၢကိးကျဲၣ်ဖးသူၣ်မဲာ်လီၤ ပှၤကိးန့ၢ်ယၤလၢဖးကိးကျဲၣ်လီၤ သးမိၢ်ကိးန့ၢ်ယၤ, သးမိၢ်လဲၤဒၢထီၣ်န့ၣ်ဧၢ သးကၠီဘၣ်အံၤဝၢ်ဆံးဝဲ, သးနီၢ်သးကၠီအံၤ ပှၤတထံၣ်န့ၣ်ဒုး ဟးဒ်သၣ်န့ၣ်လၢ နၤထံၣ်န့ၣ် ဒ်သၣ်လၢာ်ဘျီဒုး ဟးက့ၤလီၤတထံၣ်န့ၣ် ဟးက့ၤသုဒ်သုဘၣ်ဝံၤအီၣ်ဝဲဒီး ထံၣ်အံၤပူၤအံၤသၣ်က့ၤ ဘၣ်ဒီးတဲဘၣ်ဒၣ်န့ၣ် ဟးက့ၤဝံအီၣ်ဝဲဝံၤဘျီဒုး ဝဲဝံတထံၣ်ထံၣ်န့ၣ်ဒုး ဘၣ်ဒီးဒီဒူၣ်က့ၤဘျီ ဟးက့ၤတုၤအမိၢ်တဲအီၤ မၤသးဒ်လဲၣ် ဖိခွါသုလဲၤလီၤဆါတၢ်သူတၢ်သၣ်လၢထူဝီပှၢ် တဲဝဲဒၣ်မိၢ်သးလဲၤပိာ်သးကၠီခံတဘူၣ်ဘၣ်, တၢ်ပှၤတပှ့ၤအီၣ်ဝဲသးတၢ်န့ၣ် တဲဝဲဒၣ် ခီဖျိလၢပှၤတပှ့ၤအီၣ်တၢ်ဘၣ်ဘျီဒုး မၤတဘၣ်လဲၣ် လဲၤလဲၤပှၤကညီတပျံၤသးဘၣ်န့ၣ် အိၣ်တဂၤ ပၢ်ဒီးသးနီၢ်သး တပျံၤသးဘၣ်န့ၣ် အမိၢ်ဒီးလၢခံန့ၣ် လဲၤမ့ၢ်တုၤဖဲန့ၣ်န့ၣ်န့ၣ် လဲၤတဘျီဃီဒၣ်ရဲၣ်လၢပှၤတပျံၤနၤဘၣ်တဂၤန့ၣ် အမိၢ်ဒီး မုၢ်ဆ့ၣ်ထီၣ်တနံၤဒီး သုဝဲဖီအီၣ်မ့ၤဖီအီၣ်ထံအီၣ်ဝဲဝံၤဘျီဒီး ဟဲလီၤဒိးဝဲန့ၣ်ဒ်န့ၣ် ဟဲလီၤဒိးဝံပၢ်မ့ၢ်န့ၣ် ကစၢ်က့ၤအိၣ်ခိးစံၣ်အိၣ်ခိးသူၣ်လၢတၢ်ဃၢၤနၤတဲဘၣ်ဒၣ်န့ၣ် တၢ်က့ၤစံၣ်အိၣ်လၢခိးသူၣ်တၢ်ဃၢၤဘျီန့ၣ် မ့ၢ်ထွံၣ်မီထိးကူအသ့ၣ်ညါဘၣ်, အခိးဝဲအနီၢ်ဒီးအကၠီ ဆါအီၣ်တၢ်သူတၢ်သၣ်ဒုးအတလၢာ်တထီၣ်ဘၣ်, ဒ်န့ၣ်ပှၤခိးခိးခိးတုၤလၢ တၢ်သူတၢ်သၣ်လၢာ်ဘျီဒုး ပှၤကၠီထီၣ်ကျိၣ်ဖိစ့ဖိ ပှၤမၢလဲၤဟံးဝံထီၣ်အံၤဘူၣ်အံၤသၣ်သ့ၣ်ဟး က့ၤထီၣ်ဝဲန့ၣ်ဒီး ပှၤ အကါလီၤ အမိၢ်ဒီး တဲဝဲဒၣ်တၢ်မၤအကါဒုးနမၤဘၣ်ဝဲလဲၣ်တဲဝဲ တဲကဘိလၢတၢ်ဃီၤဘၣ်တမံၤ လဲၤလၢန့ၣ်အီၤဘၣ်တမံၤသးမၤတဘၣ်လၢၤဘၣ် တဲဝဲဒၣ် မိၢ်တၢ်န့ၣ် ဒီးမၤဒ်လဲၣ် နမၤတဘၣ်ဒီးလဲၤဝံဆါအီၣ်တၢ်လၢပှၤဒူပှၤသဝီဒီး ပအီၣ်တအိၣ် ပအီတအိၣ် အံၤဘူၣ်အံၤသၣ်တအိၣ်မတၤတအိၣ်ဘၣ်န့ၣ် မၤဒ်လဲၣ်အံၤဒုး ဘၣ် တထံၣ်န့ၣ်ဒုး ပတထံၣ်န့ၣ်ဒီးက့ၤထီၣ်တုၤ ဝဲမဲာ်ဆှးယ့ၣ် တဲဝဲဒၣ် တဲဝဲဒၣ်အပုၢ်အဝဲၢ်န့ၣ် တဲဝဲဒၣ် အအံၤဒုး သးဝဲဒုးသးမဲာ်ဆှး ယသုဝဲသုမဲာ်တဆှးဘၣ် တထံၣ်န့ၣ်ဒုး တၢ်န့ၣ်ဒုးယံာ်ထီၣ်ထီထီၣ်ယ့ၣ် ဖဲအီၣ်ဝဲထံၣ် ဖဲအီၣ်ဝဲဃုာ်န့ၣ် တလီၢ်လီၢ် တလီၢ်လီၢ်န့ၣ် လၢန့ၣ်တလီၢ်ဝံၤတလီၢ် လီၢ်လီၢ်ဒုး ပှၤအီၣ်ဒုးလၢဘုဖိဖိဒုးတလၢာ်ယံၤဘၣ်န့ၣ် ပှၤတနံၤ တခီန့ၣ်ဒုး ပှၤအကၠီတဲအီၤအအံၤဒုး ပဝဲသၢဂၤဒုးပကလဲၤဟး တဲဝဲဒၣ် အိၣ်ကွၢ်က့ၤနမိၢ် အိၣ်ကွၢ်က့ၤနပၢ် အိၣ်ကွၢ်က့ၤနမိၢ်လၢခံ တထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤန့ၣ် အကၠီဒီးအနီၢ်ဒီးတၢ်ပှၤပၢ်န့ၣ်ဃီဒုး မၤသးကန့ၢ်ထီၣ်လၢတၢ်သူတၢ်ပှီၤထီၣ်ယ့ၣ်နၤ န့ၢ်ထီၣ်လၢတၢ်သူဟး လဲၤဝဲလၢ ကစၢၢ်ဒိၣ်ကလိကျါန့ၣ် ဟးဝဲလၢတၢ်ဖီမ့ၢ်ဖၢၣ်ထီၣ်ဒီးအခိၣ်ဖၢၣ်သဲး ပှၤတထံၣ်ပှၤတသ့ဘၣ်န့ၣ် ကိးကျဲန့ၣ်ကွၢ်ဝဲအမိၢ်န့ၣ်နၤလီၤ ကွၢ်ဝဲဒၣ်အမိၢ်န့ၣ်ဒုး ကွၢ်မ့ၢ်တထံၣ်န့ၣ်ဒုး ကွၢ်ဝဲအမိၢ်ဒ်သိးလၢပလူတဒုယ့ၣ်နၤဒဲးဝဲဒၣ်န့ၣ် ဟဲထံၣ်ဒီးပၢလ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 ၢ တၢ်မုၣ်ပှၢ်တဂၤဒုးဒီးမ့ၢ်ဒိၣ်တၢ်ဂ့ၤဒိၣ်လဲၣ် နထံၣ်န့ၣ် ပၢလီၤအဲၣ်လီၤကွံတၢ် ဘၣ်ဟဲဒ်အဲၣ်နၤ မ့ၢ်တထံၣ်န့ၣ် ကိးဒ်သိးလၢဖးကိးကျဲန့ၣ် လဲၤလၢပှၢ်ပူၤန့ၣ်ဘၣ်ဒီး လဲၤဃုအီၣ်ဆဲးအီၣ်သ့ဃံဝၣ်ကၢယလီၤ ပလူတဒုန့ၣ် ဟဲတဲတၢ်မးတဲတၢ် နဒ်န့ၣ်ဒုး ပှၤဃ့အဲၣ်ဃ့ကွံဝဲဒၣ်ဖးကိးကျဲအမိၢ်န့ၣ် ဃ့အဲၣ်ဃ့ကွံဝဲလံ ဃ့အဲၣ်ဃ့ကွံဝဲလီၤဒုး ပှၤကိးကျဲအမိၢ်ဟီဒုး ပၢအဲၣ်နၤတသ့ဘၣ် တဲဝဲဒၣ် အိၣ်ဒီးသးဒံၣ်အိၣ်ဒီးသးဖိနၤ တဲဝဲဒၣ် တမ့ၢ်လၢၤလၢသးမုၣ်ကခိၣ်မုၣ်ကနီၤလၢၤဘၣ် တဲဝဲဒၣ် မ့ၢ်ဘျီဒုးတၢ်ကူၣ်ထီၣ်မၤလံနၤဒ်န့ၣ် တဲဝဲဒၣ် ဖိဒိၣ်ခွါဧၢ နဃ့အဲၣ်ယၤအံၤဒုး က့ၤအီၤပာ်စၢၤ သးဖိခွါကဟဲက့ၤဒီး မ့ၢ်ဟဲက့ၤကထံၣ်ဒီး ဒီးနၤတဒုး ခဲကိာ်ဒုး ကတဲအပိၢ်အတၢ် တဲဝဲဒၣ်က့ၤအါက့ၤဘၣ် ဆဲးတရူးထီၣ်သးဖးဒိၣ်ပှၢ် တပျၢ်ခံပျၢ် ကိးကျဲဟးက့ၤလံ ဟးက့ၤယီၤဒီး အီဖူပှၢ်ဟးက့ၤ ဟးက့ၤ ဟးက့ၤ စၢၤလီၤဝဲ ဒၢကလီၤန့ၣ် ပၢၤဟီၣ်ခိၣ်ညီလၢကလီၤန့ၣ် အံၤအံၤ အိၣ်ဟးက့ၤဒီး တဲဝဲဒၣ်မိၢ်မ့ၢ်တဂၤလဲၣ်နၤ ဟဲဟးယၤန့ၣ် မ့ၢ်တဲဝဲဒၣ် ပှၤတဂၤအံၤဒုး ပှၤတဂၤအံၤဒုး မၤ ဝဲလဲၣ် နဟဲဃုမတၤလဲၣ် ဒိၣ်ခွါ တဲဝဲဒၣ် တဲဝဲဒၣ်သးဃ့ကးအဲၣ်နမိၢ်မးန့ၣ် တဲဝဲဒၣ် ကးအဲၣ်သးမိၢ်တဂ့ၤ တဲဝဲဒၣ် သးမိၢ်အံၤ မၤဃုာ်လၢာ်တဂ့ၤ ပှၢ်ထံၣ်န့ၣ်ဒုး ဝဲတဒုးဂီၢ်သူၣ်ဂဲၤထီၣ်တဂ့ၤ မ့ၢ်သူမ့ၢ်ယါယါညီထံၣ်အဒ်န့ၣ် ယါညီဒ်န့ၣ် မ့ၢ်တၢ်ထံၣ်န့ၣ်ဒုးသ့ၣ်ညါဘၣ် နကနိမ့ၢ်လီၤန့ၣ် ဟ့ၣ်လီၤသးမိၢ် သးဟ့ၣ်လီၤ မၤလံ ကိးက့ၤအီၤဒုး မ့ၢ်တၢ်ပျုၢ်န့ၣ် ကနိ, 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 ကနိ ထံၣ်ဒီးသ့ၣ်, ထံၣ်ဒီးဝဲဒၣ်ပှၤသ့ၣ်ဃီသ့ၣ်ဒိၣ်သ့ၣ်ထီတသ့ၣ်ညါဘၣ်, လီၤကူၣ်ပြုၢ်ပြုၢ်လီၤနၤ ဒ်န့ၣ်ဒုး ပၢ်, ဒ်န့ၣ်ကပျုၢ် တပျုၢ်ပျုၢ်ပျုၢ်ထီလၢကစၢၢ်ကပၤလီၤ, ပှၤဟးတထံၣ်န့ၣ်ဒ်သိးလၢအနီၢ်ဒီးအကၠီန့ၣ်နၤ, လဲၤဟးဒၣ်န့ၣ်ဒုး ပှၤတဲဝဲဒၣ်က့ၤဒံၣ်က့ၤမုၣ်ဧၢ, တဲဝဲဒၣ်ဒုး မ့ၢ်ဘ့ၣ်ဟူးတၢ်လံနၤလၢဟံၣ်, လၢဃီဒုးမ့ၢ်တၢ် ဘံဘူၣ်စှၤသၢအိၣ်အမံၤမံၤဧါ, ဟးက့ၤ, နတထံၣ်န့ၣ် ပှၤ ဒ်န့ၣ်တၢ်သူဟးက့ၤလၢ ခးထီၣ်ပျၢ်တဘိဘျီန့ၣ် ဟးဂၤပျၢ်ခိၣ်န့ၣ် ဟးက့ၤဟးက့ၤ, တုၤ, တုၤဘျီဒုး ပှၤ မၤဒ်လဲၣ်လဲၣ်, ဒီးတဂၤဒီးကယါလၢသ့ၣ်ကူၣ်ဝါကူၣ်အမိၢ်ဒၣ်ပုၢ်အဝဲၢ်ဟးက့ၤကွၢ်, ဒီးယၤန့ၣ် ပှၤတပျုၢ်နၤ ပှၤတပျုၢ် တပျုၢ်ကၢလၢသးဒီးဃီဖူထဲလီၤတဝါ, ဝဲတဂၤကၢဃီလၢဝဲတဂၤ ဝဲတဂၤဖီၣ် ဝဲတဂၤကၢကဒါနၤပၢ်, တထံၣ်န့ၣ်တပျုၢ်, တပျုၢ် တပျုၢ်တပျုၢ်တၢ်န့ၣ်ဒုး, တဲဘၣ်န့ၣ်ဖးယံၤ, ဖးထီညီယဲၢ်နၤ တဲဘၣ်န့ၣ် ပၢ်ယါလီၤဒၣ် တပျုၢ်ပျုၢ်ဝဲဝံၤလံ ထံၣ်န့ၣ်ဒုး ပလူတနၢၤဘျီဒုး ပလူတဲဘၣ်လံ ယတူၢ်ဆိနၤလံ, လၢခံဒုးယတဟဲလၢၤဘၣ် တဲဝဲဒၣ်တၢ်လီၢ် အတဟဲဘၣ်သ့ဘၣ်, တထံၣ်န့ၣ်ဒုးဘၣ်မၤသံနၤလီၤ တဲဝဲဒၣ် အါ မၤသံသးဒ်ဝံသးစူၤ, နၤ ပလူဃ့ဝံသးစူၤလၢခံတၢ်လီၢ်ဖဲအံၤ, ဟဲဂီၤယနီၢ်ဒီးယကၠီမ့ၢ်ခးနၤဒီးချံၣ်န့ၣ်နသံလီၤ, မ့ၢ်ဘၣ်လဲၣ် ထံၣ်န့ၣ်ဒုး အါ န့ၣ်တဲလိာ်သးနၤဒ် အနီၢ်တဂၤပအိၣ်ဒီးလၢဒၢးပူၤန့ၣ် ပကွၢ်ကၠိလီၤတၢ်ဒီး နခီၣ်မုၢ်ခိၣ်ထိးန့ၣ် ပှၤခးဒီးချံၣ်အထၢကၠီဖဲန့ၣ်ဘျီဒုး, ပလူကိးညီအါလါလါလါ ကဲဘူးဒီးပျၢ်ဒၣ်န့ၣ်, ယတတဲမနၤ တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး ပလူန့ၣ်ဒုး ပျံၤထီၣ်တၢ်ဘျီဒုး က့ၤလီၤ, ထဲးထီၣ်ပျၢ်ဘျီဒုး, ဒ်ထဲး ဒ်နုာ်ယိာ်လီၤပှၤ ထံၣ်န့ၣ်တုၤလၢအကစၢ်လဲၤထဲး, အကစၢ်လဲၤထဲးဒုးက့ၤလံ, ထံၣ်န့ၣ်ဒုးက့ၤတုၤဝဲလၢအခူလၢအဝ့ၢ်န့ၣ်ပလူ က့ၤတုၤဝဲလၢအခူလၢအဝ့ၢ်ဘျီဒုး တထံၣ်န့ၣ်ဒုး ပှၤခီၣ်န့ၣ်ဒုးအုၣ်ထီၣ်, မၤအုၣ်ထီၣ်လီၤနၤပှၤ, ထံၣ်န့ၣ်ဒုး အပၢ်ကၠီ ဖိခွါဧၢ ဒီးမ့ၢ်နလဲၤနက့ၤပုၢ်လဲၣ် နဟးမၤဘံဘူ နမၤစှၤသၢဒီးတၢ်ဒီး သၢ အံၤဒုးပှၤခးဘၣ်နခီၣ်ဒီးတနံၤ ဒီးအုၣ်ထီၣ်ထီၣ်တကဲးကဲး ကဲးကဲးန့ၣ်, နလဲၤပှၤခးနခီၣ်တဂၤန့ၣ် ပှၤဖုလဲၤလူၤန့ၣ် တဲဝဲဒၣ်အပျၢ် ကစၢ်န့ၣ်အပိာ်မုၣ်လီၤ တဲဝဲဒၣ်ပှၤ မ့ၢ်တထံၣ်န့ၣ်ဒုး ဝါ မ့ၢ်တထံၣ်န့ၣ်ဒုး ကနိသးမ့ၢ်ဃီသူဃီဂီၤကၢ်ဧၢ, ထံၣ်န့ၣ်ဒုးအပုၢ် ဒီးအဝဲၢ်န့ၣ်ကနိသးကၢ်ဘျီဒုး ပှၤ အဝဲတဘူၣ်လၢၤဘၣ် နထံၣ်န့ၣ်ဒုး တဘူၣ်လၢၤဘၣ်ဘျီဒ်သိးလၢ အဝဲဒၣ်ပှၤခးဝဲခီၣ်မုၢ်ခိၣ်န့ၣ် တၢ်မုၢ်ခးဘျီဒုးက့ၤအုၣ်ထီၣ်လၢအဟံၣ်လံ, ထံၣ်န့ၣ်ခီၣ်အုၣ်ထီၣ်တကုာ်ကုာ် ဒ်သိးလၢပလူဒုးဒီး ဖိခွါဧၢ ဒီးမ့ၢ်နလဲၤမၤဘၣ်ယပှၤကူပှၤကညီဖုလဲၣ် နအံၤဒုးအါ နတၢ်ဒုး ပှၤ အုၣ်ထီၣ်မၤအုၣ်ထီၣ်လီၤ ခီၣ်ဒုးမၤအံၤ ပှၤ ဒ်သိးလၢပလူအပၢ်န့ၣ် ဒ်သိးဝဲဒၣ်လၢပလူအပၢ်ဒုး ဖိခွါကသံဒုး သးအုးလံ နထံၣ်န့ၣ်ဒုး ဃုဝဲဒၣ်တသံ ပသီနၤ ထံၣ်န့ၣ်ဒုး ဃုဝဲကသံ ဃုဝဲကသီဒုး ဒ်ပဲလီၤဒ်လဲၤထီၣ် ဒ်ပဲလီၤဒ်လဲၤထီၣ်နၤ ဖိခွါဧၢ တမ့ၢ်သုနမၤဘၣ်ဒိဘၣ်ထံးပှၤကူပှၤညီဖုလဲၣ်ဧါ သ့ၣ်ညါဘၣ် လၢန့ၣ်န့ၣ်တဝဲဒၣ် မ့ၢ်တထံၣ်န့ၣ်ဒုး အိၣ်ထံၣ်န့ၣ်ဒုး ပှၤကပၤန့ၣ်ဒုး ဃုန့ၢ်အဖိဒုးသ့ၣ်န့ၣ်ဘၣ်ဘၣ် တထံၣ်န့ၣ်ဒုး တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲဒၣ်သုလဲၤကွၢ်လၢပှၤခးသးဖိခွါတဂၤန့ၣ် သုလဲၤကွၢ် အဖိခွါတဲပၠးအီၤကနိဒၣ်န့ၣ်ဒုး သ့ၣ်ဖိဝၣ်ဖိလီၤမုၢ်ပှၢ်တဒၢးန့ၣ်ဒုး အိၣ်ဒီးအဖိခွါဖးဒိၣ်တဂၤယံၤ တကလူတဲပၢ်န့ၣ် ပှၤဖိသ့ၣ်လံၤသ့ၣ်န့ၣ် လဲၤကွၢ်ဝဲထံ လဲၤဃ့ကွံာ်ဃ့ကညးက့ၤနၤထံၣ်န့ၣ်ဒုး ယံာ်ဘျီဒုး အဖိအလံၤဟဲလီၤနၤထံၣ်န့ၣ် ပှၤကညီနွံဂၤ ဟဲဝဲတထံၣ်န့ၣ် ထံၣ်န့ၣ်ဒုး ဟဲလီၤတုၤလိၣ်ထီၣ်ဝဲသးလၢ ပှၤကူပှၤကညီန့ၣ် နၤထံၣ်န့ၣ်ဒုး လိၣ်ပှၤကညီဒုးပၢ် တဲဝဲဒၣ် ဖိဒိၣ်မုၣ်ကၢ်လံၤသ့ၣ်ဧၢ တဲဝဲဒၣ်မ့ၢ်သုမၤဒ်လဲၣ် နတဲဝဲဒၣ် မၤနီတမံၤဘၣ် နတဲဝဲဒၣ် ပလူလိၣ်န့ၣ်ကွၢ်တထံၣ်ဒုး မ့ၢ်တထံၣ်န့ၣ်ဒုးအကလုၢ် ဒုးနမၤတဘၣ်လၢၤဘၣ် မ့ၢ်တထံၣ်န့ၣ်ဒုး နမၤတဘၣ်လၢၤဘၣ် မ့ၢ်တၢ်တထံၣ်န့ၣ်ဒုး တ့ၢ်န့ၣ်ဒုးအိၣ်ဝဲထံၣ်န့ၣ်ဒုး ပှၤတဲတကိး တဲတကိး တဲတကိးတၢ်န့ၣ်ဒုး ထံၣ်န့ၣ်ဒုး ပှၤကတဲာ်ကဃ့ဒုး ဃ့တဘူးနၤသၢနွံယၤန့ၣ် ပှၤတဲဝဲဒၣ်တမ့ၢ်ဘၣ် နတဲဝဲဒၣ် ဖိဒိၣ်မုၣ်သ့ၣ် ကၢ်လံၤမုၣ်သ့ၣ် တဲဝဲဒၣ် ဖုကတဲဘၣ်သး တံၤကတဲအသးသုတၢ်တမံၤ တဲတဲယၤဒီး တံၤဂီၤဒီးတဲ ပှၤတဲဝဲဒၣ် နခးဘၣ်ဝဲဒၣ် ကစၢ်စီၤပၤဖိခွါခီၣ်တဂၤဒီး မ့ၢ်ဖုလဲၣ်ဂၤလဲၣ် တၢ်ပိာ်မုၣ်တဂၤန့ၣ် တဲအီၤလၢသးမၢ် သးခးန့ၣ် အ့ တဲဝဲဒၣ် ဒ်ပဲလီၤဒံးအုၣ်ထီၣ် တဲဝဲဒၣ် ဒ်ပဲလီၤဒံးအုၣ်ထီၣ်လီၤနၤတထံၣ်န့ၣ်ဒုး မ့ၢ်တထံၣ်ဒ်ပဲလီၤဒံးအုၣ်ထီၣ်ဘျီဒုး ပှၤ တထံၣ်န့ၣ်မၤတဘၣ်ဘၣ် နထံၣ်န့ၣ်ဒုး ပှၤဃ့ဝံသးစူၤနၤဧၢ ဖိဒိၣ်မုၣ်လဲၤမၤန့ၢ်ဘျါနီၤ အါ တဲဝဲဒၣ် နက့ၤကၠီၤတသံၣ်တခါအံၤ တထံၣ်န့ၣ်ဒုးကၠီၤလၢတၢ်ဖိတၢ်ပိာ်မုၣ်ဂၤဘိၣ်ထီၣ်န့ၢ်ဝဲဒၣ်န့ၣ် တသံၣ်တဘိၣ်န့ၣ် ဘိၣ်ထီၣ်န့ၢ်ဒီးတသံၣ်တဘိၣ်န့ၣ်ဝံၤလံ ထံၣ်န့ၣ်အံၤ တဲဝဲဒၣ် က့ၤပဲလီၤန့ၢ်ဂီၤန့ၣ် အတၢ်တဘၣ်တၢ်နီတမံၤလၢၤဘၣ် တၢ်ဘျါလီၤ တဲဝဲဒၣ် မ့ၢ်တထံၣ်န့ၣ်ဒုး ပလူဘၣ်န့ၣ်က့ၤတကဒၢမဲာ်ဘျီ လိၣ်ထီၣ်သးလၢပှၤကညီယူၤက့ၤ ဝဲလၢတၢ်အဖီန့ၣ် က့ၤ က့ၤ က့ၤတၢ်ဟံၣ်အိၣ်လူ အဝဲဒၣ်ထံဖးဒိၣ်ပှၢ်ဒီး က့ၤ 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 ယူၤယူၤဝဲလၢကျဲဒီး အ့ၣ် ထိၣ်အဒိၣ်ကွၢ် ထိၣ်တဘ့ၣ်ဒီးကွၢ်ကၠီၤဒီးနဒါလဲၤဆါအီၣ် ထံၣ်အီၤန့ၣ် ထိၣ်အဒိၣ်ဘ့ၣ် ဟဲလီၤယူၤတဲာ်ဒ်ထိၣ်အဒိၣ်ကၠီၤ ဒီးဝဲဒၣ်အ့ၣ် လူၤ လူၤမးထိၣ်တဘ့ၣ် လူၤမးလူၤ ယူၤ ထိၣ်တဘ့ၣ်န့ၣ်ဒုး လူၤ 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 လူၤဝဲ ပှၤထိၣ်ဘ့ၣ်ယူၤတကဲလၢၤယဘၣ်နၤ လၢတရီဘျီဒုး ပှၤထိၣ်ဘ့ၣ်အခၣ်လီၤအီဒီး အတၢ်အတသံၣ်ဘိၣ်တဘိၣ်ပလီၤတဲာ်ဝဲလၢထံကျါန့ၣ်ထံၣ်န့ၣ် ပလီၤတဲာ်ဝဲလၢထံကျါဘျီပျုၤ ညၣ်တဘိဒီးပမိာ်ထီၣ်ဝဲထုးကလၤဘျီဒီးပဝံၤဝဲဖဲတၢ်လၢ ပှၤမ့ၢ်တၢ်ထံၣ်ဒုးတၢ်ကီတၢ်ခဲ နမ့ၢ်တထံၣ်ဒုး ပှၤမ့ၢ်တထံၣ်ဒုးပမၤတဘၣ်လၢၤဘၣ် တထံၣ်န့ၣ်ဒုးယူၤထံနၤယူၤ ယၤယူၤနၤယူၤကထံၣ်လၢ ညၣ်အီၣ်လၢာ် တထံၣ်န့ၣ်ဒုး ညၣ်အီၣ်လၢာ်ဘျီဒုး ပှၤတဲလိာ်သးမၤဒ်လဲၣ် တၢ်ဒုး အါသ့ၣ်ညါလဲၣ် တထံၣ်န့ၣ်ဒုး အဝဲဒၣ်ဝဲတဂၤခီဒုးက့ၤ က့ၤ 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 က့ၤတုၤဝဲလၢအဟံၣ်န့ၣ်ဒုး က့ၤတုၤဝဲလၢအဟံၣ်ဘျီဒုး ထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး မၤတဘၣ်လၢၤဘၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး လီၤတဲာ်ထံကျါနၤလူၤဃု ယၤလူၤဃုနၤဧၢ ဃုတဘၣ်ဘၣ် မ့ၢ်တထံၣ်န့ၣ်ဒုး ထံၣ်န့ၣ်ဒုး ဝဲက့ၤလံ ထံၣ်န့ၣ်ဒုး သဃုဂၤနွံဂၤန့ၣ် က့ၤတုၤဘျီဒုး အူဆါလီၤကၠါကၠီပၤဒီး ဒီးကၠါလဲၣ်နၤသုလဲၣ် ဃုန့ၢ်သုယဖိခွါတသံၣ်ဒုးအါ ကစၢ်စီၤပၤဟ့ၣ်လီၤဝဲဒုး တၢ်မုၣ်တဂၤန့ၣ်ဒုး အသးဂ့ၤမး တဲဝဲဒၣ် တၢ်ဟ့ၣ်လီၤသးမုာ်နီၤ မၤမတၢ်က့ၤမၤ ဘျါက့ၤ သးဟးက့ၤကၠီၤလၢကျဲဒီး ကၠီၤကၠီၤယူၤကၠီၤကၠီၤ ထိၣ်ဖးဒိၣ်တဘဲၣ်ဒီး ပတဲာ်လီၤဘျီဒီးကၠီၤ ဒီးန့ၣ် နၤလူၤ ယၤလူၤလူၤ အဝဲယူၤတကဲလီၤက့ၤ တဲဝဲဒၣ် ယူၤယူၤတကဲလၢၤဘၣ်ဘျီဒုး မၤတဘၣ်ဘၣ် တၢ်ယူၤတကဲလၢၤဘၣ်ဘျီဒုး တထံၣ်န့ၣ်ဒုး တၢ်ခးလီၤအီဘျီ တသံၣ်တဘိၣ်ဒီးပလီၤတဲာ်ဒီးဝဲလၢထံကျါန့ၣ် ထံၣ်န့ၣ်ဒုး လီၤတဲာ်ထံကျါဘျီဒုး မၤတဘၣ်လၢၤထံၣ်န့ၣ်ဒုး ညၣ်တဘိဒီးပမိာ်ဝဲထုးလီၤဒ်အီၤန့ၣ်ဒုး ပီၣ်ပီၣ်ပီၣ် ကစၢ်စီၤပၤတဲ ဒိးလီၤသုဖျိ ပှၤယ့ဝံၤပလူတဂၤနွံထံၣ်န့ၣ် ပၢ်ထံၣ်န့ၣ်ဒုး လဲၤအံၤလၢအသီတဂၤဒီး ပၢ်ထံၣ်န့ၣ်ဒုး ဘၣ်လဲၤဒီးလံ နၤလၢအသီတဂၤ ကိးထီၣ်ဟဲလံ ထံၣ်န့ၣ်ဒုး ဟဲ ဟဲ ဟဲဒီးတုၤဝဲလၢ အအိၣ်န့ၣ်နၤပှၤအံၤ တဲဝဲဒၣ် ဖိဒိၣ်မုၣ် တဲဝဲဒၣ်က့ၤတုၤပှၤတီမးန့ၣ် တဲဝဲဒၣ်အဘၣ်ဒိဒံးလီၤ တဲဝဲဒၣ်ဒီးတၢ်က့ၤကၠီၤလၢကျဲန့ၣ် တဲဝဲဒၣ်လၢတၢ်ဖးဖီန့ၣ် က့ၤကၠီၤက့ၤလၢကျဲတၢ်ဖးဖီဒီး ထိၣ်ဖးဒိၣ်တဘ့ၣ်ဒီး ပယူၤတဲာ်ဒီးတၢ်ပယူၤကၠီၤဝဲသးတၢ်န့ၣ် တဲဝဲဒၣ် ယူၤကၠီၤဝဲတၢ်ဘျီဒုး ယူၤယူၤနၤလူၤယၤလူၤဘျီဒုး တထံၣ်န့ၣ်ဒုးမၤတဘၣ်လၢၤ နၤလူၤယၤလူၤဘျီဒုး တၢ်ခးလီၤအီဘျီလီၤတဲာ်လၢထံကျါန့ၣ် တဲဝဲ ညၣ်မိာ်အီဘျီဒုး ရှ့ဟ့ၣ်လိာ်ဝဲဖဲန့ၣ် အါ မ့ၢ်ဘၣ်လဲၣ်မ့ၢ် နၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး တၢ်ကီတၢ်ခဲအီၤ တၢ်မုၣ်အံၤသ့ၣ်ညါဝဲလံ ပလူနၤဧၢ တၢ်တလိၣ်အံၤဒုးပလူနၤအံၤ ဒ်သိးလၢတၢ်မုၣ်တဂၤန့ၣ်ဒုးဒီး အကၠီန့ၣ်ဒီးအဒ့ဖိန့ၣ် နကၢ်လီၤနၤ နပလူမျိဧါ ယဝဲဒုးပလူမျိလီၤနၤ တဲဝဲဒၣ် မ့မ့ၢ်ယၤန့ၣ်ဒုး ပှၤကဟ့ၣ်လီၤဒိးနၤတဝီဒိၣ်လီၤ တဲဝဲဒၣ်လၢခံလၢလာ်ဒုး ဟ့ၣ်လီၤနၤတသ့လၢၤဘၣ် ယံာ်ယံာ်ဒုး တထံၣ်န့ၣ်ဒုး ပှၤ ပှၤဟ့ၣ်လီၤဒိးလံ နၤတထံၣ်န့ၣ်ဒုး တဘိၣ် ပှၤဘိၣ်ထီၣ်န့ၣ်ဒီး တဘိၣ်ဖိဘျီဒုး ပှၤသူဝဲဒီပုၢ်ဝဲၢ်လွံၢ်ဂၤန့ၣ် ဝါဒိးဝဲယၤန့ၣ် ပှၤတထံၣ်န့ၣ်ဒုး တဲတကိးဘျီဒုး ဖီအီၣ်ဝဲဘလူအမ့ၤထံယ့နၤ တဲဘၣ်တၢ်န့ၣ် ဖီအီၣ်ဝဲဒၣ် တၢ်အီၣ်တၢ်အီလဲၤဃုခးအီၣ်တၢ်န့ၣ် တၢ်ဖံးတၢ်ညၣ်ဒုး တၢ်ဘလူဒုးအီၣ်လၢတၢ်ဖံးတၢ်ညၣ် တၢ်သံသိနာ်က့ တၢ်မံနာ်က့အီၣ် တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး မၤတဘၣ်လၢၤဘၣ်, တထံၣ်န့ၣ်ဒုး ဝဲအိၣ်လီၤတထံၣ်န့ၣ်ဒုး ပလူက့ၤဘျီတဲတကိးလိာ်သးတၢ်တဆၢန့ၣ် ဃဲဃဲဃဲနၤ တဲတကိးဒၣ်ပြးပြးပြး, တဲဝဲဝံၤန့ၣ် တဲဝဲဒၣ်မၤဒ်လဲၣ် အံၤဒုး ပလူဒုးက့ၤဒီးလံ, တထံၣ်န့ၣ်ဒုးက့ၤလၢတၢ်ဖီန့ၣ် တဲလိာ်သး က့ၤကၠီၤမ့ၢ်မုာ်နီၤ အံၤဒုး တဲလိာ်သးကူသဲဧၢ က့ၤမုာ်မုာ်နီၢ်နီၤ ဒ်န့ၣ် ကၠီယူၤကၠီၤလၢတၢ်ဖီန့ၣ် ပှၤဖီၣ်ဝဲဃံးမးဘိၣ်ဃာ်ဒီးအထဲသဲး တလၢာ်သဲးကနၤ ထံၣ်န့ၣ်ဒုး ပှၤ မၤဝဲဒၣ်မုာ်မုာ်နီၢ်နီၢ် နၤထံၣ်န့ၣ်ဒုး မၤဝဲဒၣ်မုာ်မုာ်နီၢ်နီၢ်ဘျီဒုး ပှၤ တထံၣ်န့ၣ်ဒုး မၤတၢ်တဘၣ်န့ၣ်လၢတီၤ နၤထံၣ်န့ၣ်ဒုး မၤဝဲဒၣ်ကနၤ ထံၣ်န့ၣ် က့ၤ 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 ပှၤ ထူၣ်လူၤတဲာ်အီၤကယၢ်ပၢ်နၤ ထံၣ်န့ၣ်ဒုး ပှၤတပျုာ်တၢ်ပျုာ်တၢ်တထံၣ်ထံၣ်န့ၣ်ဒုး ကံၣ်လၢန့ၣ် ပှၤ ကံၣ်လၢန့ၣ် ကံၣ်လၢန့ၣ် ပၢ ထံၣ်န့ၣ်ဒုး ထိၣ်လူၤပၢ်ဖီၣ်ထိၣ်တကျၢၤထိၣ်ဒိၣ်ဒီးန့ၣ်န့ၣ် တပျုာ် တပျုာ် ပျုာ်တၢ်ယူၤတဲာ်ဝဲဝီဒီဒူၣ်ဒီထၢဘျီဒုး လီၤတဲာ်လၢထံကျါဒီးလံ နဘျုး ညၣ်မီၤဒီးနၤ မ့ၢ်တၢ်မၤဒုးက့ၤဒီးလံ က့ၤဒီးတဘျီဒုး ထံၣ်န့ၣ်ဒုး ပှၤယါတဝံၤ 15 ထံၣ် က့ၤတုၤအူကၢ်လီၤဝဲဒၣ်ကၠီပၢ်ဝံၤတဘျီဒုး ပှၤ 15 ထံၣ်ဒုး ပှၤတီတပှၢ် နထံၣ်န့ၣ်ဒုး ပှၤဒ်သိးလၢဘလူးန့ၣ်ကီတကဲန့ၣ် ပှၤ တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ သးဖိခွါဂီၤဒုးခီၣ်အုၣ်ထီၣ်လံ ဒ်အံၤဒီးဒ်လဲၣ်ထီၣ်ဒ် ပှၤတထံၣ်န့ၣ်ဒုး သုဝဲရဲၣ်အံၤမၢလီၤသုတကျိးဘၣ် ပလူအကၢ်န့ၣ်ခဲလီၤ ဘိၣ်ထီၣ်န့ၢ်သးတၢ်တဘိၣ် တဲဝဲဒၣ် ဒီးမၤသံလီၤန့ၢ်အီၤမ့ၢ် ပိာ်မုၣ်ကရံယၣ်န့ၣ်ဒုး သံလီၤမးသံလီၤ ပှဲၤဝဲထဲတလၢာ်ပူၤန့ၣ် ကသံနၤဒ်မ့ၢ်ထံလံၤဖဲကဲနၤဒ်န့ၣ် သံလီၤ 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 ပှဲၤပှဲၤဝဲန့ၣ် တဘိၣ်ဘျီဒုး ယူၤထီၣ်ဟဲလီၤဒီးအပျဲၢ်ဃိးဂၤ ဟဲလံ ထံၣ်န့ၣ်ဒုး ဟဲတုၤဝဲလၢ အဝဲဒၣ်အိၣ်န့ၣ် ပှၢ်ဖိဒိၣ်မုၣ်ဧၢ တဲဝဲဒၣ် ပှၤက့ၤကၠီၤမၤတသံၣ်တဘျီဘျီ တတုၤတသံၣ်တဘျီဘျီတတုၤ တဲဝဲဒၣ်အံၤ ပှၤက့ၤကၠီၤတတုၤနီတဘျီဘၣ် မ့ၢ်ဘၣ်မၤဒ်လဲၣ်သ့ၣ်ညါဘၣ်အံၤဒုး တံကဟ့ၣ်နၤဒီး အဝဲဒၣ်အစုဘူးအခီၣ်လဲက့ၤ တဲဝဲဒၣ်အံၤဒုး ဃ့ဝံသးစူၤဝဲဒၣ်ဖိဒိၣ်မုၣ်န့ၣ် ထံၣ်န့ၣ်ဒုး ဃ့ဝံသးစူၤဝဲဝံၤလံ ထံၣ်န့ၣ်ဘျီဒီး ဖိဒိၣ်မုၣ်ဟ့ၣ်လီၤဒီးတၢ်တဘိၣ်အံၤ တဲဝဲဒၣ်ယကဟ့ၣ်လီၤ လၢယတၢ်သးအိၣ်နၤအံၤန့ၣ် တဲဝဲဒၣ်ယဟ့ၣ်လီၤနၤယံာ်ဘျီဒုး ထံၣ်တဲတကိးတဲတကိးဒၣ်ဘျီဒုး က့ၤလီၤနီၤ ဖိဒိၣ်မုၣ်ထံၣ်န့ၣ် ဝဲဟးက့ၤလီၤန့ၣ် ယူၤထီၣ်ဟးက့ၤလၢကျဲန့ၣ်ဒုး သ့ၣ်ညါတၢ်တမံၤ တထံၣ်ဘၣ်နၤတထံၣ်န့ၣ်ဒုး မ့ၢ်ထိၣ်တထံၣ် မ့ၢ်လံၤတထံၣ် ထိၣ်တဘ့ၣ်ပစိၤတဘ့ၣ် တဲဘၣ်ဒီးပဟးက့ၤဒီးတၢ်တထံၣ်တၢ်နီတမံၤ ဒီးထံၣ်န့ၣ်မ့ၢ်မၤလဲၣ်ဒ်န့ၣ် က့ၤကၠီၤဝဲတုၤလၢအဟံၣ်အဃီလံ ထံၣ်န့ၣ်က့ၤကၠီၤဝဲတုၤဘျီဒုး ကျ့ပူလီၤဒၣ် အဖိခွါခီၣ်န့ၣ်ဒုး အခိၣ်တၢ်ဟဲဆးဃၢၤထီၣ် ဆးဃၢၤဆးဃၢၤထီၣ်လံ ထံၣ်န့ၣ်တကိးတသီခံသီတၢ်ဘျါ ဃ့သ့ဟးသ့မုာ်နီၤ တပျဲးတကွဲးနီလိၣ်ဘၣ် နထံၣ်န့ၣ်ဒုး မၤတဘၣ်ဘၣ် တထံၣ်န့ၣ်ဒုး တၢ်တပျဲးတကွဲးန့ၢ်အီၤနီလိၣ်ဘၣ် ဝဲအိၣ်လီၤထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ထံၣ်ဒုးက့ၤပဲလီၤန့ၢ်ဝဲဒၣ် အဖိခွါစုအဖိခွါခီၣ်သဲးဒုး ပှၤဘျါလၢာ်ကၠီ ဒ်နၤထံၣ်န့ၣ်ဒုးပှၤ အဖိခွါဃ့ထီၣ်ဟးလီၤလံ ထံၣ်န့ၣ်ဒုးပှၤ ထံၣ်န့ၣ်ဒုးဟးဒီးအပျဲၢ်ဒီးအဘီၣ် လဲၤဝဲလၢ အဝဲဒၣ်တၢ်မုၣ်ဂၤအိၣ်နၤ လဲၤတုၤလီၤဒီး အဃ့ကွံာ်ဃ့ကညါ ဃ့ဝံသးစူၤဝဲက့ၤ နထံၣ်န့ၣ်ဒုး ပ ပၢ်သ့ၣ်န့ၣ် ဃ့ကွံာ်ဃ့ကညးဃ့ဝံသးစူၤဝဲဝံၤလံ တၢ်သ့ၣ်န့ၣ်ဒုး ပှၤတထံၣ်န့ၣ် အပၢ်တဲအီၤ တၢ်နဘၣ်ဃ့ကွံာ်ဃ့ကညးဃ့ ဃ့ဝံသးစူၤဘၣ် နာ်က့ပလုၢ်ပလၢ် ပတၢ်အိၣ်တၢ်ဆိးမ့ၢ်တဒ်သိးဘၣ်နာ်က့ဂ့ၤဂ့ၤ နတဲဝဲဒၣ် ဘၣ်ဃ့ကွံာ်ဃ့ကညးလိာ်သးမး အပၢ်တဲအီၤ မ့မ့ၢ်ကန့ၣ်ဒီးကန့ၣ် တထံၣ်န့ၣ်ဒုး ဟဲဃ့ကွံာ်ဃ့ကညးဝဲဝံၤဘျီဒုးက့ၤ နတထံၣ်န့ၣ်ဒုး က့ၤတုၤဝဲလၢအပၢ်အိၣ်အပၢ်ကၠီ န့ၣ်ဃ့ကွံာ်ဃ့ကညးက့ၤဝံၤလံဧါ ဝံၤလံ တထံၣ်န့ၣ်ဒုး န့ၣ်ဒုးဃ့ကွံာ်ဃ့ကညးဝဲဝံၤဘျီဒုး က့ၤအိၣ်က့ၤဝဲလၢ အဟံၣ်အဃီနၤတထံၣ်န့ၣ်ဒုး အသုဝဲဒီပုၢ်ဝဲၢ်လွံၢ်ဂၤန့ၣ်ဒုး သ့ၣ်ညါဒီးကိၢ်လီၤကိၢ်ဖံးမၤတၢ်န့ၣ် တနံၤန့ၣ်ဒုး အကၠီဒိၣ်တဂၤန့ၣ်ဒုး တဲဝဲဒၣ်ကလဲၤဟးလၢ အဝဲဒၣ် သဝီပူၤက့ၤ နတထံၣ်န့ၣ်ဒုး ပှၤတထံၣ်န့ၣ်ဒုး အကၠီဒိၣ်န့ၣ် ကၠီၤထီၣ်ဒီးအချံၣ်တခိၣ် ကၠီၤထီၣ်ဝဲဒၣ်အချံၣ်တခိၣ်ဘျီဒီး ဟဲဟးဝဲလၢသဝီပူၤန့ၣ် ဟဲလီၤလၢသဝီပူၤဘျီဒုး ပှၤထံၣ်အီၤ ပှၤဖိဒိၣ်ခွါဧၢဒီး နဟဲလီၤဟးလၢဒူပူၤသဝီပူၤဒီး နတဟဲကၠီၤလၢတၢ်သူတၢ်သၣ်ဒ်သူဒ်သၣ်လဲၣ်နၤ တဲဝဲဒၣ် နတမၢပှၤဖးဒိၣ်တဂၤဟဲဝံၤ ပှၤဖးဒိၣ်တဂၤန့ၣ် အဟဲတဘူၣ်က့ဘၣ် တဲဝဲသးပုၢ်ဝဲန့ၣ် အတဒါကတၢၢ်လီၤ တဲဝဲဒၣ် သးပုၢ်ဝဲတၢ်ဟဲတဘူၣ်မး တဲဝဲတၢ်မဲာ်ဆှးဒီးပှၤကသု ဒီးပဝဲဒၣ်ဒီးပပလံၤမးဒီးအီၤဒီး တဘၣ်လိၣ်ပျံၤဘၣ် သးပုၢ်န့ၣ် တအီၣ်တၢ်နီတမံၤဘၣ် တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်သးပုၢ်န့ၣ်ဒုး ဒူပူၤသဝီပူၤန့ၣ်ဒုး သုတဘၣ်ပျံၤအီၤနီတဂၤဘၣ်နၤတထံၣ်န့ၣ်ဒုး တနွံတလါတသးကဟဲလီၤဟးယ့ၤ တဲဝဲဒၣ် တသးပုၢ် သးမိၢ်န့ၣ် တဲဝဲဒၣ်အမိၢ်ဂ့ၤသၣ်ပဖဲးတၢ်န့ၣ် အိၣ်ဒီဒူၣ်တဲဝဲဒၣ် ကမၢဟဲဆါန့ၣ် ပှၤတထံၣ်န့ၣ်ဒုး ဝဲဟးလိာ်ကွဲဘျီက့ၤထီၣ်ဘျီဒုး က့ၤထီၣ်လံ တထံၣ်န့ၣ်ဒုး က့ၤထီၣ်ဝဲတုၤလၢအတၢ်လီၢ်တၢ်ကျဲဘျီ ဆိပာ်ဝဲမိၢ်ဂ့ၤသူမိၢ်ဂ့ၤသၣ်နၤတထံၣ်န့ၣ်ဒုး ဆိဝဲဒၣ်မိၢ်ဂ့ၤသူမိၢ်ဂ့ၤသၣ်ဝံၤဘျီဒုး ပှၤပုၢ်ထီၣ်ဟဲလီၤဒိးလံ တဲဝဲဒၣ်ကၠီသးလဲၤဘၣ်ကဘူၣ် နတၢ်မဲာ်ဆှးယဲတဲဝဲ ပှၤတဖၣ်ဒီး ပထံၣ်ထံၣ်ထီၣ်နၤန့ၣ်ဒီး နမၤဘၣ် တဲဝဲဒၣ် ထံၣ်ထံၣ်ထံၣ်အီၤဒီးစံၣ် ထံၣ်ဖိသၣ်အီၤဒီးဟီၣ်ကဲးဟီၣ်လီ တထံၣ်န့ၣ်ဒုး မၤတဘၣ်ဒီးတဲဝဲဒၣ် မ့ၢ်လီၤပျံၤလီၤဖုးယကလဲၤသးမၤတဘၣ်လၢၤက့ဘၣ်သးဘၣ် ပှၤကၠီဒီးတလိၣ်ဘၣ်တဘျီညါန့ၣ် မ့ၢ်လဲၤလီၤန့ၣ် ဒီးဖိဒံဖိသၣ်န့ၣ် အတၢ်တပျံၤနၤ သးလဲၤလီၤလူသဝီပူၤန့ၣ် သးတဲဘၣ်ဝံၤလံ နထံၣ်န့ၣ်ဒုး တထံၣ်န့ၣ်ဒုး ပုၢ်ထီၣ်မိၢ်ဂ့ၤသၣ်န့ၣ် တပုၢ်န့ၣ် ဒီပုၢ်ဝဲၢ်လွံၢ်ဂၤန့ၣ်ဒုး အဝဲပုၢ်တပုၢ်လီၤ ဟဲလီၤလံ တထံၣ်န့ၣ်ဒုး ဟဲတုၤလီၤဘျီဒုး ကိးမိၢ်ဂ့ၤသၣ် မိၢ်ဂ့ၤသၣ်လၢသဝီပူၤဧၢ တထံၣ်န့ၣ်ဒုး မ့ၢ်ပှၤတပျံၤလီၤနီတဂၤလၢၤဘၣ် တထံၣ်န့ၣ် မ့ၢ်ဖိဒံဧါ မ့ၢ်ဖိသၣ်ဒိၣ်ဒိၣ်ဆံးဆံး ပှၤမိၢ်သးထံၣ်ဟဲလူၤကွၢ်စူၣ်ပၢ်ဟဲနံၤဧၢ ဘူးလီၤနၤ တထံၣ်န့ၣ်ဒုး မိၢ်သး ထံၣ်မိၢ်သးသ့လၢ အဝဲမိၢ်သးပျံၤမိၢ်သးဖုးလၢၤဘၣ် တထံၣ်န့ၣ်ဒုး ပှၤအဲၣ်အီၤကွံအီၤဂ့ၤမးယ့ၤ နထံၣ်န့ၣ်ဒုး ဒ်သိးလၢပှၤအဲၣ်အီၤကွံအီၤမုာ်မုာ်နီၢ်နီၢ် တထံၣ်န့ၣ်ဒုး ဖိဆံး နတဂၤတၢ်လီၤန့ၣ် မ့ၢ်တထံၣ်န့ၣ်ဒုး မၤတဘၣ်ဘၣ် လဲၤကွီဆၣ်ဝဲမိၢ်ဂ့ၤသူမိၢ်ဂ့ၤသၣ်အိၣ် တထံၣ်န့ၣ်ဒုး အီၣ် တဘၣ်တုၤအီၣ် တဘၣ်တုၤအီလၢၤဘၣ် မ့ၢ်တထံၣ်န့ၣ်ဒုး ပှၤပှ့ၤလူပှ့ၤတၢ်ဒီဒူၣ်ဒီထၢနၤ တထံၣ်န့ၣ်ဒုး ပှၤတထံၣ်န့ၣ်ဒုး တဘၣ်ကိၢ်လၢၤဘၣ် နဆါမိၢ်ဂ့ၤသၣ်လၢဒီပုၢ်ဝဲၢ်ခံလွံၢ်ဂၤန့ၣ်ဒုး ဟးက့ၤထီၣ်ဝဲဒၣ်နံၤတံၢ်နံၤတူၢ် နထံၣ်န့ၣ်ဒုး ဟးက့ၤထီၣ်ဝဲနံၤတံၢ်နံၤတူၢ်ဘျီဒုး မၤတဘၣ်လၢနထံၣ်န့ၣ် ဟးက့ၤတုၤအိၣ် ပှၤအိၣ်ဒီပုၢ်ဝဲၢ်သၢဂၤလွံၢ်ဂၤဒုး ပှၤတၢ်တဂီၤန့ၣ်ဒုး တဲဝဲဒၣ် ပုၢ်သ့ၣ်ဝဲၢ်သ့ၣ်ဧၢ တဲဝဲဒၣ် အိၣ်လၢတီၤအိၣ်လၢဒဲးလီၤ သးကလဲၤဆဲးအီၣ်ထုနၤ ပှၤ သ့ၣ်လီၤန့ၣ် တရၣ်လဲၤလံ တၢ်ဖးဒိၣ်တဂၤန့ၣ် ကိးကလဲာ်ဒီး လဲၤကျီန့ၢ်ဝဲဒၣ်ဃီဖူတဖူ တဖူသၢဆိ ဆဲးလီၤဝဲဒၣ်အထုန့ၣ် ပှၤ မ့ၢ်တထံၣ်န့ၣ် ဆဲးလီၤဝဲဒၣ်ဝံၣ်ဒီးဝဲဒၣ်တဂၤန့ၣ်ဒုး ဆဲးလီၤဝဲဘျီဒုးဖးလဲၣ် လဲၤ ဆိဝံၤ ကျီန့ၢ်ဆဲးလီၤတဆိ ဆိနၤ သၢဆိပှဲၤထီၣ်လံ တထံၣ်န့ၣ်ဒုး ဟးက့ၤလံ အကၠီကၠါနလဲၤဆဲးထုဝံၤလံဧါ, ဝံၤလံ ဒီးမၤထုဖးဒိၣ်ဧါ, အလၢဝံၣ်လၢသးအံၤဒီး အ့ တၢ်န့ၣ်ဒုး မ့ၢ်လဲၤမ့ၢ်လီၤဘၣ်ပှၤဒုး ပသံဝဲသ့ အါအါ မ့ၢ်ဘၣ်ဒုး တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ကျီနီၣ်ကၠီမံၤက့ၤနၤ ကျီနီၣ်ဖျါဘု သ့ၣ်ညါဘၣ် ကျီနီၣ်ဖျါ ကျီမိၢ်ဂ့ၤနီၢ်မတၤနီၣ်တဂၤလီၤ. အပုၢ်ဝဲၢ်လဲၤကျီက့ၤ ဝဲကျီတပျုၤပျုၤဟးက့ၤထီၣ်လၢ မုၢ်ထူၣ်ထီၣ်န့ၣ်နၤ ဟးက့ၤထီၣ်ဝဲလၢမုၢ်ထူၣ်ထီၣ်န့ၣ် တၢ်ကလးထံၣ်န့ၣ်ဒုး ဟးက့ၤဝဲတုၤလံ လၢမုၢ်ထူၣ်ထီၣ်ဟးက့ၤတုၤဘျီဒီး အကၠီတဲအီၤဒီး တကလဲၤကွၢ်က့ၤနထုယၤဒီးဒၣ် အၢ တထံၣ်န့ၣ်ဒုး ပှၤ တထံၣ်န့ၣ်ဒုး နတရၣ်လီၤလဲၤလီၤန့ၣ် လဲၤလဲၤလဲၤကွၢ်ဒီး အ့ အ့ ဒီးထုတခိၣ်ဒီးဘၣ်ပသံမး ဒီးပုၢ်ကန့ၢ်အန့ၣ် အဝဲပုၢ်ဒၣ်န့ၣ် အတၢ်ဂံၢ်ဆူၣ်ဒီး တထံၣ်န့ၣ်ဒုး တရၣ်ဘီးထီၣ်လဲၤကွၢ်လၢညါဘၣ်တဝံၣ်တခါဘၣ် ပၢထီၣ်ဝဲပနၢ်မံၤဖးဒိၣ်တဒုလီၤ ဟးက့ၤလီၤန့ၣ် ဟးက့ၤတုၤလီၤလၢဃီခီၣ်ထံးန့ၣ် တၢ်ပျီဝဲန့ၣ် ဘြၢကလးဘျီဒုး ပှၤ တထံၣ်န့ၣ်ဒုး အ့ ဒီးအမိၢ်တဲအီၤဒီး နလဲၤဆဲးထုတဘၣ်လၢနဲထုဖူဒုး ဘၣ်ပှၤပသံအသး အါ တဲဘၣ်တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤ အါ တထံၣ်န့ၣ်ဒုး ဝဲအိၣ်ဝဲန့ၣ် ကါလီၤကူလီၤတဆှၢန့ၣ်ဒုး သ့ၣ်ညါဘၣ်နၤကါ အမိၢ်တဲအီၣ်တလၢာ်အီၣ်တကၠီဘၣ် သုတၢ်အံၤဒုး တလၢာ်ကၠီဒုး သ့ၣ်ညါဘၣ် နထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး မၤတဘၣ်ဘၣ်, မ့ၢ်တထံၣ်န့ၣ်ဒုး ဝဲအိၣ်လီၤဒ်န့ၣ်ဒုး ကးလီၤဝံၤဘျီဒုး ပှၤတနံၤတခီန့ၣ် ဒ်သိးလၢ အဝဲဒၣ် အကၠီန့ၣ် နသးကလဲၤဟးလူၤပှၤတဝီဒိၣ်လီၤ တဲဝဲဒၣ်အံၤ, အကၠီန့ၣ် မဲာ်ဘၣ်ဒီးပိာ်မုၣ်အိၣ်တဂၤယံၤ တဲဝဲဒၣ်လၢ ဒူပူၤတဝီပူၤန့ၣ် ဝဲလဲၤဟးမးမးလီၤ နထံၣ်န့ၣ်ဒုး ပှၤဒ်သိးလၢပှၤပိာ်မုၣ်တဂၤန့ၣ်ဒုး တၢ်ကအဲၣ်အီၤကကွံအီၤယံၤ နထံၣ်န့ၣ်ဒုး ယံာ်ဘျီဒုး ပှၤဒ်သိးလၢပိာ်မုၣ်အပၢ်န့ၣ်ဒုး ဝဲလဲၤသ့န့ၣ် ဒီးအမိၢ်တဲအီၤ ဖိခွါဧၢ, ဒီးတနလဲၤလီၤလၢဒူပူၤတဝီပူၤ ကိးမုၢ်နံၤ, ကိးမုၢ်နံၤမ့ၢ်နထံၣ်နီၢ်ခုၣ်ချံနွဲၣ်ချံအိၣ်လၢလိၣ်ဘၣ်ယၤသၢ ဖိခွါ, မိၢ်တဲဝဲဒၣ် သးဝဲဒၣ်ဒုးသးထံၣ်န့ၢ်ခုၣ်ချံနွဲၣ်ချံတလိၣ်လံ ဘၣ်ဒီးပှၤအိၣ်တတီၤဖိပိာ်မုၣ်အမိၢ်န့ၣ် ဟဲကးနၤထံၣ်န့ၣ် ပိာ်မုၣ်အမိၢ်န့ၣ်ဟဲကးအီၤလံ, ထံၣ်န့ၣ်ဒုးဟဲကးဘျီဒုး အမိၢ်န့ၣ်ဒုးကွၢ်လၢသးဖိခွါလီၤ, ထံၣ်န့ၣ်ဒုး မ့မ့ၢ်ကးန့ၢ်ဃီဒုး တမ့ၢ်ဘၣ်ဒိၣ်ဝဲဘၣ် ပှဲၤနံၤပှဲၤသီလဲၣ်နၤ နကသ့ၣ်နဖိခွါတလဲၤလီၤ, န့ၣ်မ့မ့ၢ်ကွၢ်န့ၣ် ပှၤသ့ၣ်ဒီးသးသီဘၣ်လံ, ထံၣ်န့ၣ်ဒုးဘၣ်လဲၤအီၣ်မူး အီၣ်ပှဲၤလီၤ ထံၣ်န့ၣ်ဒုး ပှၤတ့ထီၣ်ဒီးတၢ်လီၢ်တၢ်ကျဲ, မ့ၢ်တထံၣ်န့ၣ်ဒုး ဒ်သိးလၢအဝဲဒၣ် တၢ်ဖးဒိၣ် ဒ်သိးလၢနီၢ်လၢ်ချုၣ်အဖိခွါဒုးဖျီသးလံ, တထံၣ်န့ၣ်ဒုး တ့သးဖျီသးမူးမူးနီၢ်နီၢ်လီၤနၤ တထံၣ်န့ၣ် ပှၤ တ့သးဖျီသး တဲဝဲဒၣ်မိၢ်န့ၣ် တဲဝဲဒၣ် ယဖိမါအိၣ်လၢဟးက့ၤလီၤအိၣ်ကွၢ်လၢဒူပူၤတဝီပူၤဝဲအါ, အမိၢ်ဝဲဒုးတသ့ကွၢ်လၢနၤလီၤ တဲဝဲဒၣ်, တထံၣ်န့ၣ်ဒုး အိၣ်ဖိအိၣ်မါအိၣ်ဖျီသးတ့သးန့ၢ်ဝဲဝံၤလံ, ဒ်သိးလၢနီၢ်လၢ်ချုၣ်န့ၣ် ဟးက့ၤလီၤပျးက့ၤအဖိခံလံ, နထံၣ်ဒုးလၢဝီပူၤအဖိတ့ထီၣ်န့ၢ်က့ၤ ဝဲဒၣ်အဒၢးအလီၢ်အဟံၣ်အဃီတမူးမူးနီၢ်နီၢ်လီၤနထံၣ်န့ၣ်ဒုး ကွၢ်ဝဲဒီးအဖိဝဲဒီးအဖိခွါဖးဒိၣ်န့ၣ်တဂၤ, ဒီးကၠီဒုးန့ၣ်တဂၤ, သၢဂၤလွံၢ်ဂၤန့ၣ် အဖိန့ၣ်လွံၢ်ဂၤဘျီဒုး ပှၤမၤကူမးဒ်န့ၣ်ဒုး ကူဘျီဒ်သိးလၢတၢ်ထူးတၢ်တီၤဝဲက့ၤဟံးဝဲက့ၤဝဲလၢတၢ်ဖးဒိၣ်အပၢ်ဟံၣ် ကိးကျဲတူာ်မဲဟံၣ်န့ၣ်ဒုး အမိၢ်န့ၣ်ဒုးဟးက့ၤမၤသ့အီၣ်သ့ထီၣ်က့ၤဖဲန့ၣ်လီၤ, ဖိအိၣ်ဝးတအိၣ်ဘၣ်, အိၣ်က့ၤဝဲဒၣ်ဒီးအဖိခွါဖးဒိၣ်ဒီးအဝဲခံဂၤန့ၣ်, ဖိသ့ၣ်လံၤသ့ၣ်ဧၢ, တဟါညါခဲဒုး နီၢ်လၢ်ချုၣ်ဒုးဒီးအဖိခွါဒုး ဒီးအဖိခွါတၢ်ဒိၣ်ဒုးကတၢၢ် ဖဲတၢ်လိၣ်လီၤနၤ ပှၤကညီကနၣ်ဖုမုၢ်လၢ်တၢ်လၢပျၢၤဒုး ဂီၤလၢအဂ့ၤ ဟါလၢအဂ့ၤ, တၢ်လၢပျၢၤဒုးအိၣ်မးလၢအဖုၣ်အိၣ်တနီၤယ့, အထီဒီးမ့ၢ်လၢအဖုၣ်ဒီးကနၣ်လၢအဖုၣ်, မ့ၢ်လၢအထီဒီးကနၣ်လၢအထီလီၤနီၤ, ဖိသ့ၣ်လံၤသ့ၣ် ဂီၤလၢအဂ့ၤ ဟါလၢအဂ့ၤ, နံၤလၢအဂ့ၤ နၤလၢအဂ့ၤလီၤအံၤဒုး တထံၣ်ညါခဲဒုး ပှၤကညီလၢ ကနၣ်ဖုမံၤလၤသးလၢပျၢၤဒုး မၤသံးအီၤသ့ မၤထီအီၣ်ထီ ပူၤဒုၣ်ပူၤဒါ ပူၤဆူၣ်ပူၤဆါ တၢ်ဘျုးလီၤ ဖိသ့ၣ်တထံၣ်အိၣ်ဆူၣ်အိၣ်ချ့ ခဲလၢာ်ခဲဆ့ ပှၤကနၣ်ဖုမံၤလၤသးလၢပျၢၤန့ၣ် တၢ်ဘျုး